not. And I wouldn't truly find out what being grounded was until 7 years later. I was in grade 7. It was a beautiful sunny summer day at approximately 11 a.m., and me and the boys were freely roaming our city. Little did I know, it wouldn't be free for long. And as the boys and I roamed the city looking for a move, one of Bob's girls calls him up and he's like, "Okay, so my friend Becky is in Hawaii for a few days with her family, and she said I could bring you over." And just like that, Bob could wrap it up and claim some cheeks. But the boy Bob was never one to leave the homies behind. So not only did he convince his girl to let us come, but he went above and beyond. If you were on the fence about ordering McDonald's, consider this a sign. M&T Bank has the knowledge and insight into our industry like no other bank does. ဖိဒၣ်ဘၢၣ်, I'm live. I need space. TV, please. Thank you. အဝဲကၠီယကိးနၤ phone တဖီၣ်ဘၣ်ဒီး ယကစးနၤလံာ်တဘ့ၣ်န့ၣ်အဂ့ၤဒီး ဟဲဃီၤန့ၢ်ယၤလၢ စကဲမူတံၢ် Thank you. I don't know if you can translate that later for me. I just wanted to have an idea of what they say. Morning ဘၣ်, morning. ဘျီထဲးကီးန့ၢ်ယၤလၢ စကဲမူဒံနီၤ. အီ ယၤန့ၣ် ခိၣ်တၢ်ခံအပိယမၤလီၤလၢညါန့ၣ်, ယတ့ၢ်ခိၣ်တၢ်ခံဖုမၤလီၤမး. အဝဲအဲၣ်ဒိးညါဘီၣ်လီၤကဒီးတဘျီကဒီးန့ၣ်ဧါ. Nice shirt, ယဆ့ကၤဘ့ၣ်ဂ့ၤလီၤ. ယဆ့ကၤတဘ့ၣ်အံၤန့ၣ် ပှၤဟ့ၣ် present ယၤ. ဂီၤနံၤဟါလၢအဂ့ၤနီၤ, ဂီၤနံၤဟါလၢအဂ့ၤ. ခဲတဲဘၣ်ဃးဒီး ဒဲကဝီၤအဂ့ၢ်အကျိၤဒီး ပှၤကညီလၢစံၣ်မှံဟးဖျိးလၢယိၤကီၢ်ပူၤသ့ၣ်တဖၣ်ဘၣ်ကီဘၣ်ခဲကဲလဲၣ်နီၤ. ဝံၤလီၤဒုန့ၣ် အဝဲဒၣ်ဘၣ်ဃးပဲာ်ထံနီၤဖး KIC ဒီး KTTV အတၢ်ကစီၣ် လၢမ့ၢ်ဒၣ်တၢ်ဂ့ၢ်တခါဃီဒီး တၢ်ကစီၣ်ခံဖျၢၣ်န့ၣ် အဝဲတဲဒၣ် အဖီခိၣ်န့ၣ် လီၤဆီလိာ်သးဒ်လဲၣ်မ့ၢ်နီၤ. ဝံၤန့ၣ် ပကပဲာ်ထံနီၤဖးဝဲဒၣ်သုးက့လွံၢ်ဟီၣ်ကဝီၤ အဝဲဒၣ်သုးခိၣ်ဖိလ့အတၢ်ထုးထီၣ်ဝဲဒၣ်လံာ်တဘ့ၣ်လၢယိၤကီၢ်လၢအမ့ၢ်ဝဲဒၣ်လၢဘၣ်ဃးဒီးသုးခိၣ်ကီးဘီအတၢ်ဂ့ၢ်တၢ်ကျိၤ သုးခိၣ်ကီးဘီတၢ်ဂ့ၢ်တၢ်ကျိၤမ့ၢ်အဝဲဒၣ်လၢသုးခိၣ်တထူ ပှၤယိၤကီၢ်လွံၢ်ဂၤလၢအဝဲလီၤမၢ်လၢသုးက့လွံၢ်ဟီၣ်ကဝီၤအပူၤအတၢ်ဂ့ၢ်တၢ်ကျိၤနီၤ. ဝံၤန့ၣ်ပတဲမ့ၢ်တဘျဲဘၣ်ဒီး ပပဲာ်ထံနီၤဖးထီထီၣ်ဒီး အဝဲဒၣ် ကရင်ပြည်နယ်ဒီးမ့ၢ်နီၤ, ကရင်ပြည်နယ်တဘ့ၣ်န့ၣ် မ့ၢ်ပဲာ်ထံနီၤဖးဒီတနၤဝဲတကတၢၢ်ဘၣ်. နတဲပယီၤ ဖးလို့မရဘူးနော်, ယဖးတန့ၢ်ဘၣ်. ဘၣ်ဃးဒီးလံာ်တဘ့ၣ်လၢဖိလ့ထုးထီၣ်လၢဘၣ်ဃးဒီးပှၤကညီလီၤကမၣ်လွံၢ်ဂၤလၢယိၤတၢ်ကစီၣ်တဲလီၤဒၣ်န့ၣ်, ဖိလ့ဖူဘျ့အခိၣ်သၣ်ဃံဒ်လဲၣ်န့ၣ် ပကတဲပၠးလိာ်သးမ့ၢ်နီၤ. ခဲခဲန့ၣ် တၢ်ကစီၣ်ခံ, ပဖူဘျ့ပခိၣ်ဖဲပကဖူဘျ့နာ်က့န့ၣ်, အဝဲဒၣ်တၢ်မ့ၢ်တၢ်တီန့ၣ် တၢ်မ့ၢ်တၢ်တီလီၤ, အဝဲကဲထီၣ်တၢ်မ့ၢ်တၢ်လံၣ်တၢ်လီတသ့ဘၣ်. ဟုတ်ပါတယ်ရှင်, နည်းနည်းပါးပါးပဲ. အောက်ကဟာ မကောင်းတဲ့ ဆံပင်တွေ, အရောင်တွေ ဆိုးတာများလွန်းလို့ သိလား, ဖျက်ဆီးသွားတော့လည်း နည်းနည်းပါးပါး ညှပ်လိုက်တယ်. တဲဒီးပယီၤဒီးလံ. ဂီၤနံၤဟါလၢအဂ့ၤ ကမျၢၢ်ထံဖိကီၢ်ဖိကိးဂၤဒဲးနီၤ, စကဲမူခဲတဲဘၣ်ဃးဒီးဒဲကဝီၤပူၤတၢ်ဂ့ၢ်တၢ်ကျိၤတဆံးတက့ၢ်, ဒီးပခိၣ်ပနၢ်တနီၤနီၤတဲလိာ်သးလၢအဝဲဒၣ်မၤလၢအထံကီၢ်ဒီးပှၤကလုာ်, အဝဲဒၣ် ပြောလေ ပြောမှာပေါ့ရှင်, စိတ်ရှည်ပါဦး. အဝဲဒၣ်ဘၣ်ဃးဒီးလၢ အဝဲဒၣ်သုးက့လွံၢ်နာ်က့ ပကတဲထွဲဒၣ်အခံတဆံးတက့ၢ်မ့ၢ်နီၤ, ဘၣ်တဲလၢမဟါကလံ ဘၣ်ဆၣ်နာ်က့န့ၣ် ခီဖျိလၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အဝဲဒၣ်အါတလၢတစဲးဖိအဃိန့ၣ် ပတဲကဒါလၢတနံၤညါအံၤမ့ၢ်နီၤ. They say, ကၠီၤရၣ် said they enter the country without, အဝဲကၠီၤရၣ်န့ၣ် အဝဲဃုထီၣ်ဝဲဒၣ် အတၢ်ဂ့ၢ်ကီဒီးယိၤမး. အတၢ်တဲတဒူၣ်န့ၣ် မ့ၢ်သ့မ့ၢ်ဘၣ်န့ၣ် ယအဲၣ်ဒိးလၢပှၤကညီလၢယိၤကီၢ်တနီၤနီၤ ပှၤကညီလၢ အဝဲဒၣ်အတဲယိၤဘၣ်န့ၣ် က translate က့ၤကၠီၤရၣ်တၢ်စံးတၢ်ကတိၤသ့ၣ်တဖၣ်န့ၣ် ကဲကဲန့ၣ်မး ယိၤကသ့ၣ်ညါဝဲဒၣ်ကၠီၤရၣ်န့ၣ် အဝဲဒၣ် against ဒီး attack ဝဲဒၣ် ယိၤထံဖိကီၢ်ဖိ ဒီးမၤဟးဂီၤယိၤထံဖိကီၢ်ဖိအတၢ်ခွဲးတၢ်ယာ်, တၢ်လၢထံကီၢ်တဘ့ၣ်တဘ့ၣ်န့ၣ် နလဲၤတကၠိၣ်ဂ့ၤတကၠိၣ်ဂ့ၤန့ၣ် နလဲၤန့ၣ်လီၤ. နအိၣ်ဖဲထံဆၢကီၢ်ဆၢ နလဲၤလၢကီၢ်ပယီၤပူၤတပၤန့ၣ်လီၤ. မ့မ့ၢ်ကဲန့ၣ်ခီဒီးကၠီၤရၣ်တဂၤဒီး အဝဲလဲၤလၢ အဝဲလဲၤတဲလၢအဝဲဟးခးတၢ်လၢ ဝဲသုးမုၢ်သံၣ်ဘိကျါ KNLA ကျါန့ၣ် မ့ၢ်ကဲ အဒိးန့ၢ်ဘၣ် permission ဖိလီၤ. အဝဲလဲၤတီၣ်ထီၣ်လၢအပၢၤကီၢ်အိၣ် အလဲၤတီၣ်ထီၣ်လၢယိၤပဒိၣ်ပပှၢ်အိၣ်လၢအဝဲကလဲၤခးစၢၤ KNLA အတၢ်လၢသုးက့လွံၢ်ဟီၣ်ကဝီၤပူၤန့ၣ် အတမ့ၢ်စ့ၢ်ကီးဘၣ်. အဃိသတးန့ၣ် ကၠီၤရၣ်မ့ၢ် ကၠီၤရၣ်တဲတၢ်တခါန့ၣ်န့ၣ် အကဲဒၣ်အဝဲ against အဝဲဒၣ် against ဝဲဒၣ် ဝဲဒၣ် ယိၤကီၢ် အတၢ်သိၣ်တၢ်သီဖးဒိၣ်ညါ, ဘၣ်ဆၣ်နာ်က့ အဝဲတသ့ၣ်ညါလီၤအသး တနၢ်ပၢၢ်လီၤအသးဘၣ်မ့ၢ်နီၤ, လၢအတၢ်နၢ်ပၢၢ်လီၤအသးဘၣ်အဖီခိၣ်န့ၣ် အဝဲဘၣ်ကီဘၣ်ခဲသ့လီၤ. အဝဲဘၣ်ကီဘၣ်ခဲသ့လီၤ. အဝဲဆိကမိၣ်လၢ ယမ့ၢ်တဲဂ့ၤသုးက့လွံၢ် ယကတဲဆါ KTLA လံဒီး အဝဲဒၣ် အဝဲဆိကမိၣ်ဝဲဒၣ်လၢ အကပူၤဝဲဒၣ်ဒီး ဘၣ်ဒီးသုးက့လွံၢ်သ့ၣ် ကဟ့ၣ်ဂံၢ်ဟ့ၣ်ဘါအီၤ အတၢ်ကပာ်ဒိၣ်ပာ်ထီအဃိသတးန့ၣ် အဝဲဒၣ်ဘၣ်တဲဒၣ်ယဲန့ၣ်မ့ၢ်နီၤ. အဃိန့ၣ် ကၠီရါန့ၣ် အဝဲတဲ KTLA န့ၣ် အတဘၣ်နီတမံၤမံၤဘၣ်. အဝဲလဲၤတဲဘၣ် အဝဲလဲၤတဲဘၣ်ဒိဘၣ်ထံးကဒါဒီး ယိၤထံဖိကီၢ်ဖိန့ၣ် အကဘၣ်ပလီၢ်အသး, ခဲကဒီး KNLA တကပၤအီၤဒီး လဲၤတဘူၣ်ဘၣ်, ယိၤတကပၤအီၤတဘၣ်ပျံၤ, KTLA အီၤတဘၣ်ပျံၤ, KNLA ဘၣ်ပျံၤ, ကၠီရါန့ၣ် ကဘၣ်ညးတံၢ်ဂၤတၢ်တၢ်ဘၢၣ်စၢၤန့ၣ် အဝဲအသးသမူကလီၤမၢ်ဟီလၢအတၢ်တဲအဖီခိၣ်န့ၣ် အဃိန့ၣ် ခဲခဲအံၤန့ၣ် ယဒိးန့ၢ်ဘၣ်တၢ်ကစီၣ်လၢဒဲကဝီၤပူၤ ခဲခဲအံၤန့ၣ် ဒဲကဝီၤပူၤန့ၣ် ယိၤသ့ၣ်တဖၣ်န့ၣ် ဟးဖီၣ်ဒၣ်ပှၤကညီဘၣ်ကီဘၣ်ခဲဟဲသီလၢဒဲကဝီၤပူၤသ့ၣ်တဖၣ်ဟဲအိၣ်ကဒုန့ၣ်နီၤ. ပှၤဆှၢန့ၢ်ယၤ video တခါခံခါန့ၣ် လီၤသးဘၣ်ဒိဒိၣ်မး ယတအဲၣ်ဒိးပျးဘၣ်မနုၤဃိလၢတၢ်ဘံၣ်တၢ်ဘၢ သုသ့ၣ်ညါတၢ်လီၤ. အဝဲဒၣ်ဘဲကျိးဒဲကဝီၤပူၤမ့ၢ်ဂ့ၤ, အဝဲဒၣ် နိၣ်ဖိဒဲကဝီၤပူၤမ့ၢ်ဂ့ၤ, ဒီးအူပျၢ်ဒဲကဝီၤပူၤမ့ၢ်ဂ့ၤ, တၢ်ဘံၣ်တၢ်ဘၢတအိၣ်ဒီးပပှၤကညီဖိနီတခါခါဘၣ်. တုၤဒၣ်လဲာ်လၢဒဲကဝီၤပူၤန့ၣ် တၢ်ဘံၣ်တၢ်ဘၢတအိၣ်ဘၣ်. အဝဲဒၣ်တၢ်ခွဲးတၢ်ယာ်တအိၣ်လၢအကစံးကကတိၤတၢ် ဒီးကဆှၢထီၣ်တၢ်ကစီၣ်ဒီးကတဲဖျါထီၣ်အဝဲသ့ၣ်တၢ်တူၢ်ဘၣ်ဘၣ်. ဒ်သိးဒီးလၢကီၢ်ပယီၤအပူၤတကပၤလီၤ. အဃိန့ၣ် ပပှၤကညီဖိန့ၣ် ပဘၣ်တဲန့ၣ် no freedom speech မ့ၢ်နီၤ. အဝဲသ့ၣ်တဲတသ့ဘၣ်. အဝဲသ့ၣ်တၢ်တဲအိၣ်နာ်က့န့ၣ် ကပာ်ဖျါထီၣ်ဝဲတန့ၢ်ဘၣ်. အဃိန့ၣ်ဒီး ပှၤဆှၢန့ၢ်အတၢ် video တခါခံခါန့ၣ် ကွၢ်န့ၣ် လီၤသးဘၣ်ဒိဒိၣ်မး. ပှၤကညီတနီၤနီၤန့ၣ် အိၣ်လၢဖိဒံဆံးဖိဆံး, ဖဲလၢယိၤဟဲစံးဝဲဟံၣ်လၢဒဲကဝီၤပူၤအဆၢကတီၢ်န့ၣ် အဝဲသ့ၣ်ဘၣ်ဟးစံၣ်ထီၣ်လၢ အဝဲဒၣ်လ့ခီၣ်ထံး လၢကစၢၢ်ကလိကျါ ပစိၤအ့ၣ်တၢ်ဃၣ်အ့ၣ်ဘၣ်လဲၤမံဒီတနၤ, ဟဲက့ၤလီၤ ဟဲက့ၤအီၣ်မ့ၤဝံၤစံၣ်ကဒါဒီး ယဆိကမိၣ်န့ၣ် ဘၣ်ဃးဒီးဘၣ်ကီဘၣ်ခဲလၢဟဲထီၣ်လၢဒဲကဝီၤပူၤ အသီသ့ၣ်တဖၣ်ခီဖျိလၢတၢ်ဒုးတၢ်ယၤအဖီခိၣ်န့ၣ် ကဲသိး KNU ခိၣ်နၢ်မ့ၢ်ဂ့ၤ, ဒဲကဝီၤခိၣ်နၢ်မ့ၢ်ဂ့ၤ, မ့ၢ်ကျဲၤန့ၢ်ဝဲဒၣ်လၢအဂ့ၤကတၢၢ်တခါခါမ့ၢ် ယဆိကမိၣ်ယိၤကဟဲဖီၣ်န့ၢ်လၢဒဲကဝီၤပူၤဒီး ကက့ၤဆှၢဒၣ်လၢ ကီၢ်ပယီၤလၢအိၣ်ဒီးတၢ်ဒုးတၢ်ယၤ အိၣ်ဒီးတၢ်သံတၢ်ပှၢ် အိၣ်ဒီးကျိချံကျိသၣ်ဒီး ယဆိကမိၣ်န့ၣ် ယိၤတမၤစ့ၢ်ကီးဘၣ်. ယထံၣ်ဘၣ်တခါလၢ အဝဲဒၣ် တၢ်ဟူးတၢ်ဂဲၤဒ်န့ၣ် အအိၣ်ဟီဧါ မ့ၢ်ပတသ့ၣ်ညါထွဲဘၣ်ခီဧါ, ဒီးတအိၣ်ဘၣ်လ့ၤတက့ၤဟီဧါန့ၣ် အဖျါလၢအတအိၣ်ဘၣ်လ့ၤတက့ၤမ့ၢ်နီၤ. ခဲခဲန့ၣ် ယိၤန့ၣ် လဲၤလီၤဝဲဒၣ်လၢဘဲကျိးဒဲကဝီၤပူၤန့ၣ် လဲၤကွၢ်ဒၣ်ပှၤကညီလၢစံၣ်မှံဟး အဝဲဟဲထီၣ်စံၣ်သီသ့ၣ်တဖၣ်န့ၣ် အဖီၣ်န့ၢ်ဒၣ်ဘျီန့ၣ် ဆှၢက့ၤဒါဒၣ်လၢယိၤကီၢ်တကပၤ. အဃိန့ၣ် ပှၤကညီလၢဟဲထီၣ်သ့ၣ်တဖၣ်န့ၣ် အပျံၤတၢ်ဖုးတၢ်ဒီး ဘၣ်ဟးစံၣ်မှံ, ဘၣ်ဟးစံၣ်အိၣ်သဒုလၢလၢလ့ခီၣ်ထံးမတၤဒုခီၣ်ထံး တနီၤနီၤန့ၣ် အသူၣ်က့သးပှၢ်လံ, အသူၣ်က့သးပှၢ်လံ လဲၤထီၣ်တၢ်လူၢ်ခိၣ်ဟဲက့ၤလီၤ လဲၤထီၣ်တၢ်လူၢ်ခိၣ်ဟဲက့ၤလီၤနာ်က့ မၤဝဲတကဲဘၣ်, မၤဝဲတကဲဘၣ်. အဃိန့ၣ်ဒီး ယဲယတဲအဝဲသ့ၣ်တဘၣ်နီတမံၤဘၣ်, ယတဲအဝဲသ့ၣ်လၢတလိၣ်စံၣ်ဘၣ်အိၣ်ယဲန့ၣ် ပှၤမ့ၢ်ပှၤကက့ၤဆှၢသုတၢ်လီၢ်တၢ်ကျဲဖဲလဲၣ် မတၤဒုဖဲလဲၣ်ခီဒုဒီး ကွၢ်လၢလၢ သုသူၣ်က့သးပှၢ်ဒီးသုခိၣ်သုနၢ်သ့ၣ်တဖၣ်ကကျဲၤန့ၢ်သုတၢ်ဒ်လဲၣ်မ့ၢ်နီၤ. ယဲယထံၣ်ဘၣ်လၢတၢ်ဟူးတၢ်ဂဲၤတအိၣ်ဘၣ်, ယထံၣ်ဘၣ်လၢလၢအဝဲသ့ၣ်န့ၣ် တၢ်ခွဲးတၢ်ယာ်လၢလၢပှၤကမၤန့ၢ်အဝဲသ့ၣ်န့ၣ် တထီၣ်ဘးဘၣ်မ့ၢ်နီၤ, တထီၣ်ဘးဘၣ်. အဃိန့ၣ် ပပှၤကညီန့ၣ် ခဲခဲအံၤလၢဒဲကဝီၤတဘ့ၣ်ဘၣ်တဘ့ၣ်န့ၣ် ဒ်သိးဒီးလၢညါခါအံၤတဲပလီၢ်ဝဲဒၣ်န့ၣ်မ့ၢ်နီၤ, ဒဲကဝီၤကိးဘ့ၣ်ဒဲးန့ၣ် ပှၤကလဲၤနုာ်လီၤ ဃုဒၣ်ပှၤကညီလၢဟဲသီသ့ၣ်တဖၣ်ဝံၤန့ၣ် ပှၤကဆှၢကဒါလၢထံဆၢကီၢ်ဆၢ ပှၤကဆှၢဒၣ်လၢကီၢ်ပယီၤတကပၤန့ၣ် အဝဲကဲထီၣ်သးလံခဲခဲလၢဘဲကျိးဒဲကဝီၤပူၤန့ၣ် အဝဲစးဘ့ၣ်သ့ၣ်စးထီၣ်ဝဲဒၣ်လံ. အဝဲသ့ၣ်စးထီၣ်ဝဲဒၣ်န့ၣ် လၢဒဲကဝီၤကိးဘ့ၣ်ဒဲးန့ၣ် အဝဲသ့ၣ်တၢ်သံသမူသံကွၢ်သ့ၣ်တဖၣ်န့ၣ် အဝဲစးထီၣ်လၢ 23 သီ July န့ၣ်လံ. 2 နွံလံမ့ၢ်နီၤ. ခဲခဲအံၤန့ၣ် တနီၤနီၤန့ၣ် စံၣ်က့ၤတကဲလၢၤဘၣ်. ပှၤဟံၣ်ကစၢ်တနီၤနီၤဒုးတဲ ဘၣ်နီတမံၤမံၤဘၣ်. တနီၤနီၤဒီးသးဂ့ၤက့ၤ တလိၣ်စံၣ်ဘၣ် အိၣ်ဖဲသးဟံၣ်, သးတုၤလၢပှၤမ့ၢ်ဟဲဖီၣ်ဒီး ပှၤမ့ၢ်နီၣ်က့ၤလၢပှၤဒီး ပကစံၣ်ပိာ်သုခံ, သုအဝဲဒၣ် ဖံသးပှၢ်တနီၤနီၤန့ၣ် တမ့ၢ်လၢလၢအဘၣ်ဟးစံၣ်လၢၤဘၣ်န့ၣ်ဧါ. ယဆိကမိၣ်န့ၣ် ဒဲကဝီၤပူၤနာ်က့န့ၣ် ပှၤမ့ၢ်ကျဲၤန့ၢ်အဝဲသ့ၣ်လၢပှၤသီယိယိဖိတသိး တၢ်လီၢ်တၢ်ကျဲလၢမီကၤဖးလၢ်မ့ၢ်ဂ့ၤ မတၤဒုဖးလၢ်မ့ၢ်ဂ့ၤ ဆၢမုၢ်လၢ်လၢလၢ မၤဝဲကသ့လီၤမ့ၢ်နီၤ. ယဆိကမိၣ်န့ၣ် အဝဲသ့ၣ်ဘၣ်သးညံးက့ကအိၣ်က့ၤလီၤ. ဒီးတအဲၣ်ဒိးဃ့တၢ်ခွဲးတၢ်ယာ်ဘၣ်သ့ၣ်အိၣ်က့ၤလီၤ. တနီၤနီၤန့ၣ် ဟူးဂဲၤတမုာ်ဘၣ်. ပထံၣ်ဘၣ်လၢလၢပပှၤကညီဖိန့ၣ် ကဲခိၣ်ကဲနၢ်န့ၣ် တဘျီတခီၣ်န့ၣ် မ့ၢ်ဃ့န့ၣ်န့ၣ်, မ့ၢ်မၤစၢၤန့ၣ်န့ၣ်, ဘၣ်ဆၣ်သနာ်က့န့ၣ် တဘၣ်သးဟူးဂဲၤဘၣ်တီတီအိၣ်လီၤ. တီတီအိၣ်လီၤ. အဘၣ်လဲၣ် အမ့ၢ်ဟူးတနီၤနီၤန့ၣ် ရ့လိာ်သးလၢယိၤ, ကဲသိးကီၢ်အမဲရကၤနာ်က့ ကဲသိးဒီးဒ့ဖိညၣ်မှံအတၢ်ဂ့ၢ်တၢ်ကျိၤန့ၣ်သုထံၣ်ဧါ. ဘၣ်မနုၤအဃိသးလၢ KNU ခိၣ်နၢ်တနီၤနီၤလၢ အဒံၣ်အဖိလၢထံချၢကီၢ်ချၢ ပာ်အီၣ်သးလၢ Karen Organization, ဘၣ်မနုၤအဃိသးလၢအဝဲသ့ၣ်ဆၢထၢၣ်တဒူကိၢ်ကိၢ်တဘူၣ်ဘၣ်, ဘၣ်မနုၤအဃိသးလၢ စးဒးပၠးဝဲတဘူၣ်လၢတၢ်မ့ၢ်တၢ်တီအဖီခိၣ်မၤဝဲတဘူၣ်ဘၣ်လဲၣ်န့ၣ် ပထံၣ်ဘၣ်လၢပှၤကညီလၢအိၣ်လၢထံလီၢ်ကီၢ်ပူၤတဂၤ, မ့ၢ်မၤဘၣ်ဖုးတၢ်လၢ city hall, မ့ၢ်မၤဘၣ်ဖုးတၢ်လၢ state, မ့ၢ်မၤဘၣ်ဖုးတၢ်လၢပၢၤကီၢ်, မ့ၢ်အိၣ်, မ့ၢ်က့ၤမၤ, မ့ၢ်က့ၤစးဒးပၠးကဒါတၢ်ကဲကဲခီဒုန့ၣ်, မ့ၢ်က့ၤစးဒးပၠးကဒါတၢ်ကဲကဲခီဒုန့ၣ်, အဝဲခီဖျိလၢအဝဲဖျါကဒါလၢအဝဲသ့ၣ်က့ၤထီဒါကဒါဒၣ် အဝဲသ့ၣ် တၢ်ဖံးတၢ်မၤအလီၢ်မ့ၢ်နီၤ, တၢ်ဖံးတၢ်မၤအလီၢ်, အဃိန့ၣ် အဝဲသ့ၣ်မၤဝဲတဘူၣ်ဘၣ်. လၢတၢ်ဂ့ၢ်မနုၤလဲၣ်, လီကီက့ၤဝဲဒၣ်အတၢ်ဖံးတၢ်မၤ, လီကီက့ၤဝဲဒၣ်အ position သ့ၣ်တဖၣ်န့ၣ်, ကဲသိးဒီးလၢ ယသ့ၣ်ညါဘၣ်လၢ Utica န့ၣ် နီၣ်အိၣ်တဂၤလၢ အဝဲန့ၣ်န့ၣ် တထီဒါတၢ်ဘၣ်, တစးဒးပၠးတၢ်ဘၣ်, တစးဒးပၠးတၢ်ဘၣ်. ဘၣ်ဆၣ်သနာ်က့ ခီဖျိလၢအဝဲလဲၤ translate ဘၣ်န့ၢ်ဝဲဒၣ်, ဘၣ်ဃးဒီးဒ့ဖိညၣ်မှဲအတၢ်ဂ့ၢ်တၢ်ကျိၤန့ၣ် ခီဖျိလၢအဝဲလဲၤကဲဘၣ်ဝဲဒၣ် translate တစဲးဖိတနံၤန့ၣ်မ့ၢ်နီၤ. အဃိန့ၣ် အီနၤမၤလၢကၠိဒီးပှၤနီၣ်ဟးထီၣ်ကွံာ်အီၤ, ခီဖျိလၢအဝဲဖျါလၢအဝဲထီဒါကဒါအ city အဝ့ၢ်အဃိသတးန့ၣ်, ဒ်န့ၣ်လီၤလၢယိၤကီၢ်တကပၤနာ်က့, သးပှၢ်တနီၤနီၤနာ်က့ ရ့လိာ်သးလၢယိၤ ရ့လိာ်သးလၢ KNU ခိၣ်နၢ်တနီၤနီၤန့ၣ်, ကမျၢၢ်ထံဖိကီၢ်ဖိတၢ်ခွဲးတၢ်ယာ်အိၣ်, မ့ၢ်ဃ့လၢယိၤန့ၣ် ယိၤကတဲလၢဟၢအၢန့ၣ်နာ်က့ သ့ၣ်ညါဝဲဒၣ်အိၣ်, ဒီးမ့ၢ်ဃ့ မ့ၢ်ယိၤမ့ၢ်တတူၢ်လိာ်ဘၣ်နာ်က့န့ၣ်, ကဃ့ပၠးဝဲဒၣ်တၢ်ခွဲးတၢ်ယာ်န့ၣ် တအဲၣ်ဒိးဃ့ဘၣ်နာ်က့အိၣ်စ့ၢ်ကီးလီၤ. အဃိန့ၣ် ပခိၣ်ပနၢ်န့ၣ် အဝဲကဆၢထၢၣ်ဒူဒူကိးကိးလၢကဟံးန့ၢ်ဝဲဒၣ်ပပှၤကညီဖိအတၢ်ခွဲးတၢ်ယာ်, ပပှၤကညီဖိအဝဲဒၣ်အတၢ်အိၣ်တၢ်ဆိးလၢဘံၣ်ဘံၣ်ဘၢဘၢန့ၣ်, မၤဝဲဒူဒူကိးကိးတဘူၣ်ဘၣ်. ပျံၤမနုၤလဲၣ်, ပျံၤဝဲဒၣ်အစိအကမီၤ, ပျံၤဝဲဒၣ်လၢလီၤအလးသ့ၣ်တဖၣ်ကလီၤမၢ်, ဒ်သိးဒီးဘဲကျိၤဒဲကဝီၤပူၤ သုးက့သးပှၢ်တနီၤနီၤနာ်က့အိၣ်မူဒ်န့ၣ်လီၤ. နိၣ်ဖိ မ့ၢ်အဝဲဒၣ်မဲၢ်လးခဲ, နိၣ်ဖိအဝဲဒၣ်မဲၢ်ရၤမုၣ် မဲၢ်လးအူ အူပၠၣ် ကဲပှဲၤဘ့ၣ်လဲၣ်န့ၣ် သးပှၢ်တနီၤနီၤန့ၣ် အီတူၢ်အီကလိာ်ဝဲဒၣ် အဝဲပှၤဒဲကဝီၤဖိဒီဒူၣ်, ကဲသိးယတဲပၠးသုလၢညါခါန့ၣ်, ပှၤကညီလၢကျိၣ်အိၣ်စ့အိၣ် ဖိလၢဘီကီး 2 နံၣ် 3 နံၣ် 4 နံၣ် တဟဲက့ၤဒိးစံးသးနီတဘျီဘျီဘၣ်, အ skill တပျိာ်ဘၣ်, အ UN တလီၤမၢ်ဘၣ်. ပှၤကညီလၢအိၣ်လၢဒိၣ်ခါသဲးပူၤ လဲၤထီၣ်ဘီကီးတသ့ဘၣ်, မၤတၢ်လၢတၢ်ချၢတသ့ဘၣ်, မၤတၢ်လၢတၢ်ချၢသ့နာ်က့ လဲၤတုၤန့ၢ်ဖဲလၢမဲၢ်စလီမ့ၢ်ဂ့ၤ, လဲၤတုၤန့ၢ်ဖဲလၢမဲၢ်ဆီးမ့ၢ်ဂ့ၤ, လဲၤတုၤန့ၢ်ဖဲလၢထံဆၢကီၢ်ဆၢလဲၤမၤအီၣ်တၢ်မ့ၢ်ဂ့ၤန့ၣ်, ဟဲက့ၤဒိးစံးသးမ့ၢ်တဘၣ်ဆၢဘၣ်ကတီၢ်ဘၣ်, မ့ၢ်နီၢ်ကၠးတသီဒၣ်လဲာ်န့ၣ် ပှၤဖၠးဝဲဒၣ်အ skill တကးဒံးဘၣ်ဒီးဖၠးလၢ UN န့ၣ် ပှၤဖၠးဝဲတၢ်ဂီၤခိၣ်ဒ်သိးဒီးတဟဲဘၣ်တုၤလၢကီၢ်ချၢဘၣ် အိၣ်ဒီဒူၣ်လီၤ. အဃိန့ၣ် ပခိၣ်ပနၢ်န့ၣ် သုတဘၣ်တဲလၢ KNU ခိၣ်နၢ်တဂ့ၤ, လၢဒဲကဝီၤတဘ့ၣ်ဘၣ်တဘ့ၣ် ပဒဲကဝီၤဖိန့ၣ် ပှၤကညီဖိအါကတၢၢ်လီၤ. တၢ်လၢဒဲကဝီၤ ကီၤလၤအိၣ်စှၤလီၤ, ကလုာ်ဂၤအိၣ်စှၤလီၤ. ပပှၤကညီဖိန့ၣ် အိၣ်လၢဘၣ်ကီဘၣ်ခဲဒဲကဝီၤပူၤန့ၣ် အါကတၢၢ်လီၤ. အဝဲမ့ၢ်ပာ်ဖှိၣ်ဒၣ်ပဝဲဒၣ်ပှၤကညီဖိဘၣ်ကီဘၣ်ခဲသ့ၣ်တဖၣ်လၢ ဒဲကဝီၤကိးဘ့ၣ်ဒဲးန့ၣ်, ပာ်ဖှိၣ်ဒၣ်ပှၤကညီဖိ ဒဲကဝီၤ ပပှၤကညီဖိဒီဒူၣ်ဒီထၢညါ ဘၣ်ဆၣ်သနာ်က့လၢပှၤကညီဖိဒီဒူၣ်ဒီထၢအဖီခိၣ်န့ၣ်န့ၣ် ပပှၤကလုာ်ခိၣ်နၢ်လၢအမ့ၢ်ဝဲဒၣ်ပှၤကညီလၢကဘၣ်ဒီတြီဆၢဝဲဒၣ်အပှၤကလုာ်လၢ ဒဲကဝီၤပူၤမ့ၢ်ဂ့ၤ, ဒဲကဝီၤချၢမ့ၢ်ဂ့ၤ, ထံဆၢကီၢ်ဆၢမ့ၢ်ဂ့ၤ, ပှၤကလုာ်ဒီတကလုာ်နာ်က့န့ၣ် အသူၣ်အကံၢ်လဲသးကံၢ်လဲန့ၣ် အတၢ်တဟဲအိးထီၣ်သး အကျဲတအိးထီၣ်အသးနီတဘျီဘျီဘၣ်. အအံၤကဲသိးဒီးလၢဘၣ်ကီဘၣ်ခဲလၢဟဲထီၣ်လၢအသီသ့ၣ်တဖၣ်အံၤန့ၣ် ယိၤဟးဖီၣ်ဝဲကက့ၤဆှၢက့ၤဝဲဒၣ်, ကက့ၤဆှၢဝဲဖဲလီၤ. က့ၤဆှၢလၢကျိချံကျိဝၣ်သၣ်န့ၣ်, ဒီးခးဒီးတမ့ၢ်လၢခးမိၢ်နီၢ်သၣ်ဘၣ်. ခးဟ့ၣ် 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 မတၤတဂၤကသံလဲၣ် ကသံန့ၣ် ကစၢ်ပှၤထံဖိကီၢ်ဖိလီၤ. အအံၤဘၣ်သ့ၣ်ဒဲကဝီၤတဘ့ၣ်ဘၣ်တဘ့ၣ် မ့ၢ်တဲနၢ်ပၢၢ်တၢ်လၢယိၤ မ့ၢ်သ့မ့ၢ်ဘၣ်ဖဲလၢပှၤသူၣ်က့သးပှၢ်မ့ၢ်ဂ့ၤ ဖိဒံဖိသၣ်လၢအနီၢ်ဆံးဒီးအမိၢ်သ့ၣ်တဖၣ်မ့ၢ်ဂ့ၤန့ၣ်, ပာ်ကဒုအီၤမ့ၢ်သ့န့ၣ်, ယဆိကမိၣ်န့ၣ် အဝဲဒၣ် အကဂ့ၤမ့ၢ်နီၤ. ဝဲအံၤန့ၣ် သးပှၢ်ဒီးပာ်ကဒုသ့ ဖိဒံဖိသၣ်ဒီးဘၣ်စံၣ်ဒီးယုၢ် ပယိၤဟဲလီၤစ့ဒၣ်လံ ဘၣ်စံၣ်ထီၣ်လၢလ့ခီၣ်ထံးလံ, ယိၤဟဲလီၤစ့ဒၣ်လံ ဘၣ်စံၣ်ထီၣ်လၢအဝဲဒၣ်ဟၢတၢ်လူၢ်ခိၣ်လံ. ခဲခဲသုသ့ၣ်ညါတၢ်လီၤ မူခိၣ်စူၤ မူခိၣ်စူၤ ပစိၤအ့ၣ်တၢ်ဃါအ့ၣ်, တၢ်နအိၣ်လၢဘဲကျိၤဒဲကဝီၤပူၤနာ်က့လၢညါခါဝဲ ခဲခဲဒုးတၢ်လဲၤထီၣ်လဲၤထီပတသ့ၣ်ညါဘၣ် မံဝဲအပိၢ်စၢ်ယဲလဲၣ်. ကဲသိးဒီးလၢပအိၣ်ဒံးပှၤကညီဖှီၣ်သံယာ်သံအိၣ်ဒံးလီၤ ဘဲကျိၤဒဲကဝီၤပူၤနာ်က့န့ၣ်, ဘဲကျိၤဒဲကဝီၤပူၤနာ်က့န့ၣ် ပှၤဖှီၣ်သံယာ်သံအိၣ် နိၣ်ဖိနာ်က့အူပျၢ်အဝဲဒၣ်န့ၣ် မံလၢပ့ၢ်ပိာ်ပူၤလီၤ နတမံပ့ၢ်ပိာ်ပူၤ ပစိၤအ့ၣ်နမူဝါထီၣ်န့ၣ် ကသံနကညိးထီၣ်ဒီတဂၤ. အဃိန့ၣ် ပှၤသ့ၣ်တဖၣ်န့ၣ် ဘၣ်ထီၣ်ထံၣ်လၢလ့ခီၣ်ထံး ဘၣ်ထီၣ်ထံၣ်လၢပှၢ်ခိၣ်ပှၢ်ခံလၢထံခိၣ်ထံခံလဲလိာ်န့ၣ် သုဆိကမိၣ်ပၠးစါ လၢဖိဒံဖိသၣ်န့ၣ် ပစိၤအ့ၣ်တၢ်ဃါအ့ၣ်တထံၣ်န့ၣ် တဲသု အအံၤတၢ်ကဲန့ၣ်မးန့ၣ် ပဝဲဒဲကဝီၤခိၣ်သ့ၣ်တဖၣ်န့ၣ် အဝဲ ကတဲသကိးတၢ်လၢယိၤဒီးကတဲနၢ်ပၢၢ်ယိၤလၢ ပှၤသ့ၣ်တဖၣ်ဘၣ်ကီဘၣ်ခဲနီၢ်ကီၢ်လီၤ ပကပာ်န့ၢ်အီၤတၢ်လီၢ်တၢ်ကျဲ ဟဲအိၣ်လၢအဆွေမျိုးဟံၣ်ကဲကဲ တဲန့ၢ်မး တဲန့ၢ်မး မၤန့ၢ်မး မ့မ့ၢ်လၢပှၤဟဲဆါကသံၣ်ကသ့ၣ် BGF ဟဲဆါကသံၣ်ကသ့ၣ် PC ဟဲလီၤကၠီၤကသံၣ်ကသ့ၣ်လၢဘဲကျိၤဒဲကဝီၤပူၤအီၤဒ်န့ၣ် free လီၤ. ပှၤကညီလၢဟဲဆါကသံၣ်ကသ့ၣ်လၢမဲၢ်လးဒဲကဝီၤ အူပျၢ်ဒဲကဝီၤပူၤ နိၣ်ဖိဒဲကဝီၤပူၤ ဒ်န့ၣ်အီၤဒ်ပှၤဟဲဆါတၢ်ဒ်န့ၣ်အီၤဒ် free လီၤ. ဟဲဝဲလၢန့ၣ် မ့မ့ၢ်လၢအပှၤကလုာ်ဘၣ်ကီဘၣ်ခဲလၢအတအီၣ်ဘၣ်ဝဲဒၣ်အပိာ်ဘၣ်ဝဲအခံဘၣ်, အစုဃံၣ်စုဃိနာ်က့အီၣ်ဘၣ်ဝဲဒၣ်ဘၣ် တဒူၣ်န့ၣ်ခီဒ်န့ၣ် ပယိၤမ့ၢ်ဟဲစ့ဒီး မ့ၢ်ဘၣ်က့ၤဆၢဒီး ယိၤဝဲပှၤထံပှၤကီၢ်အဃိန့ၣ် ပှၤမၤလၢပှၤကစၢ်ဘၣ်သးလီၤ. အမ့ၢ်ပှၤထံပှၤကီၢ်န့ၣ် ပှၤတၢ်ခွဲးတၢ်ယာ်လီၤ. ဝဲဒၣ်ဖဲအသ့တမံၤန့ၣ် ပဒီသဒၢမ့ၢ်သ့ ပဃ့ထီၣ်န့ၢ်ဝဲတၢ်ခွဲးတၢ်ယာ်မ့ၢ်သ့ဒီး မၤစၢၤမး. တမ့ၢ်ဧါ. မၤစၢၤမး. ဝဲန့ၣ်ပတထံၣ်မၤစၢၤဘၣ်, စ့မ့ၢ်ပၣ်န့ၣ်မၤစၢၤလၢယတဲနၤ ယတလံၣ်နၤဘၣ်. အဃိသတးန့ၣ် ယကတဲသု, ခဲခဲအံၤပှၤညီလၢဟဲထီၣ်သ့ၣ်တဖၣ်န့ၣ် ဘၣ်သ့ၣ်အဆွေမျိုးကိးလၢထံကျါကီၢ်ကျါ အဆွေမျိုးကဆှၢလီၤကျိၣ်ဆှၢလီၤစ့နီၤ. ဘၣ်သ့ၣ်ပှၤသ့ၣ်တဖၣ်န့ၣ် တဘၣ်လိၣ်စံၣ်လၢလ့ခီၣ်ထံးဘၣ်. ပှၤသ့ၣ်တဖၣ်န့ၣ် ဘၣ်သ့ၣ်န့ၣ် တဘၣ်လိၣ်စံၣ်လၢထံကျိနံၤမတၤဒ်နံၤတအိၣ်ဘၣ်. ဘၣ်စံၣ်လၢထံဟးဝဲဒၣ်မူခိၣ်စူၤထံကျါတအိၣ်ဘၣ်. ဘၣ်လဲၣ်. စ့လဲၣ်တၢ်ခဲလၢာ်န့ၣ်စ့. ပခိၣ်ပနၢ်သ့ၣ်တဖၣ်ဟးဂီၤလၢမုၢ်နံၤန့ၣ် ဟးဂီၤလၢစ့. နကလဲၤထီၣ်တရားရုံးဖဲလဲၣ်တရုံးရုံး, ထံကီၢ်ဖဲလဲၣ်တဘ့ၣ်လဲၣ်, စ့. ဘၣ်မနုၤအဃိသတးလဲၣ် ဝဲဒၣ်ပပှၤကလုာ်သ့ၣ်တဖၣ်အံၤန့ၣ် အဝဲခိၣ်နၢ်သ့ၣ်တဖၣ်န့ၣ် ကဲဒိၣ်ထီၣ်တယံာ်ဒံးဘၣ်. အကဲဒိၣ်ထီၣ်ဖဲမဟါတဟါလီၤအဃိသတးန့ၣ် အပာ်သးတဘၣ်ဘၣ် မ့ၢ်ထံၣ်စ့န့ၣ်. အပာ်သးတဘၣ်ဘၣ်. ထံၣ်ထီၣ်စ့န့ၣ် အဘၣ်သးဆိးက့သံလီၤ. အဃိသတးန့ၣ် လၢစ့အဃိန့ၣ် ပှၤကလုာ် အခိၣ်နၢ်သ့ၣ်တဖၣ်အံၤန့ၣ် အဟးဂီၤလၢာ်လံ. ဟးဂီၤလၢာ်လံ. ယဲယသူၣ်ဘၣ်ဒိသးဘၣ်ဒိတခါလၢထံၣ်ဘၣ်တၢ်အိၣ်မူ ဖံသးပှၢ်ဒီးအံၤ ဟးတီၢ်ဝဲဒၣ်အံၤ ပစိၤသ့ၣ်မတၤဒ်သ့ၣ်လ့ခီၣ်ထံးန့ၣ် ဝဲန့ၣ်န့ၣ် ပတဲလၢပှၤသ့ၣ်တဖၣ်န့ၣ် အဘၣ်ကီဘၣ်ခဲဆံးဆံးလီၤ. ဟဲထီၣ်စံၣ် ဟံၣ်တအိၣ်ဃီတအိၣ်ဘၣ်, ပတၢ်အီၣ်ပတအိၣ်ဘၣ်, တၢ်အီၣ်ကးတအိၣ်ဘၣ်, တၢ်တအိၣ်နီတမံၤဝဲန့ၣ် အကိးဝဲဘၣ်ကီဘၣ်ခဲ ဆံးဆံး. နမၤဘဲကျိးဒဲကဝီၤပူၤခဲခဲအံၤ နိၣ်ဖိအူပၠး ခဲခဲအံၤန့ၣ် ပှၤဟးဒိးစကဲးလဲလဲလီၤ. တၢ်န့ၣ်ပှၤကိးဝဲဒဲဟၢ ဘၣ်ကီဘၣ်ခဲဒဲကဝီၤတမ့ၢ်ဘၣ်. နီၢ်နီၢ်ပှၤသ့ၣ်တဖၣ်န့ၣ် အဘၣ်နီဟးထီၣ်လၢဒဲကဝီၤချၢ, လဲၤအိၣ်ထီၣ်ဝဲလၢဟၢအကစၢ်လီၢ်ကစၢ်ကျဲန့ၣ်, တနီၤနီၤန့ၣ် အိၣ်လၢဒဲကဝီၤပူၤအီၣ်စက့, အီၣ်စက့နာ်က့လၢတကြၢးအီၣ်ဘၣ်. တၢ်လၢပှၤဟ့ၣ်လီၤဘၣ်ကီဘၣ်ခဲတၢ်အီၣ်တၢ်အီန့ၣ် ပှၤဟ့ၣ်လီၤဝဲဒၣ်လၢပှၤကညီလၢဘၣ်ကီဘၣ်ခဲ, ပှၤတဟ့ၣ်လီၤလၢပှၤကညီလၢဟးဒိးစကဲး ဟးဒိးကါပှ့ၤကါန့ၣ် အိၣ်ဒီးစဲးဖးဒိၣ်တဒူၣ်န့ၣ်ဘၣ်. နီၢ်နီၢ်န့ၣ် ခဲခဲအံၤန့ၣ် ပဘၣ်သမံသမိးကဒါက့ၤလၢတၢ်သ့ၣ်တဖၣ်န့ၣ်, ပှၤကညီလၢမၤအီၣ်မၤအီသ့န့ၣ် ဒိးအီၣ်ဒိးအီလၢတဂ့ၤ. ပှၤကညီလၢဟဲထီၣ်စံၣ်ဘၣ်ကီဘၣ်ခဲအသီသ့ၣ်တဖၣ်န့ၣ် ဂုာ်ကျဲးစၢးကဟုကယာ်အီၤ, ဒီးလၢခံမၤအီၣ်မၤအီက့ၤဝဲဒၣ်အကစၢ်မ့ၢ်သ့ဘျီဒုန့ၣ်, ဒီး တၢ်သ့ၣ်တဖၣ်န့ၣ် ဆီတလဲသး ခဲခဲအံၤန့ၣ် ပှၤတၢ်တအိၣ်နီတမံၤမံၤဘၣ်. ဘၣ်ဟးအီၣ်လၢပှၤဟံၣ်လီၤ. ဟးအီၣ်လၢပှၤဟံၣ်န့ၣ် ဖဲယဲပူၤန့ၣ် စံၣ်ဘၣ် ဟဲတုၤလၢဘၣ်ကီဘၣ်ခဲဒဲကဝီၤပူၤလံ ဟဲတုၤလၢပှၤကလုာ်ကျါလံ, ဟဲတုၤလၢထံဆၢကီၢ်ဆၢလၢပူၤဒီးပယီၤသုးမီၤစိရိၤလံ, ဘၣ်စံၣ်ဒံး, ဘၣ်စံၣ်ဒံးယိာ်ဒံး, အပှၤကလုာ်ခိၣ်နၢ်တြီဆၢအီၤန့ၣ်လံဒီး ဘၣ်လဲၤတတြီဆၢဘၣ်န့ၣ် ပမ့ၢ်တဲလၢပှၤကညီလၢဟဲဆါကသံၣ်မူၤဘှီး ဝဲရူၢ်လၢလၢ ပှၤကညီလၢအိၣ်ဘူးလၢ ဒဲကဝီၤသ့ၣ်တဖၣ်ဟဲဝဲလီၤ ပှၤယိၤကီၢ်ဖိတနီၤန့ၣ် ပှၤကညီလီၤ ဟဲဝဲလီၤသ့ၣ်တဖၣ်န့ၣ်ခီဒုန့ၣ် ဟဲဆါကသံၣ်တနီၤန့ၣ် ဟဲက့ၤဖျိ ပပှၤကညီဖိလၢဘၣ်ကီဘၣ်ခဲဒုနီၤဒု ဟဲဝဲလီၤဒဲကဝီၤပူၤတဖျိဘၣ်, အိၣ်ဒဲကဝီၤပူၤတန့ၢ်ဘၣ်, အဘၣ်မတၤဒုလဲၣ်. နသုန့ၣ် နသုန့ၣ်သူၣ်ဆးသးဆးတသ့လၢၤဘၣ်မး, က့မၤဟးဂီၤနသု. အအံၤန့ၣ် ပှၤဟဲထီၣ်လၢလၢနိၣ်ဖိနာ်က့ ပှၤတဒူၣ်နာ်က့ ယိၤမ့ၢ်ခဲလီၤစံးတၢ်န့ၣ် ဘၣ်စံၣ်လီၤ. ခဲခဲန့ၣ် ယထံၣ်ဘၣ်လၢဒဲ ဘဲကျိးဒဲကဝီၤပူၤ, အဝဲဒၣ်ထါမ့ၢ်ဟ့ၣ်ဒဲကဝီၤပူၤနာ်က့ ဟဲလီၤစံးတၢ်န့ၣ် ပှၤဘၣ်စံၣ်လီၤ. စံၣ်ထီၣ်လၢခးဆးနၢဘူရံတၢ်ဘိ, တုၤလၢပှၤတဲယိၤက့ၤထီၣ်လံလီၤ က့ၤအိၣ်ကဒုဒီးသးဒီး စံၣ်ဒီး ဟဲတုၤလၢယိၤကီၢ်လံန့ၣ် ပပှၤကလုာ်န့ၣ် ဘၣ်စံၣ်န့ၣ် ဘၣ်မနုၤဃိသးလဲၣ် ခိၣ်နၢ်သ့ၣ်တဖၣ်န့ၣ်အညၣ်, ဒဲကဝီၤခိၣ်နၢ်သ့ၣ်တဖၣ်နာ်က့အညၣ်, နသုကသံလၢစ့အဃိ နသုကသံလၢစ့အဃိဘူးထီၣ်လံ နသုတၢ်အိၣ်မူန့ၣ်. အအံၤယိၤဟးစံးဒၣ်လဲလိာ်လီၤ. လဲၤအိၣ်တဘျီမး ယိၤဖီၣ်န့ၢ်ဝဲဒၣ်ပှၤကီၢ်ပယီၤဖိဟဲမၤလၢယိၤကီၢ်အဂၤပှဲၤကယၤလဲၣ် 200 ဘျဲၣ်န့ၣ် က့ၤဆှၢက့ၤဝဲဒၣ်လၢထံချၢကီၢ်ချၢ, အထံအဝဲဒၣ်ကီၢ်ပယီၤအပူၤ, က့ၤဆှၢက့ၤလၢကီၢ်ပယီၤပူၤန့ၣ် ပတတဲဘၣ်ဝဲန့ၣ် အဒူၣ်ထီၣ်ဟဲဖံးဟဲမၤ, သဘျ့ တဘၣ်နီတမံၤဘၣ်. ဝဲအံၤန့ၣ် ဟဲလၢဒံၣ်ဟဲလၢဖိဟဲလၢ အဝဲဒၣ်မိသားစု အဝၤဒီးတၢ်မၤတအိၣ်ဘၣ် ဖိဆံး အအိၣ်လၢအမိၢ်သးပှၢ် တကဲန့ၣ် မိသားစုန့ၣ်အိၣ်တစှၤဘၣ်ညါ. မ့ၢ်လီၤဒုးမ့ၢ်ဝဲမ့ၢ်တဲလီၤတၢ်လၢတၢ်ကစီၣ်ပူၤအီၤဒုး ပပှၤကညီဖိဘၣ်ကီဘၣ်ခဲအိၣ်အကကွဲၢ်ပှဲၤန့ၣ်ပှဲၤန့ၣ် အကထိအကလီၢ်ပှဲၤန့ၣ်ပှဲၤန့ၣ် ဘၣ်ဒုးန့ၣ် တီၣ်ထီၣ်တၢ်ဆီၣ်ထွဲမၤစၢၤဘၣ်ဃးဒီးဘၣ်ကီဘၣ်ခဲ, အံၤဘၣ်ကီဘၣ်ခဲဘၣ်စံၣ်လဲလိာ် တလူၤနီတဂၤဂၤကဲလီၤ. အဃိသတးန့ၣ် ဘၣ်မနုၤအဃိသတးလၢပှၤဘၣ်တဲသုလဲၣ်. တဘျီတခီၣ်ပတဲသုနာ်က့ ပအါနၢ်နသုလၢာ်လံမ့ၢ်နီၤ. ပအါနၢ်နသုတဘျီတခီၣ်န့ၣ် ပမံက့ၤတန့ၢ်လၢၤဘၣ်လၢပတဲတၢ်အါတလၢခိ ပတသ့ၣ်ညါဘၣ်. ပမံဖုးမံဖုးပယၤဒ် မ့ၢ်ယတဲတၢ်ခါန့ၣ် အဝဲဒၣ်အဆူၣ်တလၢဟီ အဝဲဒၣ်ကဒီး ဘျီပက့ၤဆိကမိၣ်ကဒါ ပက့ၤကနၣ်ဒၣ်အီတဆူၣ်မ့ၢ်ဘၣ်လီၤမ့ၢ်, ဘၣ်ပသးမုာ်ထီၣ်ကဒါက့ၤဒီး တဘျီတခီၣ်န့ၣ် သုသူၣ်က့သးပှၢ်လီၤန့ၣ် ပမ့ၢ်တဲန့ၣ် ပတၢ်ဒဲးဘးကအီၣ်ပှၤခီဧါ, ပဆိကမိၣ်ကဒါ ဘၣ်ဆၣ်သနာ်က့တဲတၢ်မ့ၢ်တၢ်တီယဲအံၤ တၢ်ဒဲးဘးကအီၣ်ယၤတဂၤလၢ အကမၤစၢၤပှၤအါဂၤန့ၣ် ယကဆီတလဲထီၣ်ဝဲယသးမး. ခဲကဲန့ၣ် သုပှၤကလုာ်န့ၣ် ဘၣ်ကီဘၣ်ခဲန့ၣ် တမ့ၢ်ထဲလၢအဝဲဒၣ် အဝဲအိၣ်ထံဆၢကီၢ်ဆၢဘၣ်နီၤ, ဟဲတုၤလၢဒဲကဝီၤပူၤလံ ပှၤလဲၤဖီၣ်ဒံး ပှၤသီဟဲပှဲၤဒူၣ်မး, ယဆိကမိၣ်န့ၣ် သးပှၢ်မ့ၢ်ဂ့ၤမးနီၤ, သးပှၢ်မ့ၢ်ဂ့ၤ ဒဲကဝီၤခိၣ်မ့ၢ်ဂ့ၤန့ၣ် ပှၤတဒူၣ်န့ၣ် ဟဲ ပှၤဟဲဒူၣ်ပှဲၤပှဲၤ အဂၤအဒူၣ် 50, ပှၤအဒူၣ် 50 ဟီဒုန့ၣ် ခဲခဲန့ၣ် သုအိၣ်လၢသုဆွေသုမျိုးဟံၣ်မ့ၢ်သ့ဒီးအိၣ်ဆိ လၢပကျဲၤန့ၢ်သုတၢ်အီၣ်မ့ၢ်န့ၢ် မတၤဒုမ့ၢ်န့ၢ်ခီဒုဒီး သုတၢ်လီၢ်တၢ်ကျဲမ့ၢ်န့ၢ်န့ၣ် အဝဲဒၣ်ပျီကဒါဒီး ဘျီဒီးလဲၤမၤလိၣ်အါပ့ဖဲန့ၣ် ဖဲန့ၣ် လဲၤမၤအိၣ်လိၣ်အါပ့လၢ ကိးဒီးဧါ, ယီၤလီၤဘုသး, အဝဲဒၣ်ယီၤဝၣ်ဧါ, ယီၤလီၤမံသွ့ဧါ, မ့တမ့ၢ်အီၤဒီး ပှၤမ့ၢ်တမၤအီၣ်တၢ်ဒူၣ်အီၤ ဟ့ၣ်လီၤလၢတၢ်အီၣ်ကးယၤ, အီၤဟ့ၣ်လီၤလၢတၢ်အီၣ်ကးဒီး ယဆိကမိၣ် လိၣ်အါပ့ဒုလၢဒဲကဝီၤပူၤဒုကအိၣ်ထီဘိလီၤသု, ပမၢမး ပဝဲဒၣ်မး လၢဒီး ပတီၣ်ထီၣ်န့ၢ်အတၢ်မၤစၢၤလၢ အဝဲဒၣ် UN မ့ၢ်န့ၢ်ဒီးလၢ မၤစၢၤကဲန့ၣ်မး, ယထံၣ်လၢသုဟးမၤဝဲဒၣ် ဘၣ်ကီဘၣ်ခဲ fundraising မတၤဒု raising အါမးဒီး ခဲခဲအံၤ လဲၤအိၣ်လၢဒဲကဝီၤပူၤလံဒီး ဘၣ်ထံၣ်လၢလ့ခီၣ်ထံးကိးနံၤဒဲးကိးနၤဒဲးဒု အတဘၣ်လၢၤဘၣ်မး. စကဲမူဟးတဲဝဲ စကဲမူတတဲကြီတၢ်ဘၣ် စကဲမူန့ၣ် နီၢ်နီၢ်လၢဒဲကဝီၤပူၤတဒူၣ်န့ၣ် ပှၤကညီလၢအိၣ်လၢကါ အိၣ်လၢဟံၣ်တၢၤ အိၣ်လၢမတၤဒုတၢၤ အဟံၣ်အိၣ်လၢမဲာ် မဲာ်လမၣ်တဖျၢၣ်ဖျၢၣ်ခံဖျၢၣ်ဖျၢၣ် အိၣ်လၢမဲာ်တရံးတဖျၢၣ်ဖျၢၣ်ခံ အိၣ်လၢ ကလဲၣ် မဲာ်တီၢ်ယဲၢ်ဖျၢၣ်ဖျၢၣ်ဃုဖျၢၣ်တဒူၣ်န့ၣ် ဟီသုဘၣ်နီၣ်ဟးထီၣ်ဝဲလၢဒဲကဝီၤပူၤ, ပှၤတဒူၣ်န့ၣ် ပတမ့ၢ်ဘၣ်ကီဘၣ်ခဲလၢၤဘၣ်. တၢ်လၢပှၤဘၣ်ကီဘၣ်ခဲန့ၣ် ပှၤကိးဝဲဒၣ်ဒိၣ်ဘၣ်ခးသဲး လၢဖံးအီၣ်မၤအီၣ်တသ့ဘၣ်, တၢ်အီၣ်တၢ်အီတအိၣ်ဘၣ်, တၢ်ဖံးတၢ်မၤတအိၣ်ဘၣ်, ကလဲၤဖံးလဲၤမၤတၢ်ခွဲးတၢ်ယာ်တအိၣ်ဘၣ်, ပှၤကိးဒၣ်ဘၣ်ကီဘၣ်ခဲ, ပှၤဘၣ်ကီဘၣ်ခဲလၢလၢဆ့ၣ်နီၤ အဝဲစံၣ်လီၤဒီးခိၣ်သၣ်ဃံဘီဘီ မဲာ်တူၢ်ကီးရီၣ် မ့ၢ်ဘျီဒု ဒုးထီၣ်လၢစကဲး ဒုးထီၣ်လၢကါ ဝံၤလီၤဒု ဟးဆဲးဃံဆဲးလၤသး ဟးဒိ video ဟးဆဲးသးတဒူၣ်န့ၣ် တမ့ၢ်ဘၣ်ကီဘၣ်ခဲဘၣ် ပှၤတဒူၣ်န့ၣ်, ပှၤတဒူၣ်န့ၣ် မၤအီၣ်မၤအီသ့လံ. ပှၤကညီလၢမၤအီၣ်မၤအီသ့န့ၣ် သုဟးဃုကွၢ်က့ၤဒီး နီၣ်ဟးထီၣ်ဝဲလၢဒဲကဝီၤန့ၣ် ဟဲကိးလီၤကညီလၢအဘၣ်ကီဘၣ်ခဲတံၢ်တံၢ်နီၢ်နီၢ်န့ၣ် ပှၤတဒူၣ်လၢမၤအီၣ်မၤအီသ့လံ, တဘၣ်သးအိၣ်ဒိးသန့ၤသးလၢ ဘၣ်ကီဘၣ်ခဲဒဲကဝီၤန့ၣ် ပှၤတဒူၣ်န့ၣ်အဆီသမါ, ဘၣ်သးအီၣ်တူၢ်အီၣ်ကလိာ်တၢ်ဖဲလၢ အဒဲကဝီၤပူၤဟံးတၢ်ခွဲးတၢ်ယာ်, တဘၣ်သးဟ့ၣ်ဘၣ်သးပှၤကညီလၢအကြၢးဒီးတၢ်ခွဲးတၢ်ယာ်ဘၣ် ပှၤတဒူၣ်န့ၣ် ပဲာ်ထံနီၤဖးသု, အယၤ UN အိၣ်တဒူၣ်န့ၣ်နာ်က့, ဟဲအိၣ်ယံာ်လံ UN အိၣ် ဖံးအီၣ်မၤအီၣ်သ့လံ. တနီၤနီၤန့ၣ် အိၣ်လၢဒဲကဝီၤပူၤန့ၣ် အိၣ်ပယၤလၢယိၤတၢ်ဂီၤခိၣ်ဒံး, အိၣ်လၢဒဲကဝီၤပူၤ, ပှၤကညီလၢအိၣ်ဒီးယိၤတၢ်ဂီၤခိၣ်လၢအိၣ်ဘၣ်ကီဘၣ်ခဲဒဲကဝီၤပူၤ နီၣ်ဟးထီၣ်ခဲလၢာ်, အဘၣ်လဲၣ်, ဖံးအီၣ်မၤအီၣ် free လီၤလီၤ, စံၣ်လီၤဒီးဖံးအီၣ်မၤအီၣ်ယၤ, ဘၣ်အီၣ်ဒံးဒဲကဝီၤတၢ်အီၣ်တၢ်အီ, ဘၣ်အီၣ်ဒံးဒိၣ်ခါသဲးတၢ်အီၣ်တၢ်အီမၤမတၤဒုလီၤ. ဟါ, အဃိန့ၣ်ဒီးဘၣ်ကီဘၣ်ခဲနီၣ်ဂံၢ်အါ, တမ့ၢ်လၢနီၣ်ဂံၢ်အါလၢဘၣ်ကီဘၣ်ခဲခဲလၢာ်, ဟံးတၢ်ခွဲးတၢ်ယာ်တနီၤနီၤဟီ, နကွၢ်ဝဲအထါမ့ၢ်ဟ့ၣ်ခဲနာ်က့ ပှၤယိၤကီၢ်တၢ်ဂီၤအိၣ်ဒီဒူၣ်, နီၣ်ဟးထီၣ်ဝဲ, မ့ၢ်လဲၤဖံးလဲၤမၤအီၣ်ဝဲ, ပှၤအိၣ်လၢထံချၢကီၢ်ချၢအံၤနာ်က့န့ၣ် ပှၤဘၣ်ဖံးအီၣ်မၤအီၣ်လၢပှၤကစၢ်လီၤ. တၢ်လၢပှၤကညီတဂၤအတၢ်အိၣ်မူန့ၣ် ဘၣ်ဖံးအီၣ်မၤအီၣ်လီၤ. ဟးဒိးသန့ၤသးဟးအီၣ်တၢ်ကလီတဂ့ၤ. ကဲသိးလၢပအိၣ်လၢထံချၢကီၢ်ချၢနာ်က့န့ၣ် ပှၤကညီလၢဘၣ်ကီဘၣ်ခဲန့ၣ် ပှၤဟ့ၣ်ဝဲတၢ်ဆီၣ်ထွဲမၤစၢၤ, သူၣ်က့သးပှၢ်ဖံးအီၣ်မၤအီၣ်တကဲဘၣ်န့ၣ် ပှၤဟ့ၣ်ဝဲတၢ်ဆီၣ်ထွဲမၤ, ပတူၢ်လိာ်, ပဘၣ်ဟ့ၣ်တၢ်ခိတၢ်သွဲ, ပတခဲဘၣ်. ဘၣ်မနုၤအဃိသတးလဲၣ် မုၢ်တနံၤပလီၤဘၣ်တၢ်ကီတၢ်ခဲ ပှၤကမၤစၢၤကဒါပှၤပသ့ၣ်ညါ, ဖဲလၢပမၤကဲဒဲးအဆၢကတီၢ် ပတဟံးတၢ်ခွဲးတၢ်ယာ်ဘၣ်. ဝဲအံၤတမ့ၢ်ဘၣ်, ဒဲကဝီၤခံဖျၢၣ်သၢဖျၢၣ်လွံၢ်ဖျၢၣ်ယဲၢ်ဖျၢၣ်န့ၣ် နွံဖျၢၣ်ဃိးဖျၢၣ်အဖျၢၣ်တကယၤန့ၣ် သုကွၢ်ဝဲဃဲၣ်ဃဲၣ်, ပှၤကညီလၢလၢအိၣ်ဒီးတၢ်ဂီၤခိၣ်လၢဟးပှ့ၤယိၤကီၢ်တၢ်ဂီၤခိၣ်အိၣ်, န့ၢ်တၢ်ဂီၤခိၣ်ဖးယံာ်ဖးကၢလၢအနံၣ် 10 20 အိၣ်, ဖံးအီၣ်မၤအီၣ်တမုာ်ဘၣ်. မၢပုၢ်ဝဲၢ်လၢထံချၢကီၢ်ချၢဆှၢလီၤန့ၢ်က့ၤ, ဝံၤန့ၣ် ပှ့ၤကါပှ့ၤမတၤဒု, ဖံးအီၣ်မၤအီၣ်သ့ဒီး ဟးထီၣ်ဝဲလၢဒဲကဝီၤချၢသု. ပှၤကညီလၢဘၣ်ကီဘၣ်ခဲစံးဒိၣ်န့ၣ်ဒီး, ဘၣ်ကီဘၣ်ခဲဒီးကသူၣ်ထီၣ်က့ၤအတၢ်အိၣ်မူလၢအသီသု. သုသးပှၢ်အီၤသုမၤတၢ်ကဲကဲန့ၣ် တဘူၣ်ဘၣ်လီၤ. လၢဘၣ်ကီဘၣ်ခဲနီၢ်ကီၢ်ဒ်န့ၣ် ဘၣ်စံၣ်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 ဒီးယုၢ်, လၢပှၤမၤအီၣ်မၤအီသ့ကၢၢ်သံကျူသံတဒူၣ်န့ၣ်ခီဒုန့ၣ် သုတနီၣ်စံၣ်ထီၣ်ကွံာ်. နီၢ်နီၢ်မ့ၢ်သ့မ့ၢ်ဘၣ်န့ၣ် ပှၤကညီလၢအိၣ်ဒီးယိၤတၢ်ဂီၤခိၣ်န့ၣ် ခဲဘၣ်ယိၤကီၢ်လီၤ. ဟဲအီၣ်ဒိၣ်ခါသဲးတန့ၢ်ဘၣ်. ဒိၣ်ခါသဲးန့ၣ် ပာ်လီၤလၢပှၤကီၢ်ပယီၤဖိလၢဘၣ်ကီဘၣ်ခဲ, ကရ့ၣ်နံၤဧါ ကယံၤဧါ, အဝဲဒၣ်ကလါတဒူၣ်န့ၣ် ဘၣ်ကီဘၣ်ခဲစံးစံးတဒူၣ်န့ၣ်, ဝဲအံၤတမ့ၢ်ဘၣ်, ယီၤကျဲၤကျီဒီဒူၣ်, လၢပှၤတၢ်ဂီၤခိၣ်တဒူၣ်န့ၣ် အကျိၣ်စ့အိၣ်ဘီဒ်န့ၣ် သးပှၢ်အဲၣ်ဝဲတံၢ် ဖူလဲၤဖူသူပၠးဝဲဒၣ် မ့ၢ်သ့မ့ၢ်ဘၣ်န့ၣ် ကဘၣ်ထီၣ်ပၠးဝဲဒၣ်ဒံး ယတဲအနၤကမၣ်အီၤ, ဟါ, ဝံၤန့ၣ်ဒဲကဝီၤဒီး အဝဲကတ့ၢ်ကနိၣ်ဝဲ, မၤအီၣ်သ့တဒူၣ်ဒီးအီၣ်ဖဲန့ၣ်, မၤအီၣ်တသ့ဘၣ်ဒူၣ်န့ၣ်အီၣ်ဖဲန့ၣ်, အိၣ်ဖဲန့ၣ်, တဟ့ၣ်ထီၣ်ပၠးဟံၣ်န့ၣ်လၢ ဘံလၢမ့ၢ်ဖဲန့ၣ် သိးပျါဖဲန့ၣ် ဒီဒူၣ်ဒံး, နဟါ, နသုန့ၣ် ခွဲးဆါတၢ်တဘၣ်ဘၣ်, တၢ်ဂ့ၤတၢ်ဝါတသ့ၣ်ညါဘၣ်, သ့ၣ်ညါလၢကအီၣ်ဘၣ် ကအီၣ်ဘၣ် ကအီၣ်ဘၣ် ယမ့ၢ်အီၣ်ဘၣ်န့ၣ်ဘၣ်လံ ယကအီၣ်ဘၣ် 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 အီၣ်ဖဲန့ၣ် နဟါ အီၣ်ဖဲန့ၣ်, ဘျီန့ၣ် တချုးလၢသုန့ၢ်သုထံသဘျ့ကီၢ်သဘျ့ အသုပှၤကလုာ်န့ၣ်သံလၢာ်လီၤ ယကွၢ်န့ၣ် အသံလၢာ်လီၤ, အိၣ်တ့ၢ်က့ၤလၢ ကဲဒိကဲထီအိၣ်လၢယိၤတၢ်ဂီၤခိၣ်အိၣ်လၢမတၤဒ်တၢ်ဂီၤခိၣ်ဒ်န့ၣ် အိၣ်တ့ၢ်က့ၤတၢ်တဒူၣ်န့ၣ်ဘျီန့ၣ် ဟးပြံဟးပြါလၢပှၤထံပှၤကီၢ်ဘျီဒ်န့ၣ် သုပှၤကလုာ်န့ၣ်လီၤမၢ်လၢပျီဝဲန့ၣ်, ပှၤကညီမးဝဲတသ့ၣ်ညါလၢၤဘၣ် နဟါ ပှၤကညီလၢတၢ်ဂီၤခိၣ်အိၣ်ဆ့ၣ်နီၤအီၣ်ဒံးတၢ်လၢဒဲကဝီၤပူၤတဒူၣ်န့ၣ် အကမၣ်ဖးဒိၣ်ညါ. နသုဆိကမိၣ်န့ၣ် ဘီမုၢ်စၢဖှိၣ်ကရၢ UNHCR န့ၣ်က့ အစ့အကျိဒီဒူၣ်ဒီထၢလၢ သုလံၣ်အီၣ်လီတၢ်အဝဲသ့ၣ်မ့ၢ်သ့ၣ်ညါ တၢ်အဃိန့ၣ် ယိၤဟဲလီၤစ့ဒၣ်န့ၣ် လၢသုတၢ်လံၣ်တၢ်လီ သုဘၣ်ဟးထီၣ်သုတဟးထီၣ်ဘၣ်အဃိန့ၣ် ယိၤန့ၣ်မၤကီမၤခဲက့ၤလၢပှၤကညီလၢတကြၢးမၤကီမၤခဲဘၣ်တဒူၣ်န့ၣ် တၢ်ဂီၤခိၣ်လံအိၣ်ဖဲန့ၣ် အီၣ် UN တကြၢးအီၣ် UN ဘၣ် ပှၤတၢ်ဂီၤခိၣ်န့ၣ်တဲသု တၢ်ဂီၤခိၣ်ကစၢ်ဃုအီၤ ဃုအီၤဃုအီၤသု ဝံၤတနီၤနီၤန့ၣ် ဆွေမျိုးလၢ တနီၤနီၤန့ၣ် ဟံးအိၣ်ပၠးလၢမဲၢ်ဆီးဒံး က့ၤအီၣ်ဒိၣ်ခါသဲး ကနၣ်ဝဲဒံးဘၣ်. အန့ၣ်န့ၣ် သးပှၢ်သ့ၣ်ညါလံတက့ၢ်လီၤ. တၢ်တဒူၣ်န့ၣ်ဘၣ်ကိးဝဲဒၣ်လၢ အဝဲဒၣ် ဒိၣ်ခါသဲးတမ့ၢ်လၢၤဘၣ် ခွဲးဆါဘၣ်န့ၣ် ကဲဒဲကဝီၤခိၣ်တဒူၣ်န့ၣ် သုခွဲးဆါတၢ်ဘၣ်လံဧါန့ၣ် ပှၤတဘၣ်သးတဲသုဘၣ်. သုမၢပှၤတဲသု, ပှၤမ့ၢ်တဲသုဝဲ သုတဲလၢလၢပှၤတဲဒၣ်အါ, ခွဲးဆါအီၤသု. ပှၤဟ့ၣ်သုစ့မ့ၢ်န့ၢ်န့ၣ် ပှၤဂ့ၤ, သုတြီဆၢပှၤညီသ့, ပှၤဟဲက့ၤဒီးစ့သးနီၤကးနာ်က့ ပှၤတၢ်ဂီၤအိၣ်, ပှၤစက့အိၣ်, ပှၤညီလၢကျိၣ်စ့မ့ၢ်တအိၣ်ဘၣ်ဒုးနီၤ ဟဲက့ၤနီၤစ့သးမ့ၢ်နီၤကးတသီနာ်က့န့ၣ်, သုဟဲက့ၤနီၤကးလံ ပတဲန့ၢ်သုတန့ၢ်လၢၤဘၣ်. သုမ့ၢ်ဘၣ်သးတဲနီၢ်ကီၢ်န့ၣ် န့ၢ်တကဲဘၣ်လံ. တၢ်ခဲလၢာ်န့ၣ်အိၣ်လၢသုစုပူၤလီၤ. တဘျီတခီၣ်န့ၣ် အဝဲသ့ၣ်တဲလၢ UN တန့ၢ်ဘၣ်မတၤဒုး, UN မးတသ့ၣ်ညါထွဲဘၣ်အိၣ်ဒီဒူၣ်. တၢ်ရၤသံလီၤ. အဃိသတးန့ၣ်တဲသု တၢ်မ့ၢ်တၢ်တီန့ၣ် သုမၤဘုၣ်တဘၢဘၣ် တဘံၣ်တဘၢဘၣ် ယတဲသု. အအံၤန့ၣ် မ့ၢ်ဘၣ်တဲန့ၣ် ပှၤသုးက့လွံၢ်, သုးက့တၢ, သုးက့သၢ, ဘၣ်ကီဘၣ်ခဲဟဲထီၣ်လၢဒဲကဝီၤပူၤဒီဒူၣ်လီၤ. လၢဘၣ်ကီဘၣ်ခဲစဲးနီၢ်နီၢ်န့ၣ်, အတမ့ၢ်ပှၤအိၣ်လၢပှၤကါ ပှၤအိၣ်လၢပှၤစကဲး ပှၤအိၣ်လၢပှၤယိၤကီၢ်တၢ်ဂီၤခိၣ်တဒူၣ်န့ၣ်ဘၣ်. အံၤပှၤတဒူၣ်န့ၣ်ခီဒုန့ၣ် ပှၤနီၣ်က့ၤဝဲ, ပှၤနီၣ်က့ၤဝဲဒၣ်ဘၣ်မနုၤအဃိသတးလဲၣ်, အဝဲ အကဲပှၤသီ, ပှၤသီတဒူၣ်န့ၣ်ဒီးသုဘၣ်မၤစၢၤ, ပှၤလီၢ်လံၤတဒူၣ်န့ၣ် အိၣ်လၢတၢ်ဂီၤခိၣ်တဒူၣ်န့ၣ် သုဘၣ်နီၣ်ဟးထီၣ်ဝံၤ မ့ၢ်ဖံးအီၣ်မၤအီၣ်လၢကစၢ်ကျိၤကျါန့ၣ်, ပှၤအိၣ်ဒီးတၢ်ဂီၤခိၣ်တဒူၣ်န့ၣ် ပှၤကၢၣ်သံဟီ, အဘၣ်လဲၣ်, အဝဲ UN တၢ်ဂီၤအိၣ်က့ၤ, ယိၤကီၢ်တၢ်ဂီၤအိၣ်က့ၤ, ဟဲလၢကီၢ်ချၢဒီးဟဲတမုာ်ဘၣ်. ကဖံးအီၣ်မၤအီၣ်ဖဲယိၤကီၢ်ဒီးဖံးအီၣ်မၤအီၣ်တမုာ်ဘၣ်. အီၣ်ဒိၣ်ခါသဲးယဲန့ၣ်, ဃ့ထီၣ်ကျိၣ်စ့လၢ ပုၢ်ဝဲၢ်အိၣ်တလါတပီၢ်ဧါ တလါခံပီၢ်ဧါ အီၣ်နါစိၤယဲန့ၣ်, တၢ်ဒ်န့ၣ် တၢ်ကၢၣ်သံကျူသံတဒူၣ်န့ၣ် သုဘၣ်နီၣ်ဟးထီၣ်လၢဒဲကဝီၤပူၤ, အတကြၢးလၢဒဲကဝီၤဘၣ်. တၢ်လၢဒဲကဝီၤန့ၣ် အကြၢးလၢပှၤဘၣ်ကီဘၣ်ခဲ, ပှၤကိးဘၣ်ကီဘၣ်ခဲဒဲကဝီၤ, UN နာ်က့သ့ၣ်ညါလၢဘၣ်ကီဘၣ်ခဲဒဲကဝီၤ ဆိကမိၣ်ပှၤတသ့ၣ်ညါလၢသထ့ဒဲကဝီၤ တၢ်ကၢၣ်သံကျူသံဒဲကဝီၤဘၣ်. ပှၤသ့ၣ်ညါလၢဘၣ်ကီဘၣ်ခဲအဃိန့ၣ် ပှၤဘၣ်ကီဘၣ်ခဲဖိလီၤကဘၣ်အိၣ်, ပှၤညီလၢဖံးအီၣ်မၤအီၣ်တသ့ဘၣ်ဒူၣ်န့ၣ်လီၤကဘၣ်အိၣ်. တနီၤနီၤန့ၣ် citizen န့ၣ်အိၣ်ပၠး, UN တၢ်ဂီၤအိၣ်, ယိၤကီၢ်တၢ်ဂီၤအိၣ်, UN တၢ်ဂီၤအိၣ်ဒီး ကီၢ်ချၢအိးထီၣ်သးဒီးဟဲတမုာ်ဘၣ် မၤတၢ်မၤတမုာ်ဘၣ်. ယိၤကီၢ်တၢ်ဂီၤအိၣ်ဒီး လဲၤဖံးလဲၤမၤလၢယိၤကီၢ်ပူၤတမုာ်ဘၣ်. မ့ၢ်ဝံၤန့ၣ် ပသ့ၣ်ညါတၢ်လီၤ ပပှၤကညီဖိန့ၣ် လၢကဆီၣ်ထွဲလိာ်သး, ကဆီၣ်ထွဲလိာ်သး ကမၤသကိးတၢ်, နၤ ယမ့ၢ်အီၣ်ဘၣ်တစဲးန့ၣ် နၤနာ်က့န့ၣ် ယကဟ့ၣ်နၤတၢ်ကူၣ်တၢ်ဖး, မၤန့ၢ်တၢ်မနုၤဒုတအိၣ်ဘၣ်. သ့ၣ်ညါလၢစ့မ့ၢ်အိၣ်တဂၤန့ၣ်နၢၤလီၤ. စ့အိၣ်တဂၤန့ၣ် တၢ်တဲဒိၣ်လီၤ. လၢဃုာ်လၢဒဲကဝီၤခိၣ်နၢ် တၢ်လၢပကဲခိၣ်နၢ်န့ၣ်မး, စ့န့ၣ် ပကဘၣ်ပာ်လၢတၢ်လီၢ်ခံ, ခိၣ်နၢ်န့ၣ်ကဘၣ်ပာ်စ့လၢတၢ်လီၢ်ခံမးလီၤ. မၤတၢ်မ့ၢ်တၢ်တီကဘၣ်, မ့ၢ်တပာ်စ့လၢတၢ်လီၢ်ခံဘၣ်န့ၣ် တၢ်မ့ၢ်တၢ်တီတမံၤမးတကဲထီၣ်သးဘၣ်, တအိၣ်ဘၣ်လၢတၢ်မဲာ်ညါန့ၣ်. ထါမ့ၢ်ဟ့ဒဲကဝီၤန့ၣ် ယသ့ၣ်ညါအါကတၢၢ်လီၤ. ပှၤကညီလၢအိၣ်လၢယိၤတၢ်ဂီၤခိၣ်, ဘဲကျိးဒဲကဝီၤ ပှၤကညီလၢအိၣ်လၢယိၤတၢ်ဂီၤခိၣ်, မဲၢ်ရမူးမဲၢ်လးအူန့ၣ်အိၣ်, အိၣ်နာ်က့အိၣ်စှၤတက့ၢ်, နီၢ်ဖိအိၣ်, အိၣ်စှၤတက့ၢ်. ပှၤကညီလၢအိၣ်လၢယိၤတၢ်ဂီၤခိၣ်န့ၣ် နီၢ်ဟးထီၣ်ဝဲကိးဒုဒဲးလၢဒဲကဝီၤချၢ, ဒိးဟဲလီၤပှၤကညီလၢဘၣ်ကီဘၣ်ခဲ တၢ်ဂီၤခိၣ်လဲၤအိၣ်လၢဒဲကဝီၤပူၤကဲလီၤ. စကဲမူဃုအတၢ်အ့ၣ်လိာ်ဒီးလံ ဃုထီၣ်ဝဲလဲၣ်, တဲတၢ်မ့ၢ်တၢ်တီလဲၤလဲၤလီၤတူၢ်လိာ်မ့ၢ်တသ့ဘၣ်မၤတဘၣ်ဘၣ်. ခဲခဲန့ၣ် ပှၤဘၣ်ကီဘၣ်ခဲတဒူၣ်န့ၣ် ဘၣ်စံၣ်လဲလိာ်, လၢကစၢၢ်ခိၣ်ကလိခိၣ် ယိၤဟဲလီၤလၢဒဲကဝီၤပူၤလံန့ၣ် ပှၤမၤစံၣ်လံ. ဒီးပှၤကညီလၢတူၢ်လိာ်ဒီးဒဲကဝီၤဖိတဒူၣ်န့ၣ် ပှၤဟဲသီတဒူၣ်နာ်က့ ဘၣ်ပျံၤဘၣ်ဖုးဒီးလီၤလၢအသးဒီး, တၢ်ပှၤမ့ၢ်သ့ၣ်ညါလၢတူၢ်လိာ်ပှၤညီန့ၣ် အဝဲသ့ၣ်နာ်က့ဘၣ်ပိာ်ပှၤခံယ့ၤ မၤမ့ၢ်ဂ့ၤသုတၢ်မၤ အအံၤပှၤလဲၤတူၢ်ငါပှၤဟဲက့ၤဒဲကဝီၤပူၤန့ၣ် တအိးထီၣ်န့ၢ်ပှၤကျဲဘၣ်, ပာ်လီၤပၠးလၢ gate. နမၤဝဲလၢလဲၣ်ဟၢ BGF PC ယၤတဒူၣ်န့ၣ် ဟဲလီၤဆါကသံၣ်ကသ့ၣ်န့ၣ် အိးထီၣ်ဝဲအကျဲချ့တံၢ်, အဘၣ်လဲၣ်, ပှၤဂီၤခူသူၣ်ဝဲလၢဖျီၣ်ခံကဆိးတစဲးဖိ, ပှၤဖျါဆံးဝဲမဲာ်သၣ်ချံတစဲးဖိ, လွဲၤလံန့ၢ်လံ. သုလုၢ်လၢ်သုထူသနူတဒူၣ်န့ၣ် မၤလီၤမၢ် တၢ်လၢတၢ်ဖံးတၢ်မၤန့ၣ် နမၤအီၣ်လၢတတီတလိၤဘၣ်န့ၣ် နအီၣ်ဘၣ်တယံာ်ဘၣ်. နမၤတၢ်လၢ ယတဲသု နမၤတၢ်လၢယိယိတီတီ နမၤလၢနကစၢ်ဂံၢ်ကစၢ်ဘါ, စ့တခါလၢန့ၢ်လၢနကစၢ်ဂံၢ်ကစၢ်ဘါန့ၣ် နသူအီၤယံာ်, စ့တခါလၢနန့ၢ်လၢလီကစၢ်မ့ၢ်ဂ့ၤ နန့ၢ်လၢလၢကၠါဖၠၣ်မ့ၢ်ဂ့ၤန့ၣ် နသူအီၤဘၣ်တယံာ်ဘၣ်. အဘၣ်လဲၣ်, တၢ်ဝဲန့ၣ်န့ၣ် အကဲဒၣ်နန့ၢ်ညီလီၤ နဝဲအလီၤမၢ်ညီလီၤ. အဃိန့ၣ် ပှၤကညီလၢကဲခိၣ်ကဲနၢ်မုၢ်မဆါတနံၤညါဒီး ကဲဒဲကဝီၤခိၣ်မုၢ်မဆါတနံၤညါ သုတဘၣ်လိၣ်ဆိကမိၣ်လၢသုဖှီၣ်တန့ၢ်လၢၤဘၣ်တဂ့ၤ. ယထံၣ်ဘၣ်ပှၤကညီဒီဒူၣ်ဒီထၢ, ခိၣ်နၢ်ဒံၣ်ဖိ သရူးသရၣ်ဒံၣ်ဖိ, တုၤလၢမိၢ်ပၢ်ဘျၢလီၤက့ၤခိၣ်န့ၣ် ကဲထီၣ်သဒီစါဒီဂီၢ်န့ၣ် ခီဖျိလၢမနုၤလဲၣ်. မၤတၢ်မ့ၢ်တၢ်တီလၢအသးအိၣ်မူအပူၤ မၤတၢ်မ့ၢ်တၢ်တီတသ့ဘၣ်. အီၣ်တၢ်လၢတၢ်လံၣ်တၢ်လီအဖီခိၣ်ထီဘိအဃိန့ၣ် တၢ်ဒဲးဘးအီၣ်ဝဲဒၣ်. ပဒိၣ်ဖိတနီၤနီၤ, မိၢ်ပၢ်သံ, ပုၢ်ဝဲၢ်သံ, ကဲထီၣ်ဝဲဒၣ် homeless ဒီဒူၣ်. ကဲခိၣ်ကဲနၢ်နာ်က့န့ၣ် သုကဘၣ်သိၣ်သုဒံၣ်သုဖိဒ်လဲၣ်န့ၣ် သုတဘၣ်မၢသုဒံၣ်သုဖိကွၢ်လိသုကဲသိးဒီးလၢသုမဲာ်ကျိၣ်မဲာ်စ့တဂ့ၤ. သုသ့ၣ်ညါ, အအံၤဝဲဒဲကဝီၤဖိနာ်က့န့ၣ် ဟဲအိၣ်ဒဲကဝီၤအနံၣ် 30 40 မးအိၣ်ဒံး. တနီၤနီၤန့ၣ် မ့ၢ်တအိၣ်နီၢ်ဆိလၢဒဲကဝီၤပူၤဘၣ်. ဟံၣ်အိၣ်လၢမဲၢ်လမၤ, ဟံၣ်အိၣ်လၢမဲၢ်စီၤ, ဟံၣ်အိၣ်လၢမဲၢ်တဝီ, ဟံၣ်အိၣ်ဖဲလဲၣ်. ပှၤမ့ၢ်ဒိးစံးသးတဘျီတဘျီလီၤ ဟးက့ၤထီၣ်. သးပှၢ်သ့ၣ်ညါ, ဟံၣ်လၢဒဲကဝီၤပူၤမးတအိၣ်နီၢ်ဆိဘၣ်, အိၣ်ဟံၣ်နီၣ်ဂံၢ်လီၤ. ဟံၣ်န့ၣ်ငါလီၤန့ၣ် ပျဲဝဲညီဒုးအိၣ်ဝဲဆိဝဲညီ အကစၢ်န့ၣ် ဟးအိၣ်လၢအကစၢ်ဟံၣ်ကစၢ်ဃီလၢကတ့အီၤလၢဒဲကဝီၤချၢလီၤ. တုၤလၢအမ့ၢ်ဒိးစံးသးလံ ဟဲကထီၣ်ဒိးစံးသးလံ. အန့ၣ်ဒဲကဝီၤခိၣ်သ့ၣ်တဖၣ်န့ၣ်သ့ၣ်ညါမုာ်. တၢ်တဒူၣ်န့ၣ်ခီသုဘၣ်ဖျိး, တၢ်တဒူၣ်န့ၣ်ခီသုကဘၣ်ဖဲးန့ၢ်က့ၤပှၤကညီလၢဘၣ်ကီဘၣ်ခဲနီၢ်ကီၢ်. နၢ်ဟူဧါ. သုကွၢ်ယၤဆါမဲာ်အီၤ ယမၤတဘၣ်ဘၣ်, sorry လီၤ. ယကဘၣ်တဲမး. တနီၤနီၤန့ၣ် ငါလီၤပၠး, တနီၤနီၤန့ၣ် ငါလီၤပၠးဟံၣ်န့ၣ် ငါထီၣ်ဝဲဟီ. အဟံၣ်န့ၣ်မ့ၢ်ဒိးကလီဝဲညီ ကစၢ်ဒုးတအိၣ်ဘၣ်, ကစၢ်မၤအီၣ်စံးပှၤယဲလၢတၢ်ချၢန့ၣ် ပတတဲနီတမံၤက့ၤဘၣ်. ဟံၣ်မးတအိၣ်စၢၤလိာ်ဘၣ်. အခါဘၣ်ဟဲက့ၤဒိးစံးသးကနၤ, တဘျီတခီၣ်မ့ၢ်တဒိးစံးသးနာ်က့ ကိးထီၣ် phone. တၢ်တဝီညါက့ၤအီၣ်ဒိးစံးသးတချုးဘၣ်နီၤ, အဝဲဒၣ်ဟဲကျဲၤန့ၢ်ယၤလၢအဝဲဘၣ်တစဲးဖိ, နၤလၢယၤန့ၣ် ဘၣ်နီတမံၤဘၣ် ပဘၢၣ်စၢၤန့ၣ် ပတဲလိာ်သးသ့လီၤ. ဝံၤလံ, မၤတဘၣ်လိၣ်မၤနီတမံၤဘၣ်, မနုၤလဲၣ်, က့ အအိၣ်မ့ၢ်တအိၣ်လဲၣ်, အအိၣ်မ့ၢ်တအိၣ်လဲၣ်. အိၣ်မး, က့ အိၣ်တၢ်လီၢ်ယံၤဟဲ, လိၣ်လၢ ခဲခဲအံၤန့ၣ် phone ခံ, Facebook ခံ, ကျဲၤန့ၢ်ယၤလၢအဘၣ်တဘိနၤ, ဘၣ်နီတမံၤဘၣ်နၤလၢပှၤန့ၣ်. OK, တုၤလၢမ့ၢ်က့ၤထီၣ်လၢခံတဘျီမးနီၤ, မနုၤလဲၣ်, က့တၢ်ဂ့ၢ် သုသ့ၣ်ညါ, ပှၤကညီတနီၤနီၤန့ၣ် ဟံးဝဲတၢ်ခွဲးတၢ်ယာ်လၢကဖီၣ်ဒၣ် UN တၢ်ဂီၤတဘ့ၣ်န့ၣ်လီၤ. ဘၣ်မနုၤအဃိသတးလဲၣ် ယိၤကီၢ်တၢ်မုာ်တၢ်ခုၣ်မ့ၢ်တအိၣ်လၢၤဘၣ်. အပှၤမ့ၢ်အိးထီၣ်တၢ်ခွဲးတၢ်ယာ်န့ၣ် ယဲသရိာ်လၢအတၢ်ခွဲးတၢ်ယာ်သုအရှုံးရှုံးတဂ့ၤ. အဟဲခဲခဲအံၤဒုး ခီဖျိလၢတၢ်ခဲလၢာ်ခဲဆ့ဘၣ်လီၢ်ဘၣ်စးအဃိန့ၣ် တဟဲဘၣ်နထံၣ်ဧါ. လဲၤသံလီၤပှၤတဒူၣ်န့ၣ်. ပှၤတဒူၣ်န့ၣ်ခီဒုန့ၣ် အသးပှၢ် မျက်နှာချို ပေးလိုက်တာ ပေးလိုက်တာ မျက်နှာချိုလိုက်တာ. ဘၣ်နီတမံၤဧါ, နမၢဝဲလၢပှၤဖှီၣ်ဖိယာ်ဖိတဂၤဂၤကဲထီၣ်သးယဲန့ၣ်မး. ယတဲနၤ, discrimination လၢပပှၤကလုာ်အကျါန့ၣ် အါကတၢၢ်လီၤ. နစ့အိၣ်န့ၣ်နနၢၤတၢ်လီၤ. နတထီၣ်ဝဲပီၢ်ရီခဲခဲအံၤ, နၤနတၢ်ကမၣ်, ဝဲတဂၤအစ့အိၣ်, ဘၣ်သ့ၣ်သ့ၣ် pastor အဖိခွါ, မ့ၢ်ဘၣ်သးပှၢ်အဖိခွါ, မ့မ့ၢ်သရၣ်မုၣ်အဖိခွါ, မ့ၢ်ဘၣ်သုးခိၣ်အဖိခွါ, မတၤတဂၤလၢကန့ၢ်နၤလဲၣ်, ပှၤန့ၢ်နၤလၢပှၤစ့တအိၣ်ဘၣ်တဂၤန့ၣ်လီၤ. အါန့ၢ်န့ၣ် ပှၤတကိးဝဲတၢ်မ့ၢ်တၢ်တီဘၣ်. ပှၤကိးဝဲဒၣ်စ့အမဲာ်. အဃိသတးန့ၣ် ယကတဲသု, ဒဲကဝီၤအပူၤနာ်က့ ခိၣ်နၢ်နာ်က့ အလိၣ်စ့ၢ်ကီးလီၤ. ဘၣ်ဆၣ်သနာ်က့ သုက့ၤကွၢ်ကဒါထံထံ, သုဟးကွၢ်ဝဲဝဲ ဒဲကဝီၤခိၣ်နၢ်ပှဲၤဂၤလဲၣ်, ဒဲကဝီၤကိးဘ့ၣ်ဒဲး, အါတက့ၢ်လၢကဲသုး, ဟဲက့ၤကဲဒဲကဝီၤခိၣ်နၢ်လီၤ. သုကွၢ်ဝဲ အရာဇဝင်အိၣ်ဒ်န့ၣ်လီၤ. ဟဲက့ၤကဲဒဲကဝီၤခိၣ်နၢ်န့ၣ် အီတၢ်ဂၤလဲၣ်အခါန့ၣ် အီ ဘိမတဂၤဘိလဲၣ်, ဘိဒါ ဘိမတၤဒ်လဲၣ် လဲၤလဲၤလီၤ. ဘျီန့ၣ် အဝဲပၢတၢ်ဒ်သိးဒီးလၢအခိၣ်အနၢ်အဝဲ, အဝဲပၢတၢ်ဒ်သိးဒီးလၢအကစၢ်ခိၣ်ကစၢ်နၢ်လၢ အဝဲဒၣ်လဲၤအိၣ်ဝဲဒၣ်လၢအစုဒုၣ်တီၤဒိၣ်ဖးလၢ်န့ၣ်လီၤ. အဃိန့ၣ် ဟဲက့ၤပၢလၢဒဲကဝီၤပူၤနာ်က့ ပၢဝဲဒ်န့ၣ်လီၤ. အိၣ်ကနဲဘိလီၤ. ဘံၣ်ဘၢခိၣ်နာ်က့ပှၤ, အဝဲကဲဘိဖဲလဲၣ်သ့ၣ်ညါဘၣ် သုးက့သၢ သုးက့ခံ သုးက့နွံ မ့မ့ၢ်သုးက့ယဲၢ်သ့ၣ်ညါဘၣ် ဘိလီၤ. အါတက့ၢ်ဘိလီၤ. အဘၣ်လဲၣ် သုကွၢ်ဝဲခဲခဲလီၤ. မဲာ်ဘျီၣ်တနီၤ ခီၣ်တိာ်တနီၤ, အဝဲဒၣ် စုတိာ်တနီၤ, တနီၤနၢ်တအၢဘၣ်ဒံး, တၢ်ဝဲသ့ၣ်ကဲသုးမးလၢညါ, ဘျီဟဲက့ၤကဲဒၣ်ဒဲကဝီၤခိၣ်နၢ်န့ၣ်, ဘၣ်န့ၣ်, အဃိသတးန့ၣ် ကဲသိးဒီး KNU တဒူၣ်အံၤ, အဝဲဒၣ်မီၤဆံၣ်သူၤပၢဘဲလၢက့က့က့လီၤ တထံၣ်က့ၤလၢတၢ်မ့ၢ်တၢ်တီလၢၤ, အဝဲသ့ၣ်နာ်က့ အဝဲဒဲကဝီၤဖိမ့ၢ်ပၢပၢပၢလၢက့လီၤ တထံၣ်က့ၤလၢတၢ်မ့ၢ်တၢ်တီလၢၤ တနီၤနီၤန့ၣ် ခဲကဲန့ၣ် သုဘၣ်ပလီၢ်သးတခါလၢခဲခဲန့ၣ် ကီၢ်ချၢစးထီၣ်ကဒါဒီးလံ. သုမ့ၢ်က့ၤဒီးစံးသး မ့ၢ်နီၢ်စးတသီ ပှၤမ့ၢ်တဲသုလၢ UN သ့က့ၤသုတၢ်ဂီၤလံ. UN န့ၣ် အခီဖျိလၢသုဟဲက့ၤစံးသးနီၢ်စးအဃိသတးန့ၣ် သု UN တအိၣ်လၢၤဘၣ်န့ၣ် သုတလိၣ်နီၢ်ဆိလၢကနၣ်ဘၣ်. လဲၤ direct လၢ UN န့ၣ် လဲၤဟ့ၣ်လီၤသုမံၤသုသၣ်လၢသုတၢ်ဂီၤ UN နီၣ်ဂံၢ်န့ၣ် သု UN သံတသံန့ၣ် သုကသ့ၣ်ညါဘၣ်ဖဲန့ၣ်လီၤ. တဘျီတခီၣ်န့ၣ် သူၣ်က့သးပှၢ်သ့ၣ်တဖၣ်န့ၣ် အတဲတၢ်ဒ်န့ၣ် ဘၣ်ဆၣ်သနာ်က့န့ၣ် အတဲသုဒ်န့ၣ် လံၣ်သုန့ၢ် ဝံၤန့ၣ် အတၢ်ဂီၤသ့ၣ်တဖၣ်န့ၣ် အဝဲဆါန့ၢ် ချင်း ကချင် ပယီၤသ့ၣ်တဖၣ်န့ၣ် သုသ့ၣ်ညါ ပလီၢ်သုသးပှၤကညီဖိမၤအီၣ်ပီၣ်သုသးနီတစဲးတဂ့ၤ. ခဲခဲန့ၣ် တၢ်မ့ၢ်တၢ်တီအဆၢကတီၢ် ပတတဲလၢသးပှၢ်ကိးဂၤဒဲးဘၣ်, ပတတဲလၢဒဲကဝီၤကိးဘ့ၣ်ဒဲးန့ၣ်အိၣ်လီၤ. ကိးဘ့ၣ်ဒဲးန့ၣ်အိၣ်လီၤဝဲန့ၣ်တဲသ့ တၢ်မ့ၢ်တၢ်တီန့ၣ် တအိၣ်လၢ အဝဲဒၣ်ခိၣ်နၢ်သ့ၣ်တဖၣ်အစုပူၤ ကိးဂၤဒဲးဘၣ်. ဒီးပှၤကညီလၢသုမ့ၢ်သ့ၣ်ညါလၢသးပှၢ်ဆါန့ၢ်အီၤ တၢ်ဂီၤလၢနမံၤယဲယဲန့ၣ်န့ၣ် နသုမၤလီၤတဲာ်န့ၣ်နီၤ သုတၢ်ခွဲးတၢ်ယာ်အိၣ်. ယထံၣ်ဘၣ်လၢပှၤဟဲလၢကီၢ်ချၢတဂၤန့ၣ် ဟဲတုၤဖဲဘီကီးန့ၣ် ပှၤသ့ၣ်ညါလၢဟဲလၢပှၤမံၤထံၣ်ဃီန့ၣ် အထီၣ်ကဘီယူၤပူၤတန့ၢ်နီတစဲးဘၣ်, အဘၣ်ဘျံးကဒါခိၣ်က့ၤလီၤ. အဃိန့ၣ် တၢ်ခွဲးတၢ်ယာ်လၢသုဂီၢ်ခဲလၢာ်ခဲဆ့လၢသုကြၢးသ့ၣ်ညါလီၤ. သုဟဲက့ၤနီၢ်စးတသီ, ပှၤတဂၤအံၤတအိၣ်ဘၣ်, ပှၤဖဲဝဲလၢတၢ်ချၢဃဲ, နဆိန့ၣ် ပှၤဖဲလၢတၢ်ချၢ, ပှၤကတီၢ်ထီၣ်လၢ UN အိၣ်န့ၣ်, ပှၤတဂၤတအိၣ်ဘၣ်ဘျီ ပှၤကဖျိးဝဲန့ၣ် စက့န့ၣ် နသုဆိကမိၣ် တနၤတနၤသးပှၢ်သ့ၣ်တဖၣ်န့ၣ်, လၢညါခါန့ၣ်, ယီၤဟုၣ်ဘုသးလၢမုၢ်နၤခီလၢဘံၣ်ဘၢန့ၣ်, ဘုသးန့ၣ်ပှၤနီၣ်ဝံၤလံအပိၢ်ဧါ, တဲလၢလၢ ဘၣ်မဟဲလီၤ, နလဲၤထုးဘုသးမး, နလဲၤထုးဘုသးလီၤဒီး, တဘိ, ပှၤနိၣ်ဝဲနတၢ်လွံၢ်ပူ, ပှၤတဲလၢတၢ်ပၢၢ်ဆၢဂီၢ်, ဝဲဒၣ်ပှၤအိၣ်ဒိၣ်ကၢ်သ့ပတကျၢၤဘၣ် ပှၤနိၣ်နိၣ်, တၢ်ပၢၢ်ဆၢဂီၢ်လီၤ ဘၣ်နီတမံၤဘၣ်, အိၣ်ထီၣ်ဝဲပှၤသုးမုၢ်သံၣ်ဘိ, ဝဲဒၣ်ပသးန့ၣ် ပှၤဒိၣ်ကၢ်သဲးဖိ ပှၤကညီဖိန့ၣ် အဲၣ်လိာ်သး, နိၣ်, သိဒီးနာ်က့န့ၣ် တဘူန့ၣ်, တမၤဝဲပှဲၤပှဲၤယံၤဘၣ်, မၤဝဲဖဲလၢထီၣ်ဘး, ပှၤတၢ်ပၢၢ်ဆၢဖိ, အတုၤလၢတၢ်ပၢၢ်ဆၢဧါ, မုၢ်နၤခီန့ၣ်မး, ဖးဖီမုၢ်တကွၢ်လါန့ၣ် တမံဘၣ်ဘံၣ်ဘၢတဒူၣ်န့ၣ်, ယီၤထီၣ်ဘုသးန့ၣ် တ့ထီၣ်တပှၢ်လၢကါပူၤန့ၣ် တ့ထီၣ်တပှၢ်လၢကါပူၤန့ၣ် လဲၤဆှၢပလီၢ်, လဲၤဆါဟုၣ်ဝဲ ယကတဲသု တၢ်လံၣ်တၢ်လီလဲၤလၢလီၤမုၢ်မဆါတနံၤညါ, မၤန့ၢ်တစဲးအီၣ်တစဲး, မၤခီ, လံာ်မ့ၢ်န့ၢ်န့ၣ် အီၣ်တတ့ၢ်, လံာ်မ့ၢ်န့ၢ်န့ၣ် အီၣ်တတ့ၢ်. အဃိန့ၣ် အဝဲသ့ၣ်န့ၣ် လံာ်တၢ်န့ၢ်ဒီးအီၣ်လီၤ. အနလဲၤထုးဒီး အဝဲဒၣ် ပဲ 1 ကံလိန့ၣ်မ့ၢ် ပဲ 1 ကံလိန့ၣ် အဝဲဒၣ်မ့ၢ်အိၣ် 1 ကံလိအသ့ၣ်ညါဘၣ်. မၤန့ၢ်ဒီးဝဲလၢနုၢ်စူပူပူၤတစဲးဖိဒီး ဘျၢကဒါဒီး အဝဲဒၣ် ပှၤမၤတၢ်ပၢၢ်ဆၢဖိအဂီၢ် အီၣ်ဃီ ဘၣ်နီတမံၤဘၣ်. ဝဲဒၣ်ပှၤန့ၣ် ပန့ၢ်အီၣ် free လီၤ. ပဘၣ်ဒိးအီၣ်ပှၤတၢ်ပၢၢ်ဆၢဖိအီၣ်ဃီ ဘၣ်ဆၣ်သနာ်က့န့ၣ် မ့ၢ်လဲၤတုၤလၢတၢ်ပၢၢ်ဆၢအိၣ်ဘၣ် ယတဲနၤ မံသွ့လၢဘုသးလၢသိန့ၣ် အါကတၢၢ်လီၤ. တလါတလါဘၣ်လံန့ၣ်မး ဖဲလၢ ပှၤနီၢ်ဘုသးဝံၤအဆၢကတီၢ်ဝံၤန့ၣ် ယကတဲသု ဖးဖီမုၢ်န့ၣ် သုမ့ၢ်တနာ်ယၤလဲၤဖဲကိဒီးခီၣ်ထံးန့ၣ် သုကထံၣ်ဘၣ်ကါ အခံပျီပျီတဒူၣ်န့ၣ် ကဟဲဂီၤလိာ်သးလၢကိဒီးပူၤဒီဒူၣ်, အဝဲဒၣ် တီၣ်ထီၣ်မးတီၣ်ထီၣ်လီၤ ဘံၣ်ဘၢတဒူၣ်နာ်က့ ပယိၤထီၣ်မးယိၤထီၣ်လီၤ ယတဲသုနီၤ. အါန့ၣ်န့ၣ် ပှၤဒိၣ်ခါသဲးဘုသး, ပှၤဘၣ်ကီဘၣ်ခဲဘုသး မ့မ့ၢ်လၢပှၤနိးန့ၢ်လၢပှၤဒိၣ်ခါသဲး ပှၤသုးမုၢ်သံၣ်ဘိအဂီၢ် မုၣ်ကမဲဖိဃဲအဂီၢ်န့ၣ် ပတတဲဘၣ်ဘၣ်ကီဘၣ်ခဲအဂီၢ်န့ၣ် အီၣ်ဃီ ဝဲပသးဂ့ၤ ပကဲဝဲသးဂ့ၤ, ပအီၣ်ဘၣ် ပမ့ၢ်အီၣ်ဘၣ် တပီၢ်န့ၣ် ပမ့ၢ်ဒိးအီၣ်အညီ 10 န့ၣ် ပသးမုာ်လီၤ. အဘၣ်လဲၤဖျါလၢကဲသိးဒီးလၢပတူၢ်ဘၣ်မုာ်မး နမၤဘူၣ်ဝဲတလံၣ်သုဘၣ် သုမၤဘူၣ်ဝဲတၢ်လၢတၢ်သးကဆှီန့ၣ်, သုမၤဘူၣ်ဝဲတၢ် သုတူၢ်ဘၣ်တၢ်မုာ်မး, တၢ်လ့ပစီဟဲဘၣ်သုနာ်က့န့ၣ် သုတသ့ၣ်ညါလၢတၢ်လ့ပစီဘၣ် သုဆိကမိၣ်လၢတၢ်ဆိၣ်ဂ့ၤလီၤ. သုသ့ၣ်ညါ, မၤဘူၣ်တၢ်, မၤဘူၣ်တၢ်န့ၣ် တဘၣ်လီၤဆိကမိၣ်ထွဲအခံတဂ့ၤ, မၤဘူၣ်တၢ်လၢ သူၣ်ကဆှီသးကဆှီန့ၣ်, နသုတူၢ်ဘၣ်မုာ်ထီဘိလီၤ. အဃိန့ၣ်ပှၤသ့ၣ်တဖၣ်, အအံၤပှၤဒိး ပှၤကညီလၢအိၣ်လၢဒဲကဝီၤပူၤကိးဂၤဒဲး, နာ်အီၤယၤ, နသုလဲၤထုး သုဘုသးဟဲလီၤ မတၤဒ်ဟဲလီၤဝံၤလၢာ်လံအီၤ သုပှၤအီၣ်ဘုသးဝံၤလၢာ်လံ, သုလဲၤကွၢ်ထံၣ်ဝဲသုကဒီးကပၤန့ၣ်, ကါခဲဂီၤလီၤခံတခိၣ်တခိၣ်တခိၣ်န့ၣ်မး, သုဘုသးပိၢ်လဲၤလဲၤလီၤ. မတၤတဂၤဆါအီၣ်လဲၣ် သးပှၢ်ဆါအီၣ်ဝဲ, အဃိသတးန့ၣ် သးပှၢ်တဒူၣ်န့ၣ် ဘၣ်မနုၤအဃိသးလၢတကဲထီၣ်သးပှၢ်ဒံးဘၣ်ခါ, အဟံၣ်ဖုဒါမးတပှဲၤဘၣ်, တုၤလၢကဲထီၣ်သးပှၢ်ဘျီန့ၣ် ဟံၣ်ဖုဒါပှဲၤတကးဘၣ်န့ၣ် ဟံၣ်ခံကထၢထၢသၢကထၢထၢလၢဒဲကဝီၤပူၤန့ၣ် သုဆိကမိၣ်ပၠးစါ, တၢ်န့ၣ်န့ၣ် အစၢဖျါလံ သုတဘၣ်လိၣ်တဲလၢအဂ့ၢ်အကျိၤလၢၤဘၣ်န့ၣ်ထံၣ်ဧါ. အဃိသတးန့ၣ် ကဲတၢ်ခိၣ်တၢ်နၢ်တမံၤဂ့ၤတမံၤဂ့ၤ တပူၤဂ့ၤတလၢ်ဂ့ၤန့ၣ် မၤလၢအဂ့ၤကတၢၢ်ဒီးမၤလၢတၢ်မ့ၢ်တၢ်တီ, ပှၤကညီလၢသုကြၢးဒီးသဒၢအီၤ သုပှၤကညီလၢသုကြၢးမၤစၢၤန့ၣ် မၤစၢၤခီ, ပှၤကညီလၢတကြၢးလၢတၢ်မၤစၢၤဘၣ်, တၢ်လၢဘၣ်ကီဘၣ်ခဲဒဲကဝီၤန့ၣ် ကဘၣ်မ့ၢ်ဝဲဒၣ်ပှၤကညီလၢဘၣ်ကီဘၣ်ခဲလီၤ. တဘၣ်မ့ၢ်ပှၤကညီအိၣ်လၢစဲးကဲးအိၣ်လၢကါဘၣ်. ပှၤကညီလၢအိၣ်လၢကါအိၣ်လၢစဲးကဲးန့ၣ် မၤအီၣ်မၤအီသ့မးလီၤ အိၣ်လၢစဲးကဲးအိၣ်လၢကါ, နီၤ. အဃိသတးန့ၣ် မၤသုတၢ်ဖံးတၢ်မၤမ့ၢ်မိၢ်နီၢ် ဝဲန့ၣ် စကဲမူကဲဒီးတဲဘၣ်သးဒဲကဝီၤခိၣ်နၢ်သ့ၣ်တဖၣ်န့ၣ် ထဲထဲန့ၣ်လီၤ. တိၢ်နီၣ် သုကွၢ်ယၤတမုာ်ဘၣ် ယမၤတဘၣ်ဘၣ်. ဒီးပှၤတဂၤဟဲဆိၣ်ယၤလၢအဝဲဒၣ် ယ YouTube ပူၤ ယဆိကမိၣ်ဒီးကွၢ်ယၤကဆါမဲာ်ဃးဃ့ညါမ့ၢ်နီၤ. ဘၣ်ဆၣ်သနာ်က့ ယထံၣ်န့ၣ်တဂ့ၤဘၣ် အလီၤနံၤဘၣ်ယၤခီ တၢ်ဆိၣ်ဒီး တၢ်ဆိၣ်ဃၣ်ဃၢၤအိၣ်ဒီဒူၣ်ဒီး တၢ်ဆိၣ် ဟဲဆိၣ်မးယၤလၢ နလံာ်ဝ့တထံၣ် ယဖးလီၤဒီးယတဲအီၤ thank you ဘၣ်ဒီးကွၢ်ယၤတမုာ်ဘၣ်ဖးဆါညါမ့ၢ် ယသးကညီၤဘၣ်နၤဒိၣ်မး ပှၤကညီလၢကွၢ်ယၤမ့ၢ်တမုာ်ဒ်န့ၣ် သးကညီၤဘၣ်သုဒိၣ်မး ပှၤကညီလၢအဝဲကွၢ်ယၤတမုာ်ဒ်န့ၣ် တမ့ၢ်လၢယတတဲ သုကွၢ်ယၤတမုာ်န့ၣ် တမ့ၢ်ယကသးဆါသုဘၣ် ယသးကညီၤဘၣ်သုအီၤ အဘၣ်မနုၤလၢသုဘၣ်သးဆါယၤလဲၣ်. ကနၣ်အံၤတၢ်တဲအခိၣ်အခံမ့ၢ်ထံၣ် ယမၤတၢ်အံၤန့ၣ် သုပှၤကညီတနီၤသးဟ့ယၤလၢတဲလၢယဆၢထၢၣ်လၢသုးခိၣ်ကျၢၢ်နဒါ သးဟ့ယၤ ယၤအံၤန့ၣ် ယတဲတၢ်တဘျီတဘျီန့ၣ် ယဆၢထၢၣ်လၢသုးခိၣ်ကျၢၢ်နဒါ တၢ်လၢ KTLA ခဲခဲဝဲအိၣ်ထီၣ်ကီၢ်သူလ့ၤအသုးမုၢ်တအိၣ်ထီၣ်အိၣ်ထီၣ်နာ်က့ ပှၤကညီလၢအသ့ၣ်ညါက့ၤပှၤကညီ history ပှၤကညီလၢအသ့ၣ်ညါက့ၤပှၤကညီတၢ်စံၣ်စိၤတဲစိၤ ပှၤကညီလၢအသ့ၣ်ညါက့ၤပှၤကညီလၢကဘၣ်မၤဝဲဒၣ်ပှၤကညီတၢ်မၤန့ၣ် အတသးဟ့ KTLA ဘၣ်. ပှၤကညီလၢအဝဲဒၣ် အတသ့ၣ်ညါ အတၢ်စံၣ်စိၤတဲစိၤဒီး တအဲၣ်ဒိးမၤအပှၤကညီတၢ်မၤဘၣ်သ့ၣ်တဖၣ်န့ၣ်လီၤ. အသးဟ့ဝဲဒၣ်ကီၢ်သူလ့ၤအသုးမုၢ်ဒိၣ်န့ၣ် သုက့ၤကွၢ်ကဒါက့ၤမုၢ်မဆါတနံၤညါအံၤ သုးမုၢ်ဒိၣ်လၢဖီၣ်ထီၣ်စုကဝဲၤပှဲၤဖုလဲၣ်န့ၣ် လၢအပူၤဒီးပယီၤ အတမၤန့ၢ်ဒုၣ်ဒါတၢ်မၤန့ၣ် အိၣ်ပှဲၤဖုလဲၣ်. ခဲခဲအံၤန့ၣ် အိၣ်ဝဲဒၣ် အအိၣ်ဒၣ် KTLA တဖုလီၤ. ဒီးဘၣ်မနုၤအဃိသတးလၢ KTLA တဖုန့ၣ် ဘၣ်တၢ်ဆီၣ်သနံးအီၤလၢ NUG ဘၣ်တၢ်ဆီၣ်သနံးအီၤလၢ အဝဲဒၣ် KNU ခိၣ်နၢ်သ့ၣ်တဖၣ်လဲၣ်. ခီဖျိလၢအဝဲသ့ၣ်တၢ်ဖံးတၢ်မၤသ့ၣ်တဖၣ်န့ၣ် အကပီၢ်ထီၣ်ဝဲဒၣ်, ဒီးပှၤသ့ၣ်တဖၣ်မ့ၢ်လဲၤလၢတၢ်မ့ၢ်တၢ်တီသၢပျၢၤန့ၣ် တၢ်ဖံးတၢ်မၤလၢအဝဲသ့ၣ်ပာ်လီၤဝဲဒၣ်ကျဲသ့ၣ်တဖၣ်န့ၣ် အတၢ်ကဟးဂီၤ, ဒီးပယီၤသုးမီၤစိရိၤ အပျံၤဝဲဒၣ်ဒိၣ်ကတၢၢ်လီၤ. က့ၤကွၢ်ကဒါဖဲလၢကီၢ်သူလ့ၤအသုးမုၢ်ဒိၣ်ဒုးအိၣ်ဒၣ် ID card, အဓိကသ့ၣ်တဖၣ်အံၤန့ၣ် ကီၢ်သူလ့ၤအတၢ်ဂီၤခိၣ်သ့ၣ်တဖၣ်န့ၣ် တမ့ၢ်လၢပှၤတဲလၢတရားဝင်လၢဘၣ်ဃးဒီး ပှၤဟးထံသဘျ့ကီၢ်သဘျ့န့ၣ် ပှၤဝဲဒၣ်မး အဝဲကဲထီၣ်တၢ်မၤနီၣ်တခါလၢပကဲကီၢ်သူလ့ၤဖိလီၤ. ဒီးအဝဲသ့ၣ်လၢတၢ်န့ၣ်အဖီခိၣ်န့ၣ် အဝဲသ့ၣ်န့ၣ် ဂုာ်ကျဲးစၢးဟးမၤဂီၤဒၣ် ဘၣ်လဲၣ် ပျံၤဝဲဒိၣ်ကတၢၢ်လီၤ. ပယီၤပျံၤဝဲလၢပကအိၣ်ဒီးပတၢ်ဂီၤခိၣ်, ပယီၤပျံၤဝဲလၢပကအိၣ်ဒီးပကစၢ်စ့, ပယီၤပျံၤဝဲလၢပကအိၣ်ဒီးပနီၢ်ကစၢ်တၢ်ပၢလီၤသး. တၢ်တခါန့ၣ်န့ၣ် ပကဲဝဲဒၣ်ပှၤကညီ ပကဘၣ်သ့ၣ်ညါလီၤပတၢ်စံၣ်စိၤတဲစိၤန့ၣ် လီၤတံၢ်လံ လီၤတံၢ်လံ. ပှၤကညီလၢအသးဟ့ကီၢ်သူလ့ၤအသုးမုၢ်ဒိၣ်န့ၣ် ကဲဒၣ်ပှၤကညီလၢတသ့ၣ်ညါက့ၤဒၣ် ပှၤကညီအတၢ်မၤဘၣ်တဒူၣ်န့ၣ်လီၤ. အဝဲန့ၣ်န့ၣ် သုကဘၣ်သ့ၣ်ညါ, မုၢ်မဆါတနံၤညါအံၤန့ၣ် မုၢ်မဆါတနံၤညါအံၤန့ၣ် သုကက့ၤကွၢ်ကဒါသုတၢ်အိၣ်, သုးမုၢ်ဒိၣ်လၢသုပှၤကလုာ်အကျါလၢတဲလၢကဒီသဒၢသုသ့ၣ်တဖၣ်န့ၣ်, မ့ၢ်အဒီသဒၢသုန့ၣ်ဧါ. BGF အိၣ်, BGF ထံဖိကီၢ်ဖိအိၣ်, DKBA အိၣ်, DKBA ထံဖိကီၢ်ဖိအိၣ်, KNLA, KNDO, KNU ကဲဒၣ်တၢ် မံၤသၢခါနာ်က့န့ၣ် ကဲဒၣ်တၢ်ကရၢကရိတခါဃီ, သုးမုၢ်ဒိၣ်လၢအိၣ်လၢအတၢ်ကရၢကရိလၢ KNU အပူၤ အိၣ်, KTLA အိၣ်, တၢ်ကရၢကရိလၢသုပာ်လီၤသးလၢသုကမၤလၢသုပှၤကလုာ်ဂီၢ်ကိးဖုဒဲးလီၤ. သုဒီသဒၢသုပှၤကလုာ်န့ၢ်ထဲလံလဲၣ်. သုတဒီသဒၢသုပှၤကလုာ်နီတမံၤမံၤဘၣ်. တၢ်လၢသုခိၣ်နူာ်ကိးပူၤန့ၣ် ယမ့ၢ်အီၣ်ဘၣ်န့ၣ်ဝံၤလံ, ပှၤတဒူၣ်အံၤမ့ၢ်သံသံဒၣ်ဝဲ. အန့ၣ်န့ၣ် သုခိၣ်နူာ်ကိးပူၤ, အဝဲန့ၣ်န့ၣ် စကဲမူမၤစၢၤသုတဘၣ်နီတစိၢ်လၢၤဘၣ်. အဃိသတးန့ၣ် စကဲမူဘၣ်သးတဲသုဒ်အံၤ, ကီၢ်သူလ့ၤအသုးမုၢ်ဒိၣ်န့ၣ် ခဲခဲအံၤန့ၣ် ပှၤပျံၤဝဲဒၣ်လၢမုၢ်မဆါတနံၤညါအံၤလၢအဒိၣ်ကတၢၢ်လၢၤဘၣ်. ယကတဲသု, KTLA သုတဲအိၣ်သုးက့ဃုလၢသုးက့လွံၢ်, okay fine, သုးက့ဃုသုးက့လွံၢ်, သုးက့ဃၣ်ဃၢၤန့ၣ် သုတဲလၢတအိၣ်ဘၣ်ဒီးတအိၣ်ဘၣ် ပတဲ. သုက့ၤကွၢ်ကဒါက့ၤ အိၣ်လၢသုးက့ဃုသုတဲအိၣ်သၢဂၤလွံၢ်ဂၤလီၤ. Okay, သုအိၣ်လၢသုးက့လွံၢ်သုတဲတၢ်လီၢ်တၢ်ကျဲတအိၣ်ဘၣ် ဟးအိၣ်လၢလၢကဆိးလ့ကဆိး, ပှၤဒ်န့ၣ်တဒူၣ်န့ၣ် ဘၣ်မနုၤအဃိသးလၢသုဘၣ်ဆီၣ်သနံးအီၤလဲၣ်. ဝဲန့ၣ်န့ၣ် ထံဖိကီၢ်ဖိလၢအခိၣ်နူာ်အိၣ်, ထံဖိကီၢ်ဖိလၢအသ့ၣ်ညါတၢ်, ထံဖိကီၢ်ဖိလၢအလီၢ်ကီၢ်ထံသဘျ့ကီၢ်သဘျ့န့ၣ်, အထံၣ်ဝဲဒၣ်န့ၣ် အသ့ၣ်ညါဝဲထံဂီၢ်လီၤ. ဘၣ်မနုၤအဃိသးလၢတၢ်တဒူၣ်အံၤန့ၣ် ပှၤဘၣ်ဆီၣ်သနံးအီၤလဲၣ်. ဘၣ်မနုၤအဃိသးလၢတၢ်တဒူၣ်အံၤန့ၣ် ပှၤတဲလၢတကျၢတကျံဘၣ်, ဟးအိးထီၣ်ကဒါန့ၣ် ဘိဘိဘိလဲၤလဲၤ, ဘၣ်မနုၤအဃိသးလၢပှၤကွၢ်တမုာ်ဘၣ်လဲၣ်. အစၢဖျါရှင်းရှင်းလံ, အစၢဖျါဝဲဒၣ်ရှင်းရှင်းလံ. အဃိန့ၣ် စကဲမူကတဲသုကနၣ်မ့ၢ်ထံ, သုတဲလၢသုသးဟ့ယၤ သုတဲတရီတပါယၤခဲလၢာ်, ယတပာ်ယခိၣ်နူာ်ကိးပူၤဘၣ်. ယၤန့ၣ် တၢ်တဒူၣ်န့ၣ် စးလၢယတၢ်အိၣ်မူပူၤ ယအိၣ်ဖျဲၣ်လီၤဖျူတုၤလၢခဲခဲန့ၣ် ယတူၢ်ဘၣ်ထီဘိလီၤ. ယတပူၤနီတဘျီဘၣ်, ယဟးတၢ်လီၢ်ကၠိတပူၤဘၣ်, ဘၣ်လဲၣ် ယလဲၣ်အဃိသတးန့ၣ် ယလဲၣ်ဒီး ယတဲဒၣ်သ့ဒီး ယကဘၣ်သဂၢၢ်တၢ်လီၤမ့ၢ်ယၤ. အဝဲန့ၣ် ယ ready ပာ်သးလၢယအိၣ် 2 နံၣ်အဆၢကတီၢ်န့ၣ်လံ. ဘၣ်နီတမံၤဘၣ်. သုတဲလၢယဆၢလၢသုးခိၣ်ကျၢၢ်နဒါအဃိသတးန့ၣ် သုကွၢ်ယၤတမုာ်ဘၣ်. ဘၣ်နီတမံၤမံၤဘၣ်. ဘၣ်ဆၣ်သနာ်က့ သုးခိၣ်ကျၢၢ်နဒါန့ၣ် အဝဲ ဒိးထီၣ်က့ၤဒၣ်ကီၢ်သူလ့ၤလီၤ. မုၢ်တနံၤပကီၢ်သူလ့ၤမ့ၢ်န့ၢ်နာ်က့ ပဘၣ်သးယွ့, ပဘၣ်သးယွ့အီၤလၢကီၢ်ခိၣ်ပယွ့, ပဘၣ်သးယွ့အီၤလၢကီၢ်ခိၣ်ဘၣ်ပတယွ့ဘၣ်. ပှၤကညီတဂၤန့ၣ် ပကကွၢ်လၢအကံၢ်အကီဒ်သိး, ခဲခဲအံၤန့ၣ် ပှၤကဖီၣ်ထီၣ်တၢ်လၢသုးခိၣ်ကျၢၢ်နဒါအလီၢ်တအိၣ်ဒံးဘၣ်. ဝံၤန့ၣ် ပှၤကမၤတၢ်မ့ၢ်တၢ်တီလၢအပှၤကလုာ်အဂီၢ်တီတီလိၤလိၤတအိၣ်ဘၣ်. အဃိသတးန့ၣ် အဝဲကဲဝဲဒၣ် လၢ ခိၣ်နၢ်တဂၤလၢပထံၣ်လၢ အဝဲဒိးသမူထီၣ်က့ၤကီၢ်သူလ့ၤဒီး ပထံၣ်လၢအဝဲသ့ၣ်အဝဲဒုးအိၣ်ထီၣ်ဒၣ်န့ၣ်အဂ့ၤအဃိန့ၣ် ပဆီၣ်ထွဲလီၤ. တမ့ၢ်လၢပစဲးအီၤ, ပစဲးအီၤ personal, ပစဲးအီၤလၢအဝဲကဲဒၣ်ဖုဘိးမၠးအဖိခွါတမ့ၢ်ဘၣ်. တၢ်လၢခိၣ်နၢ်န့ၣ် အတၢ်ဂ့ၤတၢ်ဝါအိၣ်ဒီးအတၢ်အၢတၢ်သီအိၣ်လီၤ. တၢ်လၢပှၤဖီၣ်စုကဝဲၤန့ၣ် မၤသံလိာ်သးအိၣ်ထီဘိလီၤ. နမ့ၢ်က့ၤကွၢ်ဒၣ်တၢ်သ့ၣ်တဖၣ်န့ၣ် ကွဲးထူဝ့နာ်က့တကြၢးကဲကရၢခိၣ်ဘၣ်. မူထူစ့ဖိနာ်က့တကြၢးကဲကရၢခိၣ်ဘၣ်. မၤသံမၤဝီတၢ်လၢလၢပှၤတဒူၣ်န့ၣ် မၤသံမၤဝီတၢ်န့ၣ် မၤသံမၤဝီလၢတယါတဝံၤမးန့ၣ် သုးခိၣ်ကျၢၢ်နဒါကဲတၢ်ဒ်န့ၣ်ကအိၣ်လီၤ လၢအတၢ်အိၣ်မူပူၤ ဘၣ်လဲၣ် အကဲ KNDO ဂၢၤသးခိၣ်ဒီတဂၤညါ တၢ်ဂ့ၢ်သ့ၣ်တဖၣ်န့ၣ် အဝဲကဘၣ်လဲၤခီဖျိတၢ်အိၣ်စ့ၢ်ကီးလီၤ. လၢပကထံၣ်လၢပှၤတဂၤန့ၣ်လီၤ လၢယဟီဒ်ပတထံၣ်ဘၣ်. က့ၤဆိကမိၣ်ကဒါက့ၤပှၤကညီဖိ မုၢ်မဆါတနံၤညါအံၤန့ၣ် ပှၤကညီလၢကမၤန့ၢ်သုတၢ်လၢသုထံကီၢ်ဒီးပှၤကလုာ်အဂီၢ်န့ၣ် အိၣ်တ့ၢ်က့ၤကီၢ်သူလ့ၤအသုးမုၢ်ဒိၣ်တဖုလီၤ. KNLA ဖိတနီၤနီၤန့ၣ် အတကျၢၤဘၣ်. အသ့ၣ်ညါလၢအဝဲဘၣ်လဲၤကဲသုး ဝဲဟဲထၢအီၤလၢသုး လဲၤခးတၢ် ဝဲကဲသုး အစုတိာ်ဘျီဝံၤဟဲက့ၤဘျီ ဖိမါကွၢ် မိၢ်ပၢ်ကွၢ် အဝဲသ့ၣ်ညါဝဲဒၣ်ထဲန့ၣ်လီၤ. တၢ်လၢ NUG အခီပညီတသ့ၣ်ညါဘၣ်. အခိၣ်အနၢ်မၤသကိးတၢ်လၢ NUG လၢတၢ်ဂ့ၢ်မနုၤလဲၣ်သ့ၣ်ညါ, မၤသကိးလၢမီၤဆံၣ်သူးလၢတၢ်ဂ့ၢ်မနုၤလဲၣ်, အတနၢ်ပၢၢ်တၢ်နီတမံၤဘၣ်. ခိၣ်နၢ်မ့ၢ်တဲဒီးမၤဒ်သိးခိၣ်နၢ်တၢ်တဲလီၤ. အဝဲန့ၣ်န့ၣ် ဝဲကဲဒၣ် darkness, ကဲဒၣ်တၢ်ခံးသူတခါလၢတၢ်ကပီၤနာ်က့ အဝဲကပီၤထီၣ်တသ့ဘၣ်. အဃိန့ၣ် ခဲခဲအံၤမုၢ်မဆါတနံၤညါ ဘၣ်မနုၤအဃိသးလၢပှၤဘၣ်တဲတၢ်ကစီၣ်ဖိဒီး ပတအိၣ်ဒီးတၢ်ကစီၣ်သန့ဂ့ၤဘၣ်နာ်က့ ဘၣ်မနုၤအဃိ ပဘၣ်ဟဲမၤလီၤဆါမဲာ်ပသးဒီးပဘၣ်တဲဒၣ်လဲၣ်. ပအဲၣ်ဒိးလၢပပှၤကလုာ်သ့ၣ်တဖၣ်န့ၣ် ဒိးန့ၢ်ဘၣ်က့ၤတၢ်မ့ၢ်တၢ်တီ, ဒီးခိၣ်နၢ်လၢအဝဲသ့ၣ်ထီၣ်လၢတဲလိာ်သးလၢကဒီသဒၢဒၣ်အပှၤကလုာ်န့ၣ် ကဘၣ်မ့ၢ်ဒၣ်ခိၣ်နၢ်လၢမၤတၢ်မ့ၢ်တၢ်တီဒီး အလဲၤလၢတၢ်မ့ၢ်တၢ်တီအဖီခိၣ်ဒီး ဒ်သိးဒီးပှၤကလုာ်ကပူၤဖျဲးဝဲဒၣ်လၢ ယိၤကီၢ်ကၠီၣ်တဲၣ် တၢ်ဖီၣ်ဆူၣ်ဖီၣ်ကၠီၤ, ပယီၤ တၢ်ဖီၣ်ဆူၣ်ဖီၣ်ကၠီၤ, နသုဘၣ်ဆိကမိၣ်လၢသုပှၤကလုာ်အိၣ်တုၤလၢထံအဝဲဒၣ် ဘဲကျိးဒဲကဝီၤပူၤ, ထါမ့ၢ်ဟ့ဒဲကဝီၤပူၤ, နိၣ်ဖိဒဲကဝီၤပူၤ, မဲၢ်လးအူမဲၢ်ရးမူဒဲကဝီၤပူၤလီၤဒီး အပူၤလၢတၢ်သံတၢ်ပှၢ် အပူၤလၢတၢ်မၤအၢမၤသီတဂ့ၤ. နပှၤကလုာ်န့ၣ် အတၢ်ဂီၤခိၣ်လၢယိၤကီၢ်တအိၣ်ဘၣ်. ဘၣ်လဲၤမၤမတၤဒုတၢ်မၤလဲၣ်သုဘၣ်ကွၢ်. ပထံပကီၢ်မ့ၢ်အိၣ်န့ၣ် ပကဒိးန့ၢ်ဘၣ်တၢ်ခွဲးတၢ်ယာ် ထဲသိးတုၤသိးဒီးပှၤထံပှၤကီၢ်ဂၤန့ၣ် နသုတလီၢ်ကီကဲကဲန့ၣ်ယၤ. ယပှၤကလုာ်ဟဲမၤတၢ်မၤလၢယိၤကီၢ်န့ၣ် န့ၢ်ဘၣ်တၢ်မၤလၢအဝဲဒၣ် office ပူၤ လၢတၢ်ဖံးတၢ်မၤလၢရူၢ်ပူၤမတၤဒုပူၤအိၣ်ဧါ. အတအိၣ်ဘၣ်. ဘၣ်ဟးထဲးနီၣ် ဘၣ်ဟးဘီးဘုခ့လၢတၢ်ကိၢ်ကျါနီၤ, တၢ်ကိၢ်ကျါတဲသု ဝံၤန့ၣ် ဘၣ်ထိးဝဲဟံၣ်ပူၤန့ၣ် ဒီတနံၤဒီတနၤ ဘၣ်ကွၢ်ပှၤဖိ, သထ့တနီၤနီၤဂ့ၤ သထ့တနီၤနီၤတဂ့ၤဘၣ်. တၢ်လၢပှၤကညီထီၣ်ဒူၣ်လၢခိၣ်န့ၣ် နကထံၣ်ဘၣ်ပှၤကညီလၢအ personal န့ၣ် very different လီၤ. အဃိန့ၣ်ဒီး တနီၤနီၤလၢ KNU ခိၣ်နၢ်တနီၤနီၤန့ၣ် အတၢ်ခွဲးတၢ်ယာ်အိၣ်, အသုးက့အိၣ်နွံဘ့ၣ် အကီၢ်ရ့ၣ်အိၣ်နွံဘ့ၣ် မ့ၢ်တဲလိာ်သးန့ၣ် အတၢ်လီၢ်တၢ်ကျဲလဲၤအပၢဘၣ်ဝဲဧါ. အပှၤကလုာ်န့ၣ် လိာ်ကၠိယ့ဂ့ၤဧါ, အတဂ့ၤဘၣ်. အပှၤကလုာ်အိၣ်လၢထံချၢ အဝဲဒၣ်အိၣ်လၢ ယိၤကီၢ်ပူၤသ့ၣ်တဖၣ်န့ၣ်မး, အလိာ်ကၠိယ့အိၣ်ဧါ, တအိၣ်ဘၣ်. ပာ်လီၤသးလၢတၢ်ကရၢကရိဒိၣ်ဖးဒိၣ်ဒီတဖုညါဒီး တုၤဒၣ်လဲာ်လၢအပှၤကလုာ်န့ၣ် အိၣ်လၢဒဲကဝီၤပူၤမးန့ၣ် ပၢဝဲတသ့ဘၣ်. ဟ့ၣ်ဝဲဒၣ်တၢ်ဟၢ အဝဲဒၣ်တၢ်ဒီသဒၢတန့ၢ်ဘၣ်န့ၣ် ခါဆူညါ ပထံသဘျ့ကီၢ်သဘျ့ မ့ၢ်အီၤလဲၤသံဝဲခဲခဲအံၤ ပပှၤကလုာ်ကန့ၢ် democracy နခိၣ်နၢ်ဒိၣ်ကလဲၤပၢနၤဒ်လဲၣ်. အကလဲၤပၢနၤဒ်လဲၣ်. ဟဲပၢနၤလၢပှၤကီၢ်လၢဒဲကဝီၤပူၤလၢပှၤကိးဝဲဒၣ်ဘၣ်ကီဘၣ်ခဲဒဲးမး ပၢနၤမးတန့ၢ်ဧါ. လၢအကသူၣ်ထီၣ်လၢအထံအကီၢ်ညါန့ၣ် က့ၤဆိကမိၣ်ပၠးစၢ် သုဆိကမိၣ်ဒၣ်မ့ၢ်ထီဒီး ဃုထၢခိၣ်နၢ်လၢအဘၣ်နဝါ, နကွဲးထူဝ့ၢ်န့ၣ် ကီၢ်သူလ့ၤအပူၤန့ၣ် ကဲပှၤအၢကတၢၢ်လၢဟီၣ်ခိၣ်ချၢ. မူထူစ့ဖိလၢကွဲးထူဝ့ၢ်န့ၣ် မၤသကိးတၢ်အဃိသတးန့ၣ် ဖုဘိးမၠးဘၣ်သးဘၣ်ဖှီၣ်ဘၣ်ရှဲတၢ်ဂ့ၢ်တၢ်ကျိၤတၢ်ဖံးတၢ်မၤအါထီၣ်ထဲလဲၣ်. ဒီးတၢ်ပၢၢ်ဆၢနာ်က့ အဝဲစးထီၣ်ဟးဂီၤ ကီၢ်သူလ့ၤအကျိသ့ၣ်တဖၣ်လီၤမၢ်န့ၣ်ဖဲလဲၣ်. ကွဲးထူဝ့ၢ်လၢမူထူစ့ဖိလၢ Johnny သၢဒုန့ၣ်လီၤ လဲၤလီၤကၠီၤဝဲလၢ နေပြည်တော် ခဲလၢာ်ကၠီပျီန့ၣ် ဝံၤန့ၣ်ဖဲလၢ KNDO သုးခိၣ်ကျၢၢ်နဒါက့ၤဖီၣ်ထီၣ်ကဒါဝဲဒၣ်အဆၢကတီၢ်န့ၣ် ပှၤကညီအိၣ်ပှဲၤဂၤလဲၣ်. ဒီးပှၤကညီအိၣ်ပှဲၤဂၤလဲၣ်အဖီခိၣ်ဝံၤန့ၣ် KNDO ဂၢၤသးန့ၣ် အဒိၣ်ထီၣ်ထီထီၣ်ထဲလဲၣ်. တၢ်သ့ၣ်တဖၣ်န့ၣ် ပှၤတကွၢ်ဝဲဒၣ်ဘၣ်. ပှၤကွၢ်ထဲလၢအတၢ်ဂံၢ်စံးဘၣ်စၢ်လီၤ. ညီမလေးပြောတာ မှားတယ်။ ဘာမှားနေလို့လဲ။ ပြောပြစမ်း။ ကျမပြောတဲ့စကားထဲမှာ ဘာမှားနေလို့လဲ။ နသုက့ၤဆိကမိၣ်ကဒါ, မ့မ့ၢ်လၢအတၢ်အၢတၢ်သီန့ၣ်ပှၤထံၣ်, အတၢ်မၤဂ့ၤထီၣ်ဟီကီၢ်သူလ့ၤပှၤထံၣ်ဘၣ်. ဝံၤန့ၣ် ဖုဘိးမၠးအစိၤမး, မၤနပျီလီၤပှီၢ်ဝံၤန့ၣ် ဖုဘိးမၠးက့ၤထုးထီၣ်ထီၣ်ကဒါဒၣ် တော်လှန်ရေး န့ၣ် ပှၤကညီအိၣ်ထဲလဲၣ်, အကျိပှဲၤခိၣ်လဲၣ်. Example of သုးခိၣ်အဲၣ်ခွံ, သုးခိၣ်အဲၣ်ခွံနာ်က့လၢညါခါအဝဲဒိးထီၣ်ဒၣ် KNDO သုးရ့ၣ်လီၤဆီန့ၣ် ပှၤကညီလွံၢ်ဂၤ, ပှၤကညီလွံၢ်ဂၤ အသူမနုၤလဲၣ်, အဘီးကၢ်အိၣ်ခံခိၣ်, ပျဲပျိလီၤ. လၢခံန့ၣ် ခီဖျိလၢသုးခိၣ်အဲၣ်ခွံန့ၣ် ဆၢလၢသုးက့လွံၢ်ဟီၣ်ကဝီၤပူၤန့ၣ် အဝဲမၤတၢ်မ့ၢ်တၢ်တီအဃိသတးန့ၣ်, ပှၤသုးဖိလၢသုးရ့ၣ် 10, ပှၤသုးဖိလၢသုးရ့ၣ် 7, ပှၤသုးဖိသုးရ့ၣ် 11 ဟးက့ၤကဒါလၢအအိၣ်န့ၣ် ခဲခဲအံၤန့ၣ် KNDO က့ၤဆီတလဲအသးလၢ KTLA န့ၣ် ဘၣ်မနုၤအဃိသးလၢအနီၣ်ဂံၢ်ဘၣ်အါနမးဒံး KNU သုးမုၢ်သံၣ်ဘိလဲၣ်. အဝဲန့ၣ်န့ၣ် တၢ်မ့ၢ်တၢ်တီလီၤ. တၢ်လၢကမျၢၢ်န့ၣ် တလီၢ်ကီကဲပယီၤကုၢ်ဘၣ်. တၢ်လၢကမျၢၢ်န့ၣ် လီၢ်ကီတၢ်ပၢလီၤနီၢ်ကစၢ်သး. အဃိသတးန့ၣ် သုးခိၣ်အဲၣ်ခွံန့ၣ် အတၢ်ဆၢထၢၣ်ဝဲ ဘၣ်မနုၤအဃိသးလၢပှၤဘၣ်လူၤအီၤထဲတဂၤလဲၣ်. အဲၣ်ခွံမ့ၢ်တအိၣ်ဘၣ်န့ၣ် ပှၤဆိကမိၣ်လၢ KTLA ပှၤမၤန့ၢ်လံဒီး သုးခိၣ်အဲၣ်ခွံန့ၣ် ကွဲၤထူဝ့ၢ်ကၠီၤဖိလ့သ့ၣ်တဖၣ်န့ၣ် အဲၣ်ဒိးမၤဒၣ်ဒ်သိးဒီးယွၤအသုးမုၢ်ဒိၣ်ကၠိ, ယွၤအသုးမုၢ်ဒိၣ်ကၠိန့ၣ် ခဲကဲန့ၣ် လဲၤကးဝဲကၠီၤဖိလ့လၢ အဝဲဒၣ်ကွဲၤထူဝ့ၢ်ဒံၣ်မး, ယွၤအသုးမုၢ်ဒိၣ် 50 ဘျဲၣ်လၢနသုကိးန့ၣ် နသုလဲၤပာ်ဖဲလဲၣ်. အန့ၣ်န့ၣ် အကစၢ်ပှၤကလုာ်နီၤ, ဒ်န့ၣ်လီၤ. အဲၣ်ခွံန့ၣ် ပှၤဒုးဂုာ်ကျဲးစၢးမၤအီၤ ဒ်သိးယွၤအသုးမုၢ်ဒိၣ်အစိၤအဃိသတးန့ၣ်, တၢ်ဘၣ်ဂံာ်ဂူာ်မုၢ်မဆါတနံၤညါအံၤ, တၢ်ဘၣ်ဂံာ်ဂူာ်မုၢ်မဆါတနံၤညါအံၤ, ကဲထီၣ်သးလၢသုးက့လွံၢ်ဟီၣ်ကဝီၤအပူၤန့ၣ်, လၢတၢ်ဂ့ၢ်မနုၤလဲၣ်, တၢ်ဂ့ၢ်သ့ၣ်တဖၣ်န့ၣ်လီၤ. အဝဲသ့ၣ်န့ၣ် အဲၣ်ဒိးလၢအပှၤကလုာ်န့ၣ် ကခးကဒါပယီၤပျဲပျဲသးသး, အပှၤကလုာ်ကပျူၤဖျဲးမုၣ်ကီၤလံၢ်, အပှၤကလုာ်ကပျူၤဖျဲးလၢပယီၤတၢ်လ့ပစီသ့ၣ်တဖၣ်န့ၣ် အတလီကီဝဲဒၣ်, အဝဲတလီကီဝဲဒၣ်ဘၣ်. အလီကီဝဲဒၣ်လၢအပှၤကလုာ်ကဘၣ်ကဲဝဲဒၣ် double slaves. အဃိသတးန့ၣ် အခိၣ်နၢ်ခဲန့ၣ် လဲၤလၢ federal ပှၤသုးမုၢ်သံၣ်ဘိသ့ၣ်တဖၣ် ယကွၢ်အဝဲသ့ၣ်န့ၣ် လီၤသးကညီၤဒိၣ်မး, လၢတၢ်ဂ့ၢ်မနုၤလဲၣ်. Federal အခီပညီတနၢ်ပၢၢ်ဘၣ်, independent အခီပညီတနၢ်ပၢၢ်ဘၣ်, နီၢ်ကစၢ်တၢ်ပၢလီၤသးတနၢ်ပၢၢ်ဘၣ်, federal လၢကလဲၤလၢကီၢ်စၢဖှိၣ်အခီပညီတသ့ၣ်ညါဘၣ်, ကီၢ်စၢဖှိၣ်ပလဲၤမ့ၢ်ဝံၤန့ၣ် မတၤကပၢပှၤလဲၣ်တသ့ၣ်ညါဘၣ်. ခဲခဲအံၤန့ၣ် NUG အပှၤသ့ၣ်တဖၣ်န့ၣ်, နွေဦးတော်လှန်ရေးအပှၤသ့ၣ်တဖၣ်န့ၣ်, မၤဝဲဒၣ်စ့, လွတ်လပ်ရေးမွေးနေ့န့ၣ် ကမၤဒၣ် အောင်ဆန်းစုကြည်, မါစုကြည်အတၢ်ဂီၤလၢစ့အလိၤ, နသုကစီၣ်မါစုကြည်အတၢ်ဂီၤလၢစ့အလိၤဧါ, နသုကစီၣ်ဖုဘိးမြဒီး အဝဲ ဖုစီၤဘၣ်အူကၠံအတၢ်ဂီၤလၢစ့အလိၤဧါန့ၣ်, ပဲာ်ထံနီၤဖးက့ၤ သုကစီၣ်ပယီၤ အကျိၣ်အစ့ သုကစီၣ်ပယီၤအတၢ်ဂီၤထီဘိလၢ သ့ၣ်ညါလီၤသုသး, သုသ့ၣ်ညါလီၤသုသမိုင်း သု history နယကလဲၤကၠီၤမါစုကြည်အစ့, မ့မ့ၢ်လၢ နိုင်ငံရေးမွေးနေ့ independent ပှၤမ့ၢ်ထံၣ်ပှၤဘၣ် ပမၤမ့ၢ်တန့ၢ်ဘၣ်ဒၣ်လဲာ်န့ၣ် ပကဘၣ်ဂုာ်ကျဲးစၢး, ပကဂုာ်ကျဲးစၢး ပစးထီၣ်ဂုာ်ကျဲးစၢးလံလၢပကစၢ်ကပၢလီၤသးဒီး ပကစၢ်ကစီၣ် စီၤဘၣ်အူကၠံအစ့လီၤ. ပမ့ၢ်ဘၣ်ကၠီၤလၢမါစုကြည်အစ့, ထွံၣ်ဖးကျံသ့ၣ်ဒူၣ်န့ၣ်စ့, မုၢ်မဆါတနံၤညါအံၤန့ၣ် ယပှၤကလုာ်န့ၣ် အတဲ အမ့ၢ်ဟးတဲလီၤသးလၢယထံၣ်ယကီၢ်အိၣ်နာ်က့ ယတနာ်အီၤလၢအထံအကီၢ်အိၣ်နီတဘျီဘျီဘၣ်. တၢ်လၢပှၤထံပှၤကီၢ်န့ၣ် အိၣ်လၢပှၤကစၢ်ကျိၣ်ကစၢ်စ့, တၢ်လၢပှၤထံပှၤကီၢ်န့ၣ် အိၣ်လၢပှၤကစၢ်နီၢ်ကစၢ်တၢ်ပၢလီၤသး သုသ့ၣ်ညါ. အဃိန့ၣ်ယတဲသု, ကၠီအဲၣ်နၤတဲဒၣ်လၢပအိးထီၣ်ကျဲလၢသုးခိၣ်အဲၣ်ခွံခဲအံၤ telephone န့ၣ် KIC အိၣ်ဒီး မ့ၢ်ဧါ. ဒ်လၢ KIC အိၣ်ဒီးမၤတၢ်ဃူတၢ်ဖိးသု. အဃိသတးန့ၣ် ပကလဲၤလၢတၢ်ကစီၣ် ပမ့ၢ်တဲန့ၣ်မး ပှၤသ့ၣ်တဖၣ်အလီၤနံၤဒိၣ်မး, ပမ့ၢ်နံၤနံၤဒီးအိၣ်တ့ၢ်က့ၤလၢမဲာ်ကသွံၣ်လီၤ. ပကဘၣ်တဲလံတဲလံတုၤလၢမဲာ်သၣ်ချံလီၤတဲာ်ဒီး ပဘၣ်နံၤတပှၢ်တၢၢ်တုၤလၢမဲာ်သွံၣ်မးလီၤ. အဝဲသ့ၣ်န့ၣ်နၢ်ပူၤကအိၣ် အအံၤပကနၣ်တၢ်ကစီၣ်ခံခါ, ပှၤ KNU အတၢ်ကစီၣ်ခံခါလၢာ်လီၤ, ပပှၤကညီဖိအတၢ်ကစီၣ်ခံခါလၢာ်လီၤ. ပကကနၣ်ဆိလၢ အဝဲဒၣ် KPTV ဝံၤ အဝဲန့ၣ် ပကဆိ ပကပဲာ်ထံနီၤဖးဒၣ်တၢ်လီၤဆီအသးဒ်လဲၣ်. တၢ်ဂ့ၢ်တခါ, တၢ်ဂ့ၢ်တခါလီၤ. ဘၣ်မနုၤအဃိသတးလၢ အလီၤဆီလိာ်အသးလဲၣ်. တၢ်ကစီၣ်လၢ KPTV တနံၤအံၤတၢ်ကစီၣ်လၢပကပာ်ဖျါထီၣ်အီၤခီၣ်ထံးတခါမ့ၢ်ဝဲ KNU ကညီဒီကလုာ်စၢဖှိၣ်ကရၢတၢ်ပၢဟီၣ်ကဝီၤ ဘံၣ်တဝဲၢ်ကီၢ်ရ့ၣ် သုးက့လွံၢ်ဟီၣ်ကဝီၤ ကီၢ်သူလ့ၤသ့ၣ်ပှၢ်ဝဲၤလီၢ် ပှၤမၤတၢ်ဖိလီၢ်လံၤအံၤ သံဝဲဒၣ်အဖီခိၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးဖိခံဂၤအံၤ မၤသံဝဲဒၣ်လီၤန့ၣ် ဘံၣ်တဝဲၢ်ကီၢ်ရ့ၣ်ပှၤဘၣ်မူဘၣ်ဒါစံးဝဲဒၣ်န့ၣ်လီၤ. တၢ်ကဲထီၣ်သးအံၤ အပူၤကွံာ်လါယူၤလံလၢာ်န့ၣ် ဘံၣ်တဝဲၢ်ကီၢ်ရ့ၣ် ထံမိၢ်ပှၢ်ဟီၣ်ကဝီၤ သ့ၣ်ပှၢ်ခိၣ်လီၢ်လံၤလၢအမ့ၢ်စီၤကဘီအံၤ ဘၣ်တၢ်ဆိကမိၣ်အီၤလၢပှၤဟ့ၣ်တၢ်ကစီၣ်တဂၤအဃိဒီး ဘၣ်တၢ်ဖီၣ်န့ၢ်ဝဲအဆၢကတီၢ် KNLA သုးဖိခံဂၤ ကိးထီၣ်ထီၣ်ဝဲဒီး သမံသမိးဝဲ မၤသံဝဲဒၣ်လီၤန့ၣ် KNU ဘံၣ်တဝဲၢ်ကီၢ်ရ့ၣ် ကရၢခိၣ် ပဒိၣ်စီၤဖျိစိဝ့စံးဝဲဒၣ်န့ၣ်လီၤ. ပှၤလၢအမၤသံတၢ်သုးဖိခံဂၤအံၤ ကတီၢ်ခဲအံၤ ဘၣ်တၢ်ဘၣ်ဃးအီၤဖဲသုးက့အစုပူၤဒံးလီၤ. ဘၣ်တၢ်ဖီၣ်န့ၢ်ဃာ်ဝဲ မ့ၢ်ဝံၤန့ၣ် တၢ်ကဆဲးမၤဝဲတဆီတဆီန့ၣ်လီၤ. ပှၤလၢအသံလၢအမ့ၢ်စီၤကဘီအံၤ အပူၤကွံာ်တနံၣ်ဘျဲၣ်ဃၣ်ဃၣ်န့ၣ် အိၣ်ဘှံးဝဲဒၣ်လၢသ့ၣ်ပှၢ်ဝဲၤလီၢ်အမူအဒါန့ၣ်လီၤ. အပူၤကွံာ်အသီန့ၣ် KNLA ခိၣ်နၢ်တဖၣ် ဟဲဒိးဝဲသိလ့ၣ်ကျိၤအံၤ ညီကွဲတၢ်အီၣ်ဆ့ ကီၢ်သူလ့ၤ Army KTLA အိၣ်တၢ်လီၢ်ကပိာ်ကပၤ မ့ၢ်လၢစီၤကဘီအဒဲအိၣ်အဃိဒီး ဘၣ်တၢ်ဆိကမိၣ်အီၤလၢ ပှၤဟ့ၣ် KTLA တၢ်ကစီၣ်အဃိဒီး KNLA တကပၤ ဖီၣ်န့ၢ်ဒုးဃာ်ဝဲအဆၢကတီၢ် ဘၣ်တၢ်မၤသံအီၤဒ်အံၤန့ၣ်လီၤ. ပှၤလၢအမၤသံတၢ်ခံဂၤအံၤမ့ၢ်ဝဲဒၣ် KNLA သုးရ့ၣ် 10 တကပၤ စီၤဒါအဲၣ်ဒီးစီၤပူ လူၢ် ဒီးတၢ်ဟံးအရ့ကန့ၢ်အဂီၢ် သုးက့လွံၢ် တၢ်ဒုးဃာ်စၢဃာ် တၢ်လီၢ်ပူၤ ဘၣ်တၢ်ဖီၣ်န့ၢ်ဃာ်ဝဲ ဒီးပှၤဘၣ်မူဘၣ်ဒါတဖၣ် ကသမံသမိးဝဲဒၣ်လီၤန့ၣ် သ့ၣ်ညါဘၣ်န့ၣ်လီၤ. Okay, တၢ် KBTV တၢ်ကစီၣ်နီၤ. အအံၤန့ၣ် ပကက့ၤကနၣ်ကဒါလၢ KIC. What is the difference, okay? ကွၢ်နီၤ KIC ကပဲာ်ထံနီၤဖးယဲလဲၣ်. ကၠီၤဆၣ်သီဂၤန့ၣ် ဟဲပၢထီၣ်ကဒါဒီးလံဒီး ခိၣ်နီၤ ယကဘၣ်ဃု အအံၤ ပပှၤကလုာ်န့ၣ် အစံၣ်မူယဲ, နသ့ၣ်ထံဧါ, အစံၣ်မူယဲ နံၣ် 70 ဘျဲၣ်လံ. ခိၣ်နီၤ. အဝဲသ့ၣ်ပာ်လီၤဝဲလၢအဂီၤဟီ နသ့စၢ်နါဘၣ်အခါယိာ် မွဲဝဲဖျၢၣ်လံဒံး, မွဲဝဲ, ယအီၣ်ဃုဆၢနီၤလၢမၤစ့ၢ် ကဲနုကရၢခိၣ်စၢၤလီၤလံ ပဒိၣ်နီၢ်စံးဘိရၣ်စဲအတၢ် အဝဲဆၢန့ၢ်အနီၢ်တဂၤအံၤ အဝဲယဃုလၢလၢယဝဲယ ဆၢန့ၢ်အ KIC တဲလီၤဘၣ်ဃးဒီးဖါတံၢ်ကိးဘီအဂ့ၢ်ဂၤန့ၣ် နီၢ်တဂၤမး မ့ၢ်အိၣ်လၢသုအိၣ်န့ၣ်, ပှၤဆၢန့ၢ်အတဒူၣ်ယသးပ့ၤနီၣ်အမံၤလံ. ခေါင်းဆောင်မကောင်းလို့ ပြည်သူဒုက္ခရောက်တာပေါ့ ဒါအမှန်ပဲလေ မမှားဘူး ဒါကျတော့ အမှန်တရားပဲ မ့မ့ၢ်လၢတၢ်ကစီၣ်လၢ Dawei Watch တခါအံၤဒီး အဝဲတဲဒၣ်ဘၣ်လီၤမးနီၤ, အဝဲတဲဒၣ်ဒ်သိး KPTV လီၤ. ယအဲၣ်ဒိးဒိကနၣ်သုန့ၣ်လၢ KIC တဲဝဲတခါန့ၣ် ဆၢဂီၤန့ၢ်အနီၢ်တဂၤမး ဝံသးစူၤ, ယလဲၤဃုလၢ page နာ်က့အတဘၣ်ဘၣ် အတန့ၢ်ဘၣ်. ကဲဒီးဒိကနၣ်သုခံခါလၢာ်မး KPTV န့ၣ် ဒိကနၣ်သုဝံၤလံ. အီလဲလဲ ကရင်နိုင်ငံ မကြာနေရတော့မှာ ငါတို့က ရည်ရွယ်ချက်ရှိ ဟာ ဘာလဲ တၢ်မုၢ်လၢ်န့ၣ် တၢ်မုၢ်လၢ်န့ၣ် ပယီၤကိးဒၣ်အံၤလဲၣ်. နဟဲနလဲၤဆှၢန့ၢ်ဝဲလၢ Facebook ပူၤလီၤဒီး နဘၣ်ဟဲဆှၢန့ၢ်ဝဲလၢ Facebook အံၤ. နင်ကတော့ ကရင်ပဲ၊ ကရင်ပြည်နယ်ရဖို့အတွက်ကတော့ စိတ်မစဉ်းစားဘူးဆိုရင်လည်း ကျမကို လာမကြည့်နဲ့ သိလား။ ငါတို့က I have a dream, okay? I have a dream. ပှၤကညီန့ၣ် ကဘၣ်အိၣ်ဒီးအတၢ်မျှော်လင့်ချက်၊ မျှော်လင့်ချက်မရှိရင် ဒီလူက ဘာမှမဟုတ်ဘူး သိလား။ ရကိုရမှာ ငါတို့ ကရင်ပြည်နယ် KNLA သုးဖိခံဂၤလၢအခး ထင်မသေးနဲ့ KNU သ့ၣ်ပှၢ်ခိၣ်လီၢ်လံၤန့ၣ် သုးက့ကဟံးထီၣ်ဖီၣ်ထီၣ်မူဒါအဂ့ၢ် ဘျံးတဝဲၢ်ကီၢ်ရ့ၣ်စံးဝဲဒၣ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ သုးက့လွံၢ် ဘျံးတဝဲၢ်ကီၢ်ရ့ၣ် ထံဖိကီၢ်ဖိသ့ၣ်ပှၢ်ခိၣ်လီၢ်လံၤလၢမ့ၢ်တံၤကဘီတဂၤ ဘၣ်တၢ်ခးသံအီၤလၢ KNLA သုးဖိခံဂၤဒီး သုးဖိဝဲန့ၣ်ခံဂၤန့ၣ် သုးက့ကဟံးထီၣ်ဖီၣ်ထီၣ်မူဒါအဂ့ၢ် သ့ၣ်ညါဘၣ်လၢကီၢ်ရ့ၣ်အပှၤဘၣ်မူဘၣ်ဒါအိၣ်န့ၣ်လီၤ. ဖါတံၢ်ကိးဘီလၢအသးနံၣ်အိၣ် 50 ဘျဲၣ်အံၤန့ၣ် ဖဲအပူၤကွံာ်လါယူၤလံ 13 သီဒီး 14 သီအခါ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီး ကီၢ်သူလ့ၤသုးမုၢ်ဒိၣ် KTLA အဘၢၣ်စၢၤ တၢ်ခးလိာ်သးကဲထီၣ်ဒီး တၢ်ကဲထီၣ်သးအလီၢ်န့ၣ် ဘူးဒီးအဒဲအဃိ လၢတၢ်ကမံသမိးအဂီၢ် တၢ်က့ၤကိးအီၤဒီး ခီဖျိ KNLA သုးဖိခံဂၤန့ၣ် အမူးထီၣ်သ့ ဒီးခးသံကွံာ်အီၤဒီး အခဲအံၤပှၤသုးဖိခံဂၤန့ၣ် တၢ်ဖီၣ်ဒုးဃာ်အီၤဒီး အိၣ်ဒၣ်လၢသုးက့စုပူၤအဂ့ၢ် ဘျံးတဝဲၢ်ကီၢ်ရ့ၣ်ခိၣ်ပဒိၣ်ဖျိစိဝ့ စံးဘၣ်ဝဲဒၣ် KIC ကညီတၢ်ကစီၣ်ဒ်န့ၣ်လီၤ. အဝဲကဲကီးဟီၣ်ကဝီၤ လၢထံဖိကီၢ်ဖိဟီၣ်ကဝီၤသ့ၣ်ပှၢ်ခိၣ်ဝံၤဒီး လၢခံဟးထီၣ် ဟးထီၣ်က့ၤဒီးက့ၤအိၣ်က့ၤဝဲဒၣ်လၢအလီၢ်ဒီးဝဲဒီး ဒီးဖဲလၢတၢ်ခးလိာ်သးတဘျီန့ၣ် တၢ်ဖီၣ်လိာ်သးတဘျီန့ၣ် သုးဖိခံဂၤန့ၣ် အမူးထီၣ်သ့ဒီး တၢ်ခးသံကွံာ်အီၤဒီး အခဲအံၤပှၤသုးဖိခံဂၤန့ၣ် အိၣ်ဒၣ်လၢသုးက့စုပူၤအဂ့ၢ် ဘျံးတဝဲၢ်ကီၢ်ရ့ၣ်ခိၣ်ပဒိၣ်ဖျိစိဝ့ စံးဘၣ်ဝဲဒၣ် KIC ကညီတၢ်ကစီၣ်ဒ်န့ၣ်လီၤ. ဖဲတဘျီန့ၣ် ဒီးဆဲးတွဲအဝဲအဒဲအိၣ်ဖဲန့ၣ်ဒီး ပှၤက့ၤကိးသမံသမိးန့ၣ်ဒီး အဝဲသ့ၣ်မူဒီး တၢ်မ့ၢ်ဘၣ်တဲတၢ်တမ့ၢ်တၢ်ဘၣ်ဃူဘၣ်ဃးဒီး အဝဲသ့ၣ် တၢ်ဂ့ၢ်တၢ်ကျိၤလၢန့ၣ် လဲၤကိးထုးထီၣ်ဝဲဒီး သမံသမိးဒီးမၤသံဝဲန့ၣ် မၤတဘၣ်နီတမံၤ. အဝဲန့ၣ် ယအိၣ်ဒၣ်လၢသုးက့ကဘၣ်ဖီၣ်ထီၣ်ဒၣ်က့ၤလီၤမး အဝဲလၢသုးက့ အဖဲလီၤလီၤဆဲးအိၣ်ဒၣ်လၢသုးက့ဆိးခါဒံးလီၤ အဝဲတလၢအနီတီၤဒံးလီၤ မ့ၢ်လီၤလီၤဆဲးအိၣ်ဒံးဒၣ်လၢသုးက့စုပူၤလီၤ. KNLA သုးဖိလၢခးသံတၢ်ခံဂၤန့ၣ်မ့ၢ်ဝဲဒၣ် သုးရ့ၣ် 10 အပှၤလၢမ့ၢ် သုးခိၣ်ဖိစီၤဒါအဲၣ် ဒီးသုးဖိပူဒူးသ့ၣ်တဖၣ်အဂ့ၢ် သ့ၣ်ညါဘၣ်အသိး ဖါတံၢ်ကိးဘီလၢတၢ်ခးသံအီၤတဂၤန့ၣ် အဝဲဟးထီၣ်ကွံာ်လၢ ထံမိၢ်ပှၢ်ဟီၣ်ကဝီၤသ့ၣ်ပှၢ်ခိၣ်ဖဲမဟိတနံၣ်ဒီး က့ၤအိၣ်က့ၤဝဲဒ်ကမျၢၢ်တဂၤအသိးအဂ့ၢ် သ့ၣ်ညါဘၣ်န့ၣ်လီၤ. တကတီၢ်ဃီ ဘၣ်ဃးဒီးတၢ်ဂ့ၢ်ဝဲန့ၣ် တကီၢ်ခါ ဆၣ်သီတဲတၢ်လိၤထီၣ်က့ၤလံဒံးဧါ အဝဲသ့ၣ်ပျီပူၤ ပှၤထၢတၢ်ကစီၣ်ဖိ တဆှၢထီၣ်န့ၢ်အဝဲသ့ၣ်တၢ်ဂ့ၢ်တၢ်ကျိၤနီတမံၤဒံးဘၣ်. ဘၣ်ဆၣ် သုးက့လွံၢ်ဟီၣ်ကဝီၤန့ၣ် တၢ်ဂ့ၢ်လၢကမျၢၢ်လီၤမၢ်ခီဖျိ KNLA မ့ၢ်ဂ့ၤ KTLA မ့ၢ်ဂ့ၤ ဖီၣ်က့ၤကိးသမံသမိးဝဲန့ၣ် ဟဲအါထီၣ်ဝဲဒၣ်ဘၣ်ဆၣ် တၢ်ဘံၣ်တၢ်ဘၢတအိၣ်လၢအဝဲသ့ၣ်ပျီပူၤ ပှၤထၢတၢ်ကစီၣ်ဖိ ကဃုသ့ၣ်ညါတၢ်ဒူဒူအဂီၢ်ဘၣ်အဂ့ၢ် ကညီဂ့ၢ်ဝီခိၣ်ယၤကရူၢ်အပှၤကတိၤန့ၢ်ကတၢၢ် သရၣ်မုၣ်ဖီလာ်စံးစ့ၢ်ကီးဝဲဒ်န့ၣ်လီၤ. ပပျီပူၤပှၤမၤတၢ်ဖိဒုးတီၣ်ဖျါထီၣ်ဝဲအိၣ်မး တၢ်ကဲထီၣ်သးလၢပျီပူၤဘၣ်ဃးလၢ KNLA KTLA မၤသံပှၤသဝီဖိ ပှၤသဝီဖိဟါမၢ် သရၣ်မုၣ်တဂၤဒုးအဝဲတဲတၢ်တဘၣ်ဘၣ်မး KTLA KNLA မၤသံသဝီဖိ သဝီဖိဟါမၢ်တခါန့ၣ် အတဲတၢ်တခါဖးဖီညါမး KTLA န့ၣ် ယတဲရှင်းရှင်းလီၤ. မ့ၢ်မၤသံအီၤပသဝီဖိန့ၣ် တီၣ်ဖျါထီၣ်ခီ ပှၤကဘၣ်ဟံး ပှၤကဟံးန့ၢ်ဝဲဂ့ၢ်ဝီ. ဘၣ်ဆၣ်သနာ်က့ဒီး လၢကဖူဘျ့အဝဲသ့ၣ်ခိၣ်သၣ်ဃံလၢန့ၣ်တကပၤအဂီၢ်န့ၣ် ကဘၣ်ယၢၤထီၣ်လၢ KTLA မးအလီၢ်တအိၣ်ဘၣ်. အခီပညီအဝဲကဲဒၣ်သရၣ်မုၣ်တဂၤအံၤန့ၣ် မတၤတဂၤလဲၣ် သုသ့ၣ်ညါ KTLA ဒီး KNLA န့ၣ် မၤသံသဝီဖိဟါမၢ်, သဝီဖိဟါမၢ်န့ၣ်နီၤ, သဝီဖိဟါမၢ်န့ၣ် KTLA မ့ၢ်မၤသံဘၣ်ပှဲၤတဂၤဂၤန့ၣ် တီၣ်ဖျါထီၣ်ခီ ပှၤကဟံးဝဲမူဒါလီၤ. တၢ်လၢကီၢ်သူလ့ၤအသုးမုၢ်ဒိၣ်အိၣ်ထီၣ်အံၤန့ၣ် ခီဖျိလၢ KNU ခိၣ်နၢ် KNLA ခိၣ်နၢ်သ့ၣ်တဖၣ် ဟံးအါနးအါတလၢအဃိသတးန့ၣ် ကီၢ်သူလ့ၤသုးမုၢ်ဒိၣ်အိၣ်ထီၣ်လီၤ. လၢကတြီဆၢက့ၤဒၣ် အဝဲဒၣ်အထံဖိကီၢ်ဖိအကမျၢၢ်, အဃိသတးန့ၣ် ကဲသိးဒီးလၢကဖျါလၢကမျၢၢ်ထံဖိကီၢ်ဖိမဲာ်ညါလၢပှၤခံဒူၣ်န့ၣ်ဒ်ဒ်သိးလီၤခီဒုဒီး ထိၣ်တတြီၤတဂ့ၤမးနီၤ, အဝဲကဲဒၣ်ထံလၢသိလီၤ. ပမ့ၢ်တဲ ပမ့ၢ်ကဲတၢ်ကစီၣ်သန့မ့ၢ်ဂ့ၤ ပကဲထီၣ်ပှၤကိးဘၣ်လၢသရၣ်မုၣ်လံဒီး တၢ်လၢသရၣ်မုၣ်တဖျၢၣ်န့ၣ် အဝဲအိၣ်ဒီးအပတီၢ်လီၤ. တဲတၢ်မ့ၢ်လိၤမ့ၢ်လိၤ, တဲတၢ်မ့ၢ်တီမ့ၢ်လိၤ, မ့ၢ်တသ့ၣ်ညါဘၣ်ဒီး တဲလၢယတသ့ၣ်ညါဘၣ် စံးဆၢတၢ်တဂ့ၤ. လီၤဒုး အကဲထီၣ်သးတဘျီတခီၣ်န့ၣ် အဝဲဒၣ်ပှၤတသ့ၣ်ညါလီၤတံၢ်ဘၣ် မ့ၢ် KTLA ဧါ KNLA ဧါ ပှၤတသ့ၣ်ညါလီၤတံၢ်ဘၣ် အိၣ်က့ၤ ကဲထီၣ်သးကစၢ်န့ၣ်ဒုးလၢသုးက့လွံၢ်န့ၣ် ဟဲအါထီၣ်ဘျီန့ၣ် ပပျီ ကိးနံၤဒဲးလီၤ. အဝဲသ့ၣ်ပျံၤတၢ် ကဟးထၢတၢ်ကစီၣ် ဒူဒူယါန့ၣ် ဟးထၢ ထၢဘူၣ်ဝဲလဲၣ် ပှၤမၤသံတၢ်အဲၣ် ကီၢ်ခါခဲအံၤန့ၣ် KNU ဘျံးတဝဲၢ်ကီၢ်ရ့ၣ်သုးက့လွံၢ်ဟီၣ်ကဝီၤပူၤ KNLA ဒီး KTLA အဘၢၣ်စၢၤ ဖီၣ်ဒုးဃာ်လိာ်သးပှၤယၢ်ခီယၢ်ခီအိၣ်ဝဲအဖၢမုၢ်အသိး လၢပှၤသ့ၣ်တဖၣ်န့ၣ်အကျါပၣ်ဃုာ်ဝဲဒီး အမ့ၢ်ဆၣ်သီတဲနၤဘၣ် ဖီၣ်ဒုးဃာ် အဝဲသကိးယၢ်ခီယၢ်ခီ ဘၣ်ဆၣ်နာ်က့ KTLA သရၣ်ဟၢသုးခိၣ်ဆၣ်ကညီ အိၣ်တဘျီဝဲဖီၣ်တံၢ်ဃာ်ဒၣ်ဟၢပှၤ KNLA သုးခံဂၤဒီး အဝဲဒၣ်သးပှၢ်တဂၤန့ၣ် သမံသမိးဝဲဒၣ်လီၤ. ဘၣ်ခီဖျိလၢအတၢ်ဟးက့ၤလီၤအဃိသတးန့ၣ် သမံသမိးဝဲဒၣ်အိၣ်ဘျီန့ၣ် ပျၢ်ဝဲတနံၤဃီဃီလီၤနီၤ. ခဲခဲအံၤန့ၣ် KNLA တကပၤန့ၣ် KTLA တကပၤန့ၣ် အဝဲဒၣ်တဖီၣ်တံၢ်ဃာ် KNLA နီတဂၤဘၣ်. ဒီးတဖီၣ်တံၢ်ဃာ်စ့ၢ်ကီးကမျၢၢ်နီတဂၤဘၣ်. တၢ်တခါန့ၣ်ခီဒုန့ၣ် စကဲမူဘၣ်သးရှင်းတစဲးဖိ အိၣ်ဝဲဒၣ်အဂ့ၢ် သ့ၣ်ညါဘၣ်လၢဂ့ၢ်ခီၣ်ထံးတၢ်ကရၢကရိအပှၤဘၣ်မူဘၣ်ဒါအအိၣ်န့ၣ်လီၤ. Okay, အဝဲန့ၣ်ဝဲကဲက့ၤယၤမ့ၢ်နီၤ. အဝဲဒၣ် အဝဲကဲက့ၤ ဖဲမုၢ်က KPTV န့ၣ် တဲဝဲဒၣ်ယလဲၣ်, KPTV န့ၣ် တဲဝဲဒၣ်လၢ အဝဲဒၣ်ခီဖျိလၢပှၤဆိကမိၣ်ဝဲဒၣ်လၢဖါတံၢ်ကိးဘီတဂၤန့ၣ် ဖဲလၢတၢ်ခးလိာ်သး KTLA ဒီး KNLA ခးလိာ်သးဖဲလၢ ခွံလါဘဲ 15 သီတနံၤန့ၣ် ဘၣ်တၢ်ခးလိာ်သးန့ၣ် အဝဲသ့ၣ်ဆိကမိၣ်ဝဲဒၣ်လၢဖါတံၢ်ကိးဘီန့ၣ် ဟ့ၣ်တၢ်ကစီၣ်လၢ KTLA အဃိသတးန့ၣ်ဒီး KTLA ခးအဝဲသ့ၣ် လၢန့ၣ်အဖီခိၣ်န့ၣ် အဝဲဒၣ် အဝဲသ့ၣ်လဲၤသမံသမိးဒၣ်ဒီးက့ၤပာ်ဒၣ်ဒီးခးသံဘၣ်ဝဲဒၣ် ဝဲန့ၣ်န့ၣ်တၢ်မ့ၢ်တၢ်တီ တၢ်ကစီၣ်န့ၣ် ဘၣ်မၤဝဲဒၣ်လိၤလိၤထဲသိးဒီးတၢ်ကစီၣ်လီၤ. ပှၤတဘၣ်ပၢနုာ်တၢ်ပဲာ်ထံနီၤဖးဘၣ်. KIC ဝဲမ့ၢ်တဲတၢ်ကစီၣ်န့ၣ် တၢ်လၢအမ့ၢ်ဘၣ်ထွဲဒီး KTLA ရှင်းရှင်းန့ၣ် တဲဝဲဒၣ်လၢ KTLA တကပၤရှင်းရှင်းလီၤ. အတတဲဝဲဒၣ်ဘၣ်ဃးဒီး KNLA နီတစဲးဘၣ်. တၢ်ဂ့ၢ်လၢ KNLA ဒီး KTLA ခံခါမ့ၢ်ဘၣ်ဆဲးလီၤသးတစဲးတမှဲၤန့ၣ် တၢ်ဂ့ၢ်န့ၣ် မ့မ့ၢ်ဘၣ်လၢ KNLA မၤနာ်က့န့ၣ် အဝဲကဘၣ်ပၢလီၤဝဲ KTLA အမံၤ. အဘၣ်လဲၣ်, အတအဲၣ်ဒိးလၢအတၢ်ကရၢကရိန့ၣ် ဘၣ်တၢ်ထံၣ်ဟးဂီၤအီၤတခီကပၤဘၣ်. ဒီးလၢတၢ်တဲခံခါအဖီခိၣ်န့ၣ် သုထံၣ်ဘၣ်လီၤ. KPTV နာ်က့ကဲဒၣ်ပှၤကညီတၢ်ကစီၣ်သန့လီၤ. ဒီးအဝဲဒၣ်ပဒိၣ်ဖျိးစိဝ့နာ်က့န့ၣ် ကဲဒၣ်ကီၢ်ရ့ၣ်ဘျံးဒဝဲၢ် ပှၤတဲတၢ်ပၢလီၤ. ဘၣ်ဆၣ်သနာ်က့န့ၣ် ဘၣ်မနုၤအဃိသတးလၢတၢ်ကစီၣ်ခံခါလၢ ပှၤကညီဒီကလုာ်စၢဖှိၣ်ကရၢအတၢ်ကစီၣ်ခံခါလၢာ်န့ၣ် အတၢ်ကစီၣ်န့ၣ် အဝဲဘၣ်အါစှၤလိာ်သးဒီး တၢ်တဲကဘၣ်လီၤဆီလိာ်သးလဲၣ်. အဝဲန့ၣ် ပအဲၣ်ဒိးလၢကမျၢၢ်ထံဖိကီၢ်ဖိထံၣ် ပဲာ်ထံနီၤဖးက့ၤနီၤ. မ့ၢ်သ့မ့ၢ်ဘၣ်န့ၣ် KIC တၢ်ကစီၣ်န့ၣ် သုတဘၣ်လိၣ်ကနၣ်လၢၤဘၣ်. သု KIC တၢ်ကစီၣ်န့ၣ် မၤဒိးအ့ၣ်လိာ်သး အပှၤကလုာ်ကဒဲကဒဲ. တၢ်လၢ KIC တၢ်ကစီၣ်န့ၣ် ဘၣ်တၢ် sponsor လၢမတၤတဂၤလဲၣ်, ကွဲးထူဝ့. အဃိသတးန့ၣ် အဘၣ်တဲလၢကွဲးထူဝ့အဂီၢ်လီၤ. တၢ်အံၤန့ၣ် မုၣ်ကီၤလံၢ်ကွဲးထူဝ့အတၢ်ကစီၣ် KPTV နာ်က့န့ၣ် လၢအခါန့ၣ် တဲန့ၣ် အတလိၤအါဘၣ်, ခဲခဲလိၤထီၣ်လံ. တၢ်ကစီၣ်န့ၣ် တဲလၢတၢ်ကစီၣ် တၢ်ကစီၣ်န့ၣ် ဘၣ်တဲလၢတၢ်ကစီၣ်လီၤ. တၢ်ကစီၣ်န့ၣ် နအိၣ်ဃူတသ့ဘၣ်. KTLA သုပှၤကလုာ်လီၤ, KNLA သုပှၤကလုာ်လီၤ. မၤတၢ်ကမၣ်တကပၤဒီးဟံးန့ၢ်အရ့ဝံၤလီၤ. KTLA မၤဝဲတၢ်ကမၣ် သုးခိၣ်ကျၢၢ်နဒါမ့ၢ်တဟံးဝဲအရ့ဘၣ်န့ၣ် တဲခီ ပှၤမၤသံ, ပှၤမ့ၢ်မၤသံတၢ်မဲာ်ချံန့ၣ် နသုတဲလၢပှၤမၤသံကမျၢၢ်, နသုမ့ၢ်ချုးန့ၢ်တၢ်မဲာ်ချံအီၤဒ်န့ၣ် နသုက့ၤဟ့ၣ်ကဒါ ပှၤဟ့ၣ်လီၤသုလၢကျိၣ်လၢစ့, ဝဲန့ၣ်ဖျါပျီပျီရှဲရှဲလီၤ. ယပျးသုလၢအထီးထါခဲလၢာ်လီၤ. ဝံၤန့ၣ် သုမ့ၢ်ချုးန့ၢ်ဝဲဒၣ် KTLA ပှၤသုးမၤ KTLA အဝဲဒၣ် ဖါတံၢ်ကိးဘီန့ၣ် မ့ၢ်ဆိကမိၣ်မးတကဲ KTLA ဘၣ်. တၢ်န့ၣ်စဲးကစၢ်, စဲးကစၢ်အဃိသတးန့ၣ် ဘၣ်ဆါန့ၢ်ဝဲဒၣ်တပှၤကညီတၢ်ကိးကပၤဒဲးန့ၣ်, ဒီးတၢ်ခးလိာ်သးဒီးသုးခိၣ်ကိးဘီအတၢ်လီၢ်နာ်က့န့ၣ် အဘူးလၢသုးခိၣ်ကိးဘီအစဲးအဒဲနာ်က့, အဖးယံၤညါ သုခးလိာ်သး ပှၤခး KTLA လၢ KNLA ခးလိာ်သးန့ၣ် လၢဖါတံၢ်ကိးဘီအဝဲဒၣ် အစဲးအဝဲဒၣ်အဒဲန့ၣ် ဖးယံၤညါ တဘၣ်ဆဲးလိာ်သးနီတစဲးဘၣ်. လၢအဝဲသ့ၣ်ကဘၣ်လဲၤဆိကမိၣ်ကမၣ်လၢဖါတံၢ်ကိးဘီဟ့ၣ်လီၤတၢ်ကစီၣ်န့ၣ် အလီၢ်တအိၣ်ဘၣ်. သဲးသဲလၢ ဖါတံၢ်ကိးဘီန့ၣ် ဆါန့ၢ်ဝဲဒၣ် KTLA အတၢ်အီၣ်တၢ်အီအဘုသးသ့ၣ်တဖၣ်အဃိသတးန့ၣ် အဝဲသ့ၣ်တစဲးဝဲဒၣ်ဘၣ်. အဘၣ်လဲၣ်, ပ့ၤဝဲဒၣ်ကျဲလၢာ်လံဒီးလၢကဟးပှ့ၤအီၣ်ပှ့ၤအီတၢ်န့ၣ်, ယိၤဖးသူအီၤဒီးပ့ၤ, အဝဲသ့ၣ်အီၤဒီးဟးပ့ၤလၢာ်လံဒီး, အိၣ်တ့ၢ်က့ၤဖါတံၢ်ကိးဘီအကျဲတဘိလီၤအဃိန့ၣ် ဖါတံၢ်ကိးဘီနာ်က့ဆါန့ၣ်ဒီးအဃိန့ၣ်, အဝဲသ့ၣ် ဘၣ်လဲၤဖီၣ်န့ၢ်ဝဲ, ဖါတံၢ်ကိးဘီပတဲဆိ, အကဲထီၣ်ဝဲ KTLA တၢ်မဲာ်ချံ KTLA တၢ်မဲာ်ချံလၢပယီၤတၢ်မဲာ်ချံန့ၣ် သုကဘၣ်မၤသံဖဲလဲၣ်တခါလဲၣ်. သုကဘၣ်မၤသံလၢပယီၤတၢ်မဲာ်ချံ, သုလဲၤမၤသံလၢ KTLA တၢ်မဲာ်ချံ, သုက့ၤဆိကမိၣ်ပျးစါ, န့ၣ်ပဟ့ၣ်လီၤတၢ်အဒိလီၤနီၤန့ၣ်. ဝံၤ ဘၣ်ဃးဒီးတၢ်ဟံးဖီၣ်ထီၣ်ဝဲဒၣ်မူဟးဝဲအဂ့ၢ်ဝီတခါန့ၣ် အကမၣ်, အဘၣ်မနုၤလၢအကမၣ်လဲၣ်. ပှၤကညီလၢဟ့ၣ်လီၤတၢ်ကလုၢ်လၢကဘၣ်လဲၤဖီၣ်ဖါတံၢ်ကိးဘီန့ၣ် ပဒိၣ်အဲၣ်နၤ, ပဒိၣ်အဲၣ်နၤ ဖဲလဲၤဖီၣ်ဝဲဒၣ်ဖါတံၢ်ကိးဘီအဆၢကတီၢ်န့ၣ် လဲၤထံးထီၣ်ဝဲဒၣ်အစု, ထံးထီၣ်ဝဲဒၣ်အစုဝံၤန့ၣ် ဖါတံၢ်ကိးဘီတဲအီၤ သုတလိၣ်လဲၤထံးယၤဘၣ်, ယတစံၣ်ဘၣ်. ဖါတံၢ်ကိးဘီနာ်က့ တမ့ၢ်ပှၤကညီလၢတမၤဘၣ်တၢ်ပၢၢ်ဆၢဘၣ်တမ့ၢ်, တမ့ၢ်ပှၤကညီလၢတသ့ၣ်ညါတၢ်လီၢ်တၢ်ကျဲဘၣ်ဖဲန့ၣ်ဘၣ်တမ့ၢ်, ပှၤကညီကဲပိာ်ခွါလၢသးတံၢ်အိၣ်တဂၤလီၤဒီး, နလဲၤဖီၣ်ဒၣ်ဆၢကတီၢ်န့ၣ် အဝဲလဲၤထံးဝဲဒၣ်န့ၣ်, တၢ်တဲအီၤလၢတလိၣ်လဲၤထံးယၤဘၣ်, ယတစံၣ်န့ၢ်သုဘၣ်. ဝံၤန့ၣ် အဝဲသ့ၣ်သိးမဲတအိၣ်ဘၣ် လၢကဃဲၣ်လီၤက့ၤဝဲဒၣ်န့ၣ် တၢ်တဲအီၤလၢတၢ်တစံၣ်ဘၣ်ဝံၤအလီၢ်ခံ ကဃဲၣ်လီၤန့ၣ် တဲဒၣ်, ပ ပှၤကညီလၢလဲၤဖီၣ်တၢ်န့ၣ် ဒုးယၤခိၣ်ခံကၠီၤဖိနူ, ဒုးယၤခိၣ်ခံကၠီၤဖိနူလၢအမ့ၢ်ဝဲဒၣ်ဒုးယၤခိၣ်တၢ လ့သ့အဖိဒိၣ်ခွါ ဝံၤန့ၣ် ပှၤတဲအီၤလၢနလဲၤထံၣ်ညီနၤ သုလဲၤထံၣ်သိးတအိၣ်ဒီး, လဲၤထံၣ်သိးအိၣ်လၢ အိၣ်လၢပဒိၣ်အဲၣ်နၤအိၣ် အိၣ်လၢပဒိၣ်အဲၣ်နၤအိၣ်. အဃိသတးန့ၣ်ဒီး ဘၣ်ဃးဒီးတၢ်ဂ့ၢ်ဝဲန့ၣ် သုကဟံးန့ၢ်အဂ့ၢ်ဝီလၢသုးခိၣ်ပူလူတဂၤလီၤ, လၢကၠီၤဒါအဲၣ်ခံဂၤလီၤတသ့ဘၣ်. ပှၤကညီလၢဟ့ၣ်လီၤတၢ်ကလုၢ်လၢ ဟဲဖီၣ်တဂၤန့ၣ်နာ်က့ သုကဘၣ်ဟ့ၣ်တၢ်ကမၣ်. တၢ်လၢပှၤကညီတဂၤ တၢ်ကမၣ်တအိၣ်နီတမံၤဘၣ် နကဟ့ၣ်လီၤတၢ်ကလုၢ်လၢလဲၤဖီၣ်အလီၢ်တအိၣ်ဘၣ်. ဝံၤန့ၣ်လဲၤဖီၣ်ဝံၤလီၤဒ်န့ၣ် တဟံးန့ၢ်မူဒါဘၣ်. ကၠီၤဖိနူ လဲၤဖီၣ်ပှၤညီဝံၤ ဟးက့ၤဆိးပှၤညီဝံၤန့ၣ် တဟံးန့ၢ်မူဒါတကွၢ်ထွဲဝဲဒၣ်ဘၣ်. အဃိန့ၣ် ကဲထီၣ်တၢ်သံတၢ်ပှၢ်. ခဲခဲအံၤန့ၣ် ဘၣ်ဃးဒီးဖါတံၢ်ကိးဘီတၢ်ဂ့ၢ်န့ၣ် ပှၤကညီလၢဟ့ၣ်တၢ်ကလုၢ်လဲၤဖီၣ် လၢတၢ်ကမၣ်တအိၣ်ဘၣ်. ခံထံၣ်တထံၣ် တစစ်ဆင်ဝံၤ စစ်ဆင်ဝံၤန့ၣ် တပျၢ်ဟးက့ၤထီၣ်ဘၣ်, ဆိးဃာ်ဝဲ ဆိးဃာ်ဝဲ, ဆိးဃာ်ဝဲဒၣ်ဝံၤန့ၣ် ပှၤကညီလၢလဲၤဖီၣ်တၢ်လၢအမ့ၢ်ဝဲဒၣ် ဖိနူတဂၤန့ၣ်နာ်က့န့ၣ် တဟံးန့ၢ်ဝဲမူဒါလၢကကွၢ်ထွဲဝဲဒၣ်ဘၣ်. အဃိသတးန့ၣ် ပှၤမၤသံတၢ် ဖါတံၢ်ကိးဘီတဂၤဝဲအံၤန့ၣ် နသုကလဲၤဟံးန့ၢ်ထဲလၢပှၤကညီပှၤသုးဖိလၢအီသံးခံဂၤလီၤ. အဘျုးအဖှိၣ်တအိၣ်ဘၣ်. သဲးသဲးလၢအဝဲသ့ၣ်ဘၣ်သးဖူဘျ့အခိၣ်သၣ်ဃံလီၤ. အအံၤတၢ်ဂ့ၢ်ဝဲမ့ၢ်ကဲထီၣ်သးလၢထံဂၤကီၢ်ဂၤန့ၣ် စးထီၣ်လၢပှၤဟ့ၣ်လီၤ, ပှၤမၢပှၤဟ့ၣ်လီၤတၢ်ကလုၢ်တဂၤ ပှၤလဲၤဖီၣ်တၢ်တဂၤ, ဒီးပှၤမၤတၢ်ခံဂၤ, လွံၢ်ဂၤလၢာ်န့ၣ် ကဘၣ်တၢ်ကမၣ်လီၤ. အနီၢ်ကီၢ်န့ၣ် ကဘၣ်လဲၤသးကဲကဲန့ၣ်, အအံၤန့ၣ် ပှၤဆၢန့ၢ်ယၤ တၢ်ဂီၤလၢသုးခိၣ်ပူလူဂၤန့ၣ် ပှၤမၤထီၣ်ဝဲဒၣ် အလိၤလၢ ပျံၤထူၣ်ပျံၤထးမတၤဒု, သရုပ်ဆောင်လီၤ. သုမ့ၢ်တနာ်ယၤဘၣ် အိၣ်ခိးကွၢ်ပၠး, သရုပ်ဆောင်လီၤ. သုသ့ၣ်ညါ, ပှၤသဝီဖိတဂၤန့ၣ် အတၢ်ကမၣ်တအိၣ်ဘၣ်. Okay, သုမ့ၢ်ထံၣ်လၢအတၢ်ကမၣ်အိၣ် သုက့ၤစံးဆ့အီၤန့ၣ် သုကဘၣ်ပာ်အီၤတသီခံသီအလီၢ်တအိၣ်ဘၣ်. သုက့ၤစံးဆ့အီၤမ့ၢ်ဝံၤန့ၣ် နၤန့ၣ် နမၤအခါန့ၣ် နဟ့ၣ်လီၤတၢ်ကစီၣ်လၢ KTLA အီၤ နဒ်ကဲအံၤကဲန့ၣ် သုစံးဆ့မ့ၢ်ဝံၤန့ၣ် သုကဘၣ်ပျၢ်က့ၤလီၤ. ဝံၤန့ၣ် သုကဘၣ်ကိးဝဲဒၣ် အဟံၣ်ဖိဃီဖိ ဝဲအံၤတမ့ၢ်ဘၣ် ကိးပှၤညီဟဲက့ၤကိးပှၤညီဒီး ပှၤတၢ်ကမၣ်မတၤလဲၣ်တတဲပှၤဟံၣ်ဖိဃီဖိဘၣ်. က့ၤစံးဆ့ညီဝံၤအီၤဒီး တပျဲဟးထီၣ်ပှၤညီအပာ်လၢလၢထီၣ်ဆိပူၤ. ဝံၤန့ၣ်ညီလၢဟဲကိးအီၤတဒူၣ်န့ၣ်ဂီၢ်ဒီး တဟံးဝဲမူဒါလၢကကွၢ်ထွဲဝဲဒၣ်ဘၣ်. ဝံၤဝဲအီသံးဖိခံဒုန့ၣ်အီၤဒီး အဝဲဒၣ် လဲၤတီၢ်သံ လဲၤခးသံဝဲညီ. အဝဲန့ၣ်န့ၣ် ကၠီၤအဲၣ်နၤလီၤ အတရားခံ နံပါတ် 1 အကၠီၤအဲၣ်နၤလီၤ. ဝံၤန့ၣ် တၢ်လၢသုးခိၣ်ပူလူ လၢညါခါန့ၣ် အကဲဒၣ်သုးတဘျီ, ကဲသုးဝံၤန့ၣ် က့ၤလ့ဝ့ၤလၢပယီၤကျါ, က့ၤလ့ဝ့ၤလၢပယီၤကျါဝံၤ ဟဲက့ၤထီၣ်အိၣ်လၢသဝီပူၤ, ဝံၤန့ၣ် တီၢ်သံဝဲဒၣ်ပှၤသဝီဖိတဂၤ, တီၢ်သံဝဲဒၣ်ပှၤသဝီဖိတဂၤန့ၣ် ဟဲက့ၤကဲဝဲဒၣ်သုးဒီး လၢအတီၢ်သံပှၤသဝီဖိအဖီခိၣ်န့ၣ် ဟဲက့ၤအဟဲဘၣ်တၢ်ကမၣ်, ဝံၤန့ၣ် ပှၤပာ်ထီၣ်အီၤလၢ ပှၤက့ၤ ပှၤဟံးက့ၤအီၤလၢသုးကျါ, ဘၣ်ဒီးဝဲက့ၤကဲထီၣ်က့ၤဒၣ်သုးခိၣ်, ဖဲန့ၣ်အဆၢကတီၢ်န့ၣ် ဖဲလၢ KTLA အိၣ်ထီၣ်န့ၣ် အဝဲလဲၤကဲ KTLA တတီၤဒံး, ဘၣ်ဆၣ်သနာ်က့ ပှၤကွၢ်အဆ့ၣ်အန့ၣ်လၢ အတဘၣ်ဘၣ်အဃိသတးန့ၣ် အဝဲစံၣ်ဖျိးက့ၤ, အဝဲက့ၤအိၣ်က့ၤလၢ KNLA ကျါဒီး စးထီၣ်လၢအဝဲက့ၤလၢ KNLA ကျါနာ်က့ ဟးတီၢ်ကမျၢၢ်ဟးမၤနၢၤကမျၢၢ်ဒီယုၢ်လီၤ, အမံၤထီၣ်ဒီယုၢ်လီၤ. အဃိန့ၣ် သုးက့လွံၢ်ဟီၣ်ကဝီၤအပူၤန့ၣ် က့ၤကွၢ်ကဒါ ဖဲလၢပှၤကညီလၢအဝဲ မၤသံဒၣ်သရၣ်ဟဲခုၣ်န့ၣ် ဘယ့ၣ်လၢဆၣ်ဝါဖိန့ၣ် အမၤသံဒၣ်သရၣ်ဟဲခုၣ်န့ၣ် ဝဲန့ၣ်န့ၣ် တဲလၢဘၣ်ဃးဒီးပှၤကမျၢၢ်ဖိ ပှၤ အဝဲဒၣ် ပှၤထံဖိကီၢ်ဖိ အဝဲဒၣ်ပှၤသုးက့လွံၢ်ဖိသ့ၣ်တဖၣ်အံၤ လီၤမၢ် သဝီဖိသ့ၣ်လီၤမၢ်ပဃၢထီၣ် ယအဲၣ်ဒိးတဲဒၣ်သရၣ်မုၣ်ဖီလာ်ဒ် သရၣ်ဟဲခုၣ်တၢ်ဂ့ၢ်နာ်က့ တမ့ၢ်လၢပှၤဖိပှၤမါသူၣ်မုာ်သးမုာ် ပှၤမိၢ်ပှၤပၢ်သူၣ်မုာ်သးမုာ်ဘၣ်, အဘၣ်လဲၤလီၤမၢ်ကလီကလီလီၤဒီး အဃိသတးန့ၣ်ဒီး ပှၤကညီလၢမၤသံတၢ်မးန့ၣ် ပှၤထံၣ်လၢပှၤမဲာ် ဒီးပှၤတဲဖျါထီၣ်ဝံၤလံဒီး သုတဟံးန့ၢ်ဂ့ၢ်ဝီ သုတစစ်ဆင်နီတမံၤမံၤဘၣ် ကဲသိးပၢၤကီၢ်တဂၤတၢ်ဖံးတၢ်မၤန့ၣ် တၢ်လၢဆၣ်ဝါဖိလၢအဝဲမၤသံဒၣ်သရၣ်ဟဲခုၣ်တဂၤန့ၣ်နာ်က့ လၢညါခါ အလဲၤမၤသံဝဲကမိၢ်သွ့တဂၤက့ အမၤသံဝဲကမိၢ်သွ့တဂၤဝံၤလီၢ်ခံန့ၣ် အဝဲလဲၤဘၣ်ဒၣ်တၢ်ကမၣ်လၢသုး အဝဲဒၣ်သုးက့လွံၢ် ဝံၤန့ၣ်ဘၣ်တၢ်ထုးထီၣ်ကဒါက့ၤအီၤ တၢ်သူအီၤလၢ ဘံၣ်ဘၢအိၣ်ခိးဂ့ၤ အိၣ်ခိးဂ့ၤဝံၤလီၤဒ်န့ၣ် လၢခံန့ၣ်ဘၣ်တၢ်က့ၤသူအီၤလၢသုးကျါဒီး အဃိသတးန့ၣ် ပက့ၤကွၢ်ကဒါက့ၤ ဘၣ်မနုၤလၢတၢ်မၤသံမၤဝီအါလၢသုးက့လွံၢ်ဟီၣ်ကဝီၤပူၤလၢကမျၢၢ်ထံဖိကီၢ်ဖိသ့ၣ်တဖၣ်အကျါလဲၣ်န့ၣ် ပှၤကညီလၢကဲထီၣ်ကဒါသုးလၢမုၢ်မဆါတနံၤညါ ကဲဒၣ်ဝဲဒၣ်ပှၤကညီလၢမၤသံသဝီဖိကဲထီၣ်သုးလီၤဒီး အိၣ်လၢတၢ်ကမၣ်ပူၤဝံၤဘျီ ပှၤထုးထီၣ်ဘျီဒီး ကဲထီၣ်သုးလီၤဒီး, တမ့ၢ်လၢပှၤဂ့ၤပှၤဝါလၢပှၤအဲၣ်ပှၤထံပှၤကီၢ်ပှၤကလဲၤကဲသုးတမ့ၢ်ဒီး, အဃိန့ၣ် တၢ်မၤသံမၤဝီအါထီၣ်န့ၣ်လၢတၢ်ဂ့ၢ်သ့ၣ်တဖၣ်န့ၣ်လီၤ. သုက့ၤဆိကမိၣ်ကဒါစ့ၢ် ပှၤကညီတဂၤလၢမၤသံအသကိး မၤသံသဝီဖိ, လဲၤဘၣ်တၢ်ကမၣ်, နကက့ၤမၢလၢက့ၤမၤကဒါတၢ်လၢပၢၤကီၢ်, နကမၢလၢက့ၤမၤကဒါတၢ်လၢအပှၤကလုာ်အဂီၢ်, ကမျၢၢ်ဖိဘၣ်တူၢ်ဘၣ်တၢ်တထဲအံၤဝဲသ့ၣ်, သုးခိၣ်ပူနူနာ်က့လၢယခါကျီသံပှၤညီလၢအသဝီ, ဟဲဘၣ်တၢ်ကမၣ်ဝံၤကဲထီၣ်သုးယ့ၣ်လီၤ. ကၠီၤဆၣ်ဝါဖိလၢမၤသံသရၣ်ဟဲကုၢ်န့ၣ်နာ်က့, က့ၤဘၣ်တၢ်ကမၣ်ဝံၤ အဝဲဒၣ်, အဝဲဟဲကဲထီၣ်ပၢၤကီၢ်ဘျီဒီးကဲထီၣ်ကဒါသုးယ့ၣ်လီၤ. တၢ်သ့ၣ်တဖၣ်ပှၤကညီလၢမၤသံလံတၢ်ဒံး မၤသံတၢ်လီၤ. သုသုးက့လွံၢ်တဘ့ၣ်န့ၣ် သုသုးန့ၣ် အစှၤတပှၢ်ကတၢၢ်တုၤလၢသုဘၣ်ဟးဟံးန့ၢ်လၢပှၤမၤသံတၢ်ဖိညါလၢ်. ဝဲန့ၣ်ဖျါဝဲပျီပျီရှဲရှဲတခါလၢပထံၣ်ဘၣ်လၢ နသုကံၢ်သုကၠီန့ၣ် တမ့ၢ်လၢသုမၤလၢသုထံကီၢ်ဒီးပှၤကလုာ်အဂီၢ်ဘၣ်. အဃိသတးန့ၣ် သုလိၣ်ဘၣ်ပှၤကညီလၢအမၢ လၢမၤသံတၢ်ဘူၣ်, တီၢ်သံတၢ်ဘူၣ်, မၤတၢ်ဘူၣ်ခဲလၢာ်ခဲဆ့. အဃိန့ၣ် သုလိၣ်ဘၣ်ညီကဲန့ၣ်ဒီး သုဟံးဝဲဒၣ်ပှၤညီကဲသိးလၢ သုးခိၣ်ပူလူမ့ၢ်ဂ့ၤ, ဆၣ်ဝါဖိမ့ၢ်ဂ့ၤ, ဘယ့ၣ်မ့ၢ်ဂ့ၤလီၤ. ဘယ့ၣ်န့ၣ် ကဲသိးဆၣ်ဝါဖိအပုၢ်တဲန့ၣ် ထံၣ်လၢမဲာ်လီၤဒီး ပှၤအိၣ်ဖဲန့ၣ်လီၤဒီး ဖဲလၢပှၤမၤသရၣ်ဟဲခုၣ်ခါ မ့ၢ်သုမ့ၢ်ပာ်လီၤသးလၢယၤအံၤ ယကမၤလၢထံကီၢ်ဒီးပှၤကလုာ်အဂီၢ် ယသရၣ်မုၣ်ဂၤန့ၣ် တဲလၢကဃုသ့ၣ်ညါအါထီၣ်က့ၤတၢ်လီၤတံၢ်လီၤဆဲးန့ၣ်, သရၣ်ဟဲခုၣ်အတၢ်ဂ့ၢ်နာ်က့ သုကရၢဃုသ့ၣ်ညါက့ၤ. ဝံၤန့ၣ်သရၣ်န့ၢ်က့အတၢ်ဂ့ၢ်နာ်က့, မတၤတဂၤမၤလဲၣ်န့ၣ် သုသ့ၣ်ညါလီၤတံၢ်လီၤဆဲးလီၤ, သုတဟံးန့ၢ်ဂ့ၢ်ဝီဘၣ်. အအံၤန့ၣ် သုမ့ၢ်ဘၣ်သးမၤလီၤမၢ်ကဲခီန့ၣ် သုကတဲလၢ KTLA ဟီ KNLA ဟီ ဒ်ပတသ့ၣ်ညါဘၣ်. သုတဲတသ့ဘၣ်. သဲးသဲးလၢသုအဲၣ်ဒိးမၤလီၤမၢ်ဒီး သုဖုဘျဲသုခိၣ်လၢ တၢ်ဘၣ်ဖီၣ်စုကဝဲၤဒူၣ်အါဖဲအံၤ ပခွဲးဆါတဘၣ်ဘၣ်ဖဲလဲၣ်တဒူၣ်လဲၣ်. တၢ်မ့ၢ်တၢ်တီန့ၣ်အိၣ်လၢကမျၢၢ်ထံဖိကီၢ်ဖိအစုပူၤ, တၢ်မ့ၢ်တၢ်တီန့ၣ်အိၣ်လၢကမျၢၢ်ထံဖိကီၢ်ဖိအခိၣ်နူာ်ကိးပူၤ တၢ်ပဲာ်ထံနီၤဖးခဲလၢာ်ခဲဆ့လီၤ. လၢညါခါန့ၣ် ပဒိၣ်နၤတဲလၢဘၣ်သ့ၣ်သ့ၣ်လၢ သုးခိၣ်အဲၣ်ခွံမ့ၢ်ဧါ. မ့မ့ၢ်သုးခိၣ်အဲၣ်ခွံအပှၤမၤန့ၣ် တဲနၤ, တၢ်ဂ့ၢ်ဝဲအံၤန့ၣ် အဝံၤအဝံၤအတဲာ်လၢတုၤလံ. ခီဖျိလၢတမ့ၢ်သုးခိၣ်အဲၣ်ခွံဘၣ်အဃိသတးန့ၣ် သုဃုအထီၣ်ထါတဘၣ်ဘၣ်အဃိသတးန့ၣ် သုန့ၢ်တန့ၢ်ဘၣ်. သုးခိၣ်ပူလူန့ၣ် ကဲယ့လးတခွါသ့, အဃိန့ၣ် ယ့လးနာ်က့ ပကတဲတစဲးဖိ, ဖဲလၢပှၤမၤသံအဝဲဒၣ်ဖဲလၢပှၤဖါတံၢ်ကိးဘီအဆၢကတီၢ်နာ်က့ ယ့လးန့ၣ် လဲၤထုးအဝဲဒၣ်လဲၤကိးန့ၢ်ဝဲဒၣ်သဝီဖိတဂၤလၢဟးခးအီၣ်ဒၣ်ဘၣ်လၢပၢ်လၢဘီကၢ်တခိၣ်, ဟးက့ၤထီၣ်ကိးအါလၢ အဝဲဒၣ်ဟဘီယၤခး, ဝံၤန့ၣ် ယ့လးမၤသံက့ၤဝဲ, ဝဲန့ၣ်သဝီဖိလီၤ. အဆွေမျိုးလဲၤကွၢ်အီၤတဘူၣ်ဘၣ်. အါန့ၣ်န့ၣ် အကဲထီၣ်သးတစဲးထဲဃီလၢ အဝဲဒၣ်ဖိသၣ်လၢအဘၣ်လၢသုးရ့ၣ် 10 ဘိသၢဂၤန့ၣ် အကဲထီၣ်သးတစဲးထဲဃီလၢ ပှၤဖီၣ်န့ၢ်ဝဲဒၣ်ဖါတံၢ်ကိးဘီန့ၣ်လီၤ. သဝီဖိတဂၤ, ဝံၤန့ၣ်ဖီၣ်ထးဝဲဒၣ်သဝီဖိယဲၢ်ဂၤဒီး ကၠီၤယ့လးန့ၣ် တုၤလၢမုၢ်မဆါတနံၤညါဝဲတထံၣ်ဒံးဘၣ်. အကစၢ်န့ၣ် က့ၤအိၣ်ခူသူၣ်လၢယိၤကီၢ်န့ၣ်ကဲကဲအံၤ, အါန့ၣ်န့ၣ် တၢ်ခဲလၢာ်န့ၣ် KNLA လဲၤလဲၤလီၤ. တၢ်ခဲလၢာ်န့ၣ် KNLA လဲၤလဲၤလီၤ. ကလဲၤမၤပာ်အၢ KTLA လၢခဲန့ၣ် တၢ်ကဖၣ်ဂုၤအိၣ်ဃိန့ၣ် ကမျၢၢ်အိၣ်လၢတၢ်ဘၢၣ်စၢၤ တဲတဂ့ၤ. လီၢ်ကီၢ်တၢ်မ့ၢ်တၢ်တီ ဟ့ၣ်ကမျၢၢ်တၢ်ခွဲးတၢ်ယာ်လၢလၢပှဲၤပှဲၤလၢကတဲတၢ် KTLA အတၢ်ကမၣ်အိၣ်တအိၣ်န့ၣ် သုကမျၢၢ်ထံဖိကီၢ်ဖိကထံၣ်ဘၣ်သ့ၣ်ညါဘၣ်ခဲလၢာ်ခဲဆ့လီၤ. ဟ့ၣ်လီၤတၢ်ခွဲးတၢ်ယာ်လၢတၢ်တဲ free, တဲလၢနာ်က့သုတမၤသံဘၣ်, တဲတၢ်မ့ၢ်တၢ်တီနာ်က့န့ၣ် သုတမၤသံဘၣ်. ပှၤတဲဘူၣ်ဒီဒူၣ်, ခီဖျိလၢသုလုၢ်သုလၢ်သ့ၣ်တဖၣ်န့ၣ် တဂ့ၤဘၣ်အဃိသတးန့ၣ် ကမျၢၢ်န့ၣ်တဲတဘူၣ်ဘၣ်. တၢ်လၢသဲးထီၣ်လၢသုကိးလၢတမျၢ်, တၢ်လၢသဲးထီၣ်လၢသုကိးလၢ ကီၤလၤဖိ အဲၣ်ခွံတဂၤန့ၣ်, မုၢ်မဆါတနံၤညါအံၤန့ၣ် ကမျၢၢ်အဲၣ်ကမျၢၢ်ကွံအီၤထဲလဲၣ်. အအံၤ ခီဖျိလၢတၢ်မၤသံမၤဝီ တၢ်မၤနၢၤမၤဃၣ် တၢ်ဆီၣ်သနံးလၢသုးက့လွံၢ်ခိၣ်နၢ်တကပၤအါတလၢအဃိသတးန့ၣ် KTLA စ့ၢ်ကီး အသုးရ့ၣ်အါထီၣ်တရ့ၣ်, သုးရ့ၣ်တရ့ၣ်န့ၣ် ကမျၢၢ်လီၤ, ကမျၢၢ်တၢ်ဆၢထၢၣ်ဒီရ့ၣ်လီၤ. ဝံၤန့ၣ်သုးရ့ၣ် ဆၣ်ကပီၤသုးရ့ၣ် သုးရ့ၣ်ခံ သုးဒ့ယဲၢ် အိၣ်ထီၣ်ကဒီး, ခဲခဲအံၤ ကမျၢၢ်လဲၤလဲၤလီၤ. ဘၣ်မနုၤအဃိသတးလၢ KNU တကပၤန့ၣ် အသုးရ့ၣ်တအါထီၣ် အသုးဒ့တအါထီၣ်မတၤဒုဘၣ်လဲၣ်. ခီဖျိလၢကမျၢၢ်န့ၣ် လီၢ်ကီၢ်တၢ်မ့ၢ်တၢ်တီ ကမျၢၢ်န့ၣ် လီၢ်ကီၢ်တၢ်ခွဲးတၢ်ယာ်အဃိသတးန့ၣ် ရှင်းဧါ. ယကတဲနသု, ဃုသ့ၣ်ညါတၢ်, သုးက့လွံၢ်ဟီၣ်ကဝီၤအပူၤန့ၣ် သုးခိၣ်အဲၣ်ခွံန့ၣ် မ့ၢ်အိၣ်ဒ်သိးဒီးကၠီၤရရၤသ့ၣ်တဲ, မ့ၢ်အိၣ်ဒ်သိးဒီးနီၢ်ဆၢတိၢ်သ့ၣ်တဲ, မ့ၢ်အိၣ်ဒ်သိးဒီးပှၤကညီလၢသူၣ်ဟ့သးဟ့ဝဲဒၣ်သုးခိၣ်ကျၢၢ်နဒါဒုန့ၣ်တဲန့ၣ်, ပှၤကညီတဂၤလၢဆၢထၢၣ်လၢဘီကၢ်ခံခိၣ်, ပှၤကညီလွံၢ်ဂၤ, ဝံၤန့ၣ် အသုးမုၢ်သံၣ်ဘိကအါထီၣ်ထဲထဲအံၤန့ၣ် အလီၤဖဲလဲၣ်. ပမ့ၢ်တဲန့ၣ်ကဆါ, အဃိန့ၣ် အဃိန့ၣ်သုက့ၤကွၢ်ကဒါစ့ၢ်, ခဲခဲအံၤမ့ၢ်မဆါတနံၤညါ ဘၣ်မနုၤအဃိသးလၢ တၢ်သ့ၣ်တဖၣ်န့ၣ် ဖျါထီၣ်လၢ social media အဖီခိၣ်လဲၣ်. ဟါ, ဖါတံၢ်ကိးဘီနာ်က့ ပှၤကညီလၢ KNLA တကပၤအဲၣ်ဘၣ်အီၤဒီဒူၣ် ခိၣ်နၢ်လၢအဒိၣ်အထီသ့ၣ်တဖၣ်န့ၣ် လၢအမ့ၢ်ဒၣ်ဒ်သိး သုးခိၣ်လ့သ့သ့ၣ် ဒ်သိးဒီးလၢပှၤကညီလၢအဂၤသ့ၣ် အဲၣ်ဘၣ်အီၤဒီဒူၣ်ဘၣ်လဲၣ်. အကဲပာ်ဝဲဒၣ်ခိၣ်နၢ်တဂၤလၢအဂ့ၤအဃိန့ၣ်, ဒီးလၢအဝဲကဲတၢ်သ့တၢ်ပှၢ်သ့ၣ်တဖၣ်နာ်က့ ပှၤဒူၣ်န့ၣ် သးတမုာ်ဘၣ်သ့ၣ်မၤတဘၣ်ဘၣ်. အဝဲသ့ၣ်မ့ၢ်မၤဝဲဆူၣ်ဆူၣ်ကိၢ်ကိၢ်လၢတၢ်သိၣ်တၢ်သီအဖီခိၣ်ဒီး အဝဲသ့ၣ်နာ်က့တအိၣ်ဘၣ်တၢ်မုာ်ဘၣ်. အဃိန့ၣ်ဘၣ်ကွၢ်ဝဲဒ်န့ၣ်လီၤ. ဒ်သိးဒီးလၢကၠီၤအဲၣ်နၤကၠီၤဖိလ့သ့ၣ်တဖၣ်ကရဲၣ်ကျဲၤကဘၣ်ကွၢ်ဝဲဒ်န့ၣ်လီၤ. ခဲခဲအံၤန့ၣ် တယဲၢ်ခါန့ၣ် တမ့ၢ်ခံဂၤဘၣ်နီၤ. က့ၤဆိကမိၣ်ကဒါ, ပှၤကညီလၢမၢလီၤတၢ်, ပှၤလဲၤဖီၣ်တၢ်, ပှၤလဲၤဖီၣ်တၢ်တဂၤနာ်က့ထံမူဒါမိၢ်နီၢ်ဘၣ်. သုကဖီၣ်ဖဲလၢပှၤခံဂၤလၢမၤသံတၢ်န့ၣ် တမ့ၢ်ဘၣ်. တၢ်ဂ့ၢ်တၢ်ကျိၤန့ၣ် လူၤလၢထံကီၢ်တၢ်သိၣ်တၢ်သီ သုသ့ၣ်ညါ, ကၠီၤယ့လးနာ်က့စံၣ်လံ မၤသံသဝီဖိတဂၤဝံၤစံၣ်, မၤသံသဝီဖိတဂၤဝံၤန့ၣ် ဆိကမိၣ်ဒၣ်လၢအကပူၤ, အဃိသတးန့ၣ် ဖီၣ်ထးဝဲလၢသီယဲၢ်ဂၤဒံး. အန့ၣ်တဘၣ်ဆဲးလၢသုးခိၣ်ထူထူအတၢ်လီၤမၢ်လွံၢ်ဂၤလၢပၢ်လၢယိၤန့ၣ်ဘၣ်နီၤ. တၢ်အံၤမ့တမ့ၢ်လၢတၢ်ကစီၣ်သန့ဘၣ်. မ့တမ့ၢ်လၢကမျၢၢ်တၢ်ကစီၣ် ဒ်သိးဒီးဝဲဒၣ် ယၤမ့ၢ်ဂ့ၤ ကၠီကရဲစိမ့ၢ်ဂ့ၤ သုးခိၣ်သၣ်မံညီၤဖိမ့ၢ်ဂ့ၤ ဒီးပှၤကညီစှၤဒံစှၤဂၤလၢတဲလီၤတၢ်ကစီၣ်သ့ၣ်တဖၣ်န့ၣ်ဘၣ်န့ၣ် တၢ်ဂ့ၢ်သ့ၣ်တဖၣ်လီၤဘံၣ်လီၤဘၢကဒါ ဒ်သိးဒီးဝဲဒၣ် သရၣ်ဟဲခုၣ်အတၢ်ဂ့ၢ်ဒီးလံ. သုသ့ၣ်ညါ, လီၤဘံၣ်လီၤဘၢဒီးလံ. ခီဖျိလၢ ကၠီကိးဘီန့ၣ် အဆွေမျိုးလၢထံချၢကီၢ်ချၢအိၣ်အါ, ဝံၤန့ၣ် တၢ်မ့ၢ်တၢ်တီသ့ၣ်တဖၣ်န့ၣ် ဖျါထီၣ်မးဖျါထီၣ်အဃိသတးန့ၣ် မၤဝဲတဘၣ်ဘၣ်ဒီး ဘၣ်ပာ်ဖျါထီၣ်ဝဲလီၤ. အါန့ၣ်န့ၣ် သုးက့လွံၢ်အတၢ်အိၣ်မူ လၢညါခါဝဲဒၣ် ကွဲၤထူဝ့အိၣ်ဝဲဒၣ်လၢ ကွဲၤထူဝ့လၢဖုဘိးမၠးဆၢလီၤလၢ အဝဲဒၣ်သုးက့လွံၢ်ဟီၣ်ကဝီၤလၢ မဲာ်သမံခံန့ၣ် ကွဲၤထူဝ့န့ၣ် အမၤတၢ်ဂ့ၤပှဲၤဘျီလဲၣ် လၢအတၢ်အိၣ်မူအပူၤလၢကဲခိၣ်ကဲနၢ်လၢကီၢ်ရ့ၣ်ခိၣ်အဆၢကတီၢ်လၢမတၤဒုအခိၣ်ဆၢကတီၢ်န့ၣ် အဂ့ၤပှဲၤဘျီလဲၣ်. ဒီးဘၣ်မနုၤအဃိသတးလၢအဘၣ်လဲၤတီၣ်ထီၣ်လၢအဝဲဒၣ် KNU ခိၣ်ညါလဲၣ်. က့ၤဆိကမိၣ်စ့ၢ်, ခီဖျိလၢဘၣ်သးဟံးဒၣ်အါနး, ဖိလ့ အကံၢ်အကၠီမတၤဒုအိၣ်လဲၣ်. ဖိလ့န့ၣ် အကံၢ်အကၠီမတၤဒုအိၣ်လဲၣ် ပှၤလဲၤပာ်အီၤလၢသုးက့ခိၣ်န့ၣ်, ခီဖျိလၢအဘၣ်သးဟံးအါနး ဘၣ်သးဟ့ၣ်လီၤတၢ်ကလုၢ်, အမ့ၢ်တကဲသုးက့ခိၣ်ဘၣ်ဒီးသုးက့ဒီတက့န့ၣ် အတပၢဘၣ်ဝဲဒၣ်ဒံးဘၣ်အဃိန့ၣ် အသးတမုာ်ဒံးဘၣ် မၤဝဲတုၤဒၣ်လဲာ်လၢ ကွဲန့ၢ်လွဲန့ၢ်ဝဲဒၣ်ဖုဘီန့ၣ်တကးဒံးဘၣ်န့ၣ် ဒိးဖျီပၠးအဖိခွါလၢဖုဘီဖိဒိၣ်မုၢ်ဒံး, ထဲန့ၣ်ညါ နီၤ, န့ၣ်ပှၤကညီလၢမ့ၢ်ထံၣ်ဂ့ၤဒီးသုးက့လွံၢ်ခိၣ်နၢ်လၢမုၢ်မဆါတနံၤညါန့ၣ် ပှၤသ့ၣ်တဖၣ်န့ၣ်မး, ပှၤခိၣ်နူာ်လၢအတမၤတၢ်ဘၣ်ဒီး ကဲဒၣ်ပှၤကညီလၢအဟးဂီၤလဲၣ်လဲၣ်လီၤ. ဝံၤ တနံၤညါယဒိးန့ၢ်ဘၣ်လံာ်တဘ့ၣ် လၢယိၤအလံာ် လၢကၠီၤဖိလ့လဲၤတဲဖျါထီၣ်က့ၤဝဲဒၣ်လၢ ပှၤလွံၢ်ဂၤလၢသုးခိၣ်ထူထူဒီးအပှၤလၢယိၤကီၢ်သ့ၣ်တဖၣ်န့ၣ် တဲဝဲဒၣ်, တမ့ၢ်အပှၤထံၣ်ဝဲဒၣ် တမ့ၢ်အပှၤဖီၣ်ဃာ်ဝဲဒၣ်ဘၣ် တဲဝဲ. ဝံၤန့ၣ် အဝဲကဟ့ၣ်လီၤဝဲဒၣ်မူဒါလၢထံဆၢကီၢ်ဆၢ, အဝဲဟးလူၤဃုစးဒၣ်ပှၤကညီလၢထံဆၢကီၢ်ဆၢသ့ၣ်တဖၣ်န့ၣ် ထံၣ်ဝဲဒၣ်က့ၤယၤန့ၣ် ပှၤသ့ၣ်တဖၣ်န့ၣ်ထံၣ်ဝဲဒၣ်ဘၣ်. ဘၣ်ဆၣ်သနာ်က့ဒီးလၢန့ၣ်အဖီခိၣ်န့ၣ် ဖိလ့ကွဲးထွဲပၠးဒၣ်လၢ သးစ့ၢ်ကီးသးကဂုာ်ကျဲးစၢး ဃုစၢၤပှၤကညီမး နတသ့ၣ်ညါဘၣ်အလီၢ်တအိၣ်ဘၣ်. နတဘၣ်လိၣ်ဖူဘျ့နခိၣ်ဘၣ်ဖိလ့, နပဒိၣ် ကၠီၤတိတိာ် ကစၢ်လီၤ တဲလၢအထးခိၣ်လီၤ. နပဒိၣ်ကၠီၤတိတိာ်အကစၢ်တဲလၢအထးခိၣ်လီၤ. ဖဲလၢအိၣ်ဝဲဒၣ်မုၢ်မ့ၢ်အိၣ်ဝဲဒၣ် ဖဲလၢသုးခိၣ်သၣ်မံညီၤဖိလၢကၠီကရဲစိတဲလီၤဝဲဒၣ်လၢ သုးခိၣ်ထူထူန့ၣ် ဘၣ်သ့ၣ်သ့ၣ်န့ၣ် အသံလံ. ဖဲန့ၣ်အဆၢကတီၢ်န့ၣ် နတဲတၢ်လၢမတဂၤလဲၣ်. နတၢ်တဲန့ၣ် နတဲအပိၢ်စၢ်ကဲလဲၣ်. နတဲလၢသုးခိၣ်ထူထူန့ၣ် ပှၤတဲလီၤတၢ်ကစီၣ်ခါတဘၣ်ဘၣ်. သုးခိၣ်ထူထူန့ၣ်တသံဘၣ်. သုးခိၣ်ထူထူန့ၣ် ခဲကဲပပာ်အီၤလၢမဲာ်သမံးခံ နသုးက့ခိၣ်ကစၢ်မးတဲယိာ်လၢတသ့ၣ်ညါထွဲဘၣ်. ကဃုစၢၤပၠးပှၤကညီ, အတၢ်ဂ့ၢ်တၢ်ကျိၤသ့ၣ်တဖၣ်တသ့ၣ်ညါဝဲနီတမံၤမံၤဘၣ်. နဲနနၤတဂၤ နလဲၤသ့ၣ်ညါ နလဲၤထံၣ်သုးခိၣ်ထူထူအိၣ်လၢမဲာ်သမံးခံလၢတၢ်ဂ့ၢ်မနုၤတခါလဲၣ်. နမ့ၢ်တဲလၢနတတဲဘၣ်ဘၣ်ခီဒုဒီးဝဲန့ၣ်န့ၣ်, လၢယွၤဒီးပှၤကညီအမဲာ်ညါန့ၣ် နလံၣ်အီၣ်တၢ်လီၤ. ဒီးယတဲလၢသုးရ့ၣ် 10 ဖိတဂၤန့ၣ်နာ်က့, အတဲဝဲဒၣ်လၢ ပဖီဝဲ, သုးအဝဲဒၣ် KTLA ဒီးကဲပယၤသူလီၤဒီး, အါန့ၣ်န့ၣ်န့ၣ် အသုးက့ခိၣ်ကလဲၤကွဲးထီၣ်လံာ်လၢ ယိၤပၢၤကီၢ်ခိၣ်လၢကတဲလၢ အတသ့ၣ်ညါထွဲတၢ်ဂ့ၢ်နီတမံၤဘၣ်, ကသ့ဧါ, ကဲလၢသုးက့ခိၣ်ဒီတဂၤ. ဝဲန့ၣ်န့ၣ် ပဒိၣ်ကၠီၤတိတိၤတဲလၢအထးခိၣ်လီၤနီၤ. သုးခိၣ်ထူထူန့ၣ်တသံဘၣ် တဲဝဲဒၣ်, အတၢ်အိၣ်လၢမဲာ်သမံးခံန့ၣ်, ယတဲဒၣ်မ့ၢ်ကမၣ်ဒီးကၠီၤတိတိၤန့ၣ် ရှင်းပြကဒါက့ၤ. အအံၤ လံာ်တဘ့ၣ်အံၤ လၢအိၣ်လၢယိၤကျိာ်, ယမ့ၢ်ဝဲ translate န့ၢ်ယၤဝံၤလံ. အဃိသတးန့ၣ် ဖိလ့န့ၣ် လဲၤတဲကျၢၤက့ၤဒၣ်ယိၤလၢအတသ့ၣ်ညါထွဲတၢ်ဂ့ၢ်နီတမံၤမံၤဘၣ်. ပှၤလွံၢ်ဂၤန့ၣ်တဖီတၢ်ဘၣ်, ဒီးယဲစ့ၢ်ကီးယကဃုစၢၤနသုက့ၤ တဲပၠးဝဲဒၣ်လၢ အဝဲကဃုစၢၤပၠးပှၤညီဒံး, နသုအိၣ်ခိးကွၢ်ပၠးမး. ကဃုစၢၤ, မ့မ့ၢ်ဘၣ်ဟီစုတလၢခီၣ်တလၢဘၣ်လံဒီးမၤတဘၣ်ဘၣ် ဖူဘျ့ခိၣ်ဧါ, ဘၣ်ဆၣ်သနာ်က့တၢ်ဂ့ၢ်ဝဲအဝဲလီၤမၢ်တန့ၢ်ဘၣ်. ပှၤကညီလၢကတဲဖျါထီၣ်တၢ်ဂ့ၢ်တၢ်ကျိၤအိၣ်ဒီဒူၣ်လီၤ. သုမၤတန့ၢ်လၢၤဘၣ်. သုလံၣ်တၢ်နာ်က့တန့ၢ်လၢၤဘၣ်. ကမျၢၢ်ထံဖိကီၢ်ဖိန့ၣ် က့ၤထီဒါကဒါနသုလံ. လၢထီဒါကဒါနသုအဖီခိၣ်နာ်က့န့ၣ် အဝဲသ့ၣ်န့ၣ် အကျိမ့ၢ်သဝီတဖျၢၣ်အကျိမ့ၢ်အိၣ်ခံခိၣ်န့ၣ် သုလဲၤဝၢ်လီၤမးတဘူၣ်လၢၤဘၣ်. သဝီတဖျၢၣ်ကျိမ့ၢ်အိၣ်ခံခိၣ်န့ၣ် နသု KNLA တဲလၢဟးလၢကါကျဲခိၣ်တဂ့ၤ, ဟးမးတဘူၣ်လၢၤဘၣ်. အါန့ၣ်န့ၣ် သုးက့လၢမၤလၢအပှၤကလုာ်အဂီၢ်လၢကမျၢၢ်ဘၣ်ထီဒါ, ဟါ, ဖူဘျ့ခိၣ်, တၢ်မ့ၢ်တၢ်တီန့ၣ်ဟဲလီၤ. ယဲစကဲမူဒုတဲတၢ်မ့ၢ်တၢ်တီလီၤ. နပဒိၣ်ကၠီၤတိတိၤန့ၣ်တဲဒၣ်, အဝဲဒၣ်ပဒိၣ်သုးခိၣ်ထူထူန့ၣ် အိၣ်လၢမဲာ်သမံးခံန့ၣ်, အဝဲဒၣ် KNU တကပၤ KNLA တကပၤ မ့ၢ်တဖီၣ်ဘၣ်န့ၣ်, အကလဲၤသ့ၣ်ညါဝဲဒၣ်လၢအတၢ်အိၣ်မူဒံးလၢကျဲဒ်လဲၣ်. အကလဲၤသ့ၣ်ညါလၢအတၢ်အိၣ်တၢ်လီၢ်တၢ်ကျဲလၢကျဲဒ်လဲၣ်. သ့ၣ်ညါဝဲတသ့ဘၣ်. အမ့ၢ်တဲလၢသးတသ့ၣ်ညါထွဲဘၣ် ကဲသရိာ်နၤဒ်တမျိုး, ဝဲန့ၣ်နဲနလဲၤတဲယိၤလၢနတသ့ၣ်ညါထွဲတၢ်ဂ့ၢ်တၢ်ကျိၤနီတမံၤမံၤဘၣ်. ဘၣ်ဆၣ်သနာ်က့ဒီး နပဒိၣ်ကၠီၤတိတိၤအီၤဒ်န့ၣ် ထံၣ်ဒၣ်လၢအိၣ်လၢမဲာ်သမံးခံ မ့ၢ်ပှၤပျိာ်ဂၤဝဲဒၣ် ဖူဘျ့ခိၣ်တဂ့ၤ. အလဲၤတဲအလၢယိၤလံ ဘၣ်ဆၣ်သနာ်က့ ယဆိကမိၣ်န့ၣ် Monday န့ၣ် အကဘၣ်လဲၤထံၣ်လိာ်သးလၢလီၢ်ခၢၣ်သးမး. တၢ်အၢတၢ်သီကစၢ်, မၤအၢမၤသီပာ်တၢ်လၢအပၢ်စိၤန့ၣ် မၤဝဲတဘျဲဒံးဘၣ်. အဝဲဘၣ်သးမၤအၢမၤသီတၢ်လၢအကစၢ်စိၤဒံး. ခဲခဲအံၤန့ၣ် နမၤဒ်သိးဒီးလၢနပၢ်စိၤနမၤတန့ၢ်ဘၣ်. နမၤဒ်သိးနပၢ်စိၤဒုးအဝဲဒၣ် တၢ်မ့ၢ်တၢ်တီဒုးကမျၢၢ်သ့ၣ်ညါ ထံဖိကီၢ်ဖိသ့ၣ်ညါမ့ၢ်, နကဲသုးက့ခိၣ်တဂၤလၢထံဖိကီၢ်ဖိတတူၢ်လိာ်နၤဘၣ်န့ၣ် နကဘၣ်သ့ၣ်ညါလီၤနသးမး. ဒီးလၢအဝဲဒၣ် ဖုဘီစၢလီၤန့ၢ်နၤစ့လၢဘၣ်ပှ့ၤကျိချံကျိသၣ်န့ၣ် နလဲၤဘျၢလီၤလၢ business န့ၣ် စ့သ့ၣ်တဖၣ်န့ၣ် နလဲၤပာ်ဖဲလဲၣ်. ဘၣ်မနုၤအဃိသးလၢနတတူၢ်လိာ်သုးခိၣ်မူဂ့ၤလၢသုးက့လွံၢ်ဟီၣ်ကဝီၤအပူၤဘၣ်လဲၣ်. ခီဖျိလၢနတၢ်လံၣ်တၢ်လီ ခီဖျိလၢသုတၢ်အိၣ်မူခံဂၤန့ၣ် တၢ်တူၢ်အဃိသတးန့ၣ် တဂၤလၢဘၣ်သးဒိၣ်စိအဃိန့ၣ် သုတကဲလီၤသုသးဘၣ်. ဘၣ်ဆၣ်သနာ်က့ ခီဖျိလၢသုခံဂၤလၢသးဟ့ဝဲဒၣ် KTLA အဃိသတးန့ၣ် တသ့တဘၣ်ဘၣ် ဘၣ်ဖီၣ်လိာ်သးစုယဲန့ၣ်လီၤ. သုတၢ်အိၣ်မူန့ၣ်မး နသုတသးဟ့ပယီၤဘၣ်, ပယီၤခီဒုးဟ့ၣ်လီၤနသုစ့, ပယီၤခီဒုးဟ့ၣ်လီၤသုစ့, ဝံၤန့ၣ် နသုပျၢ်ထီၣ်, သုပှၤကလုာ်ခီဒုးသုဟ့ၣ်လီၤတၢ်ကလုၢ်လၢသုကဘၣ်ဟးခးသံ, နသုကဲခိၣ်ကဲနၢ်န့ၣ် အပတီၢ်မ့ၢ်အိၣ်တထဲန့ၣ်လီၤန့ၣ်မး ကၠီဖိလ့ နၤန့ၣ် နဒုက္ခကယီၢ်ဒီဒူၣ်ဒံး, သ့ၣ်ညါ, ဖူဘျ့နခိၣ်တဂ့ၤ, နဒ့ၣ်ဖူဘျ့နခိၣ်န့ၣ် ကမျၢၢ်ဒ့ၣ်တဲအါထီၣ်, ဒ့ၣ်တဲဖျါထီၣ်အါထီၣ်တၢ်မ့ၢ်တၢ်တီလီၤ. နၢ်ဟူဖိလ့, နလီၢ်ကီလၢကျိချံကျိသၣ်လၢ အဝဲဒၣ်သုးခိၣ်ဆၣ်ကညီ သုးခိၣ်ထူထူသ့ၣ်လဲၤဟံးန့ၢ်ဝဲဒၣ်လၢပယီၤသုးမီၤစိရိၤအဖိတခါန့ၣ်, အဘၣ်လီၤနဘၣ်လီၤကီ, နဆိကမိၣ်နလဲၤတ့လီၤပာ်န့ၣ်, ကၠီဖိလ့, ယကတဲနၤ တၢ်လၢပှၤကညီတဂၤတၢ်အိၣ်မူန့ၣ် အဂိၤလဲၣ်လီၤ. နဒ်နဖိလၢလီၢ်ခံအိၣ်ဒံး, လၢခံနဖိကဟးလၢပှၤမဲာ်ညါ, မုၢ်တနံၤကီၢ်သူလ့ၤမ့ၢ်န့ၢ်န့ၣ် ယသိးကၠီဖိလ့သ့ၣ် ကွဲၤထူဝ့သ့ၣ် အဒံၣ်အဖိအလံၤတဒူၣ်အံၤ ဟးလၢပှၤမဲာ်ညါဘၣ်ဖျီၣ်ခိၣ်ဖျီၣ်လီၤ. အဘၣ်လဲၣ်, မိၢ်ပၢ်မၤပာ်တၢ်တဂ့ၤဘၣ်အဃိန့ၣ် နတတဲလၢဘၣ်ဟးလၢကီၢ်သူလ့ၤန့ၣ်တဂ့ၤ. ခဲခဲအံၤန့ၣ် ယၤအံၤကၠီဖိလ့အမါလီၤ, လဲၤတဲလိာ်သး, သုးက့လွံၢ်သုးက့ခိၣ်အမါ, ယၤကၠီဖိလ့အဖိခွါ, ယၤအံၤကွဲၤထူဝ့အဖိမုၣ်, ကဟးဒ်သိးဒီးလၢကဲခိၣ်နၢ်တဂၤအဖိမုၣ်ဟးကဘူၣ်ဧါ. ကနၣ်လၢဟးလၢပှၤကျါန့ၣ် ပှၤသးကိၢ်နီၣ်ဆိလၢပှၤကသ့ၣ်ညါဝဲသ့ၣ်လၢကဲဝဲဒၣ်ခိၣ်နၢ်ဒံၣ်အဖိဒံး လၢတၢ်ဂ့ၢ်မနုၤလဲၣ် သ့ၣ်ညါဝဲလံတက့ၢ်လၢအမိၢ်အပၢ်သ့ၣ်တဖၣ်တၢ်ဖံးတၢ်မၤနၤတဘၣ်ဘၣ်, အတလိၤဘၣ်, ဒီးတဘၣ်ထံဖိကီၢ်ဖိကမျၢၢ်သးဘၣ်. အဃိန့ၣ် အဝဲသ့ၣ်န့ၣ် ဟးပၠးမဲာ်သၣ်တဘူၣ်ဘၣ်, ဒီးမဲာ်ဆှးလၢကမျၢၢ်, မဲာ်ဆှးဒီးပၢ်ဝဲကံ, မဲာ်ဆှးလၢသမုၣ်သကိး သုသ့ၣ်ညါ သုက့ၤကွၢ်ကဒါက့ၤ ဖဲလၢကဲသိးဒီးလၢကဲသိး အါစဲးဖိအဒံၣ်အဖိမ့ၢ်ဂ့ၤ, သုးခိၣ်အါစဲးဖိအဒံၣ်အဖိခီဒုန့ၣ် ပကတဲလၢ အတဖျါယဲသိးဒီးကွဲၤထူဝ့ဘၣ်, သုးခိၣ်အါစဲးန့ၣ် အဝဲဒၣ် ကဲသိးဒီး အတဖျါထၢန့ၣ်ထၢဘၣ်မ့ၢ်နီၤ, အဃိသတးန့ၣ် အအံၤလၢညါခါစီၤဒါဒါ အထူကပီၤမၤဒၢၣ်ဝဲဒၣ်န့ၣ် နကွၢ်စးကၠီတဂၤအံၤ, ပှၤမၤဒၢၣ်ဝဲဒၣ်န့ၣ် န့ၣ်အတၢ်ကမၣ်အိၣ်မး အဝဲကဲကမျၢၢ်လီၤ, အကဲကမျၢၢ်လီၤ, အဝဲဒၣ်ထူကပီၤမၤဒၢၣ်ဝဲ အအံၤန့ၣ် ခီဖျိလၢပတဲလီၤတၢ်ကစီၣ်သ့ၣ်တဖၣ်အံၤန့ၣ် သုးက့လွံၢ်သုးရ့ၣ် 10 သ့ၣ်တဖၣ်န့ၣ် အမံၤဟးဂီၤဘၣ်အဃိသတးန့ၣ် ခဲခဲန့ၣ် သုးခိၣ်ကၠီၤပှၤ သုးရ့ၣ် 10 သုးဒ့ခံ လဲၤလီၤလၢကမူၤသွ့ဟီၣ်ကဝီၤ လဲၤလီၤလၢပီကျိဟီၣ်ကဝီၤခဲလၢာ်ခဲဆ့န့ၣ် ပှၤတဘၣ်သူ internet ဘၣ်, ပှၤတဘၣ်သူ phone ဘၣ်, အဝဲသ့ၣ်ပံးဝဲဒၣ်ခဲလၢာ်ခဲဆ့လီၤ. အဘၣ်မတၤဒ်အဃိသတးလဲၣ်န့ၣ် ခီဖျိလၢ ပတၢ်ကစီၣ်အဃိ ခီဖျိလၢကမျၢၢ်သ့ၣ်တဖၣ်န့ၣ် ခီဖျိလၢကမျၢၢ်သ့ၣ်တဖၣ်န့ၣ် တဲတၢ်မ့ၢ်တၢ်တီ ကမျၢၢ်သ့ၣ်တဖၣ်ပာ်ဖျါထီၣ်တၢ်အိၣ်သးအဃိသတးန့ၣ်ဒီး အဝဲသ့ၣ်တၢ်ဘံၣ်တၢ်ဘၢတအိၣ်ဘၣ်အဃိန့ၣ် ခဲခဲအံၤန့ၣ် သုးခိၣ်ကၠီၤပှၤ ပံးဝဲဒၣ် internet လဲၣ်, တၢ်လီၢ်ကီတီၤဒဲး ပံးဝဲဒၣ် phone line, ကမျၢၢ်ထံဖိကီၢ်ဖိပှၤစဲးသွဲးတန့ၢ်လၢၤဘၣ်ခဲခဲ ပှၤကညီတဂၤပမ့ၢ်မၤတၢ်မ့ၢ်တၢ်တီန့ၣ် phone line မတၤဒ်လဲၣ်ပတလိၣ်ပံးဘၣ်. ပကမၤတၢ်လၢတၢ်မ့ၢ်တၢ်တီ တမ့ၢ်ဧါ. စကဲမိၢ်တဲဒၣ်န့ၣ် သုတူၢ်လိာ်တသ့ဧါ. တူၢ်လိာ်တသ့ဘၣ်အလီၢ်ကအိၣ်ဝဲလဲၣ်. သုက့ၤဆိကမိၣ်ကဒါ, သုက့ၤဆိကမိၣ်ကဒါ. အအံၤ သုးခိၣ်ကၠီပှၤတဂၤအံၤ မၤအီၣ်တပှၢ်ကတၢၢ်သ့ၣ်န့ၣ် သုးက့လွံၢ်ဟီၣ်ကဝီၤအပူၤန့ၣ် ကမျၢၢ်ထံဖိကီၢ်ဖိ အကအီကအီမးန့ၣ် တအိၣ်လၢၤဘၣ်. အီထံအီၤဒီးဘၣ်အီကၠီၣ်မံၤသွ့ထံ, အီထံအီၤဒီးဘၣ်အီဒၣ်ထူထံလွဲထံလၢလီၤလၢဒုသံန့ၣ်, ကမျၢၢ်သ့ၣ်တဖၣ်လၢသုးက့လွံၢ်န့ၣ် ခဲဆၢအီၣ်ကသံလၢာ်လီၤ ယတဲသု, သုသ့ၣ်ညါ တၢ်လၢကၠီၣ်မံၤသွ့သ့ၣ်တဖၣ်န့ၣ် နအီန့ၣ် အဝဲကဲထီၣ်ခဲဆၢ ပှၤသုး ယမ့ၢ်ဘၣ်တဲန့ၣ် တမ့ၢ်ထဲလၢသုးက့လွံၢ်ဟီၣ်ကဝီၤတဘ့ၣ်ဘၣ်, ကမျၢၢ်ထံဖိကီၢ်ဖိအါထီၣ်ကိာ်ပူၤတဘူၣ်ဘၣ်န့ၣ် ပတဲဒီးသုးက့လွံၢ်လၢသုးက့ဃု KTLA အိၣ်, မ့ၢ်တဲလၢကမျၢၢ်ထံဖိကီၢ်ဖိအါထီၣ်ကိာ်ပူၤတဘူၣ်ဘၣ် ခီဖျိလၢ KTLA အိၣ်အဃိ, okay fine, ပာ်တ့ၢ်ဝံၤဆိ, ပကတဲလၢသုးက့ဃၣ်ဃၢၤ သုးက့ယဲၢ် ဘၣ်မနုၤအဃိသတးလၢ KTLA သုတဲလၢ KTLA တအိၣ်ဒီးကမျၢၢ်ထံဖိကီၢ်ဖိတဲအါတဘူၣ်ဘၣ်လီၤ. သုးက့တၢ ကမျၢၢ်ထံဖိကီၢ်ဖိတဲဒၣ်ကိာ်ဘိလီၤမၢ် ခဲမုၢ်ဆ့ၣ်န့ၣ်ဃုတဘၣ်လၢၤ. သုးက့ခံ ထံဖိကီၢ်ဖိလီၤမၢ် အန့ၣ်န့ၣ် မတၤတဂၤတၢ်တီခိၣ်ရိၣ်မဲအဖီလာ်လဲၣ်. ကၠီနဒါတၢ်တီခိၣ်ရိၣ်မဲအဖီလာ်ယ့လး, အဲၣ်ခွံတမျၢ်အဲၣ်ခွံအတၢ်တီခိၣ်ရိၣ်မဲအဖီလာ်ယ့လး, ပြန်စဉ်းစားကြည့်စမ်း, တၢ်ခွဲးတၢ်ယာ်တအိၣ်ဒီးပှၤဘၣ်. သုသ့ၣ်ညါ, အဃိသတးန့ၣ် အအံၤကမျၢၢ်ယဲလီၤ ပှၤမၤဒၢၣ်ညီစံၣ်ဖျိးယတဲနၤ, အန့ၣ်အနီၢ်ဆိတမ့ၢ် KTLA ဘၣ်, အတၢ်တခါန့ၣ် အဝဲန့ၢ် 6 လါလံ, 6 လါလံယကတဲသု, တၢ်အိၣ်မူဝဲန့ၣ် လၢအတဂ့ၤဘၣ်တဒူၣ်န့ၣ် အဝဲသ့ၣ်အိၣ်မူမး. အအံၤ KTLA အသုးခိၣ်တဂၤအံၤ လၢညါခါအပူၤကွံာ်န့ၣ် အဝဲသ့ၣ်ဖီၣ်န့ၢ်ဝဲဒၣ်န့ၣ် ပျၢ်ထီၣ်ဝဲဒၣ် ပှၤတသ့ၣ်ညါဘၣ်, မၤသံဝဲ ပှၤတသ့ၣ်ညါဘၣ်, ပာ်အီၣ်ဒၣ်လၢဆိပူၤဧါ ပှၤတသ့ၣ်ညါထွဲဘၣ်, ခဲခဲအသံလံအအိၣ်ဧါန့ၣ် ပှၤတသ့ၣ်ညါထွဲနီတဂၤဘၣ်. ပှၤ အအါလၢအဝဲသ့ၣ်မၤသံဝဲလီၤ. သုးခိၣ်တဂၤအံၤ ပှၤတသ့ၣ်ညါလၢအဂ့ၢ်အကျိၤနီတမံၤမံၤလၢၤဘၣ် ခဲခဲ. KTLA ဒီး KNLA KNLA တကပၤတၢ်သံတၢ်ပှၢ်မ့ၢ်ကဲထီၣ်န့ၣ် ကဲထီၣ်သးလၢ အဝဲသ့ၣ်တိလိာ်သးဒီးခးလိာ်သးကဒဲကဒဲ, နၤဂံၢ်ဆူၣ်တဂၤဒီး ကဲသိးသုးခိၣ်ဖိဆံးနာ်က့ လဲၤထီၣ်ခးသုးခိၣ်အဲၣ်ခွံဒီးသုးခိၣ်အဲၣ်ခွံ နလဲၤထီၣ်ခးညီဒီးအခးလီၤနၤ, နသံဒီးဝံဒၣ်န့ၣ် သုးခိၣ်အဲၣ်ခွံတကပၤနာ်က့လၢညါခါနာ်က့ လၢသုးခိၣ်ဖိဆံးတသံဒံးဘၣ်န့ၣ် သုးခိၣ်အဲၣ်ခွံအပှၤသံလၢစၢၤပူၤပှဲၤဂၤလဲၣ်. အဝဲသ့ၣ်လဲၤ ပှၤမံလၢစၢၤပူၤန့ၣ် ပှၤနာ်အီၤအဝဲသ့ၣ် ခီဖျိလၢအီၣ်ပှၤကညီကဒဲကဒဲလီၤ နာ်အီၤလိာ်သးအဃိန့ၣ် လဲၤလၢစၢၤပူၤန့ၣ် ခးသံပှၤကညီကဲအံၤလီၤ လၢစၢၤပူၤန့ၣ် ဝံၤန့ၣ်အခီၣ်တိာ်ဘၣ်က့ၤအိၣ်လၢ ဘီတံၢ်ဘၣ်က့ၤအိၣ်လၢ ခၠၣ်နၣ်ဘူရံၤန့ၣ် ခွံဂၤန့ၣ်အခီၣ်တိာ်, အစ့ၣ်တနီၤထွဲတနီၤ, န့ၣ် KTLA လၢအစးထီၣ်တသီခါ သုးရ့ၣ် 10 တၢ်မၤအၢမၤသီန့ၣ်, လၢခံသုးခိၣ်ဖိဆံးသံတထံၣ်န့ၣ် KTLA သံပာ်သၢဂၤလွံၢ်ဂၤလံန့ၣ် သုးခိၣ်ဖိဆံးသံတထံၣ်န့ၣ် KTLA ခးကဒါအပှၤကလုာ်ကရၢထီၣ်ဆှ့ထီၣ်ယါန့ၣ် ဟီၣ်ခိၣ်ဒီတဖျၢၣ်လၢ social media အပူၤ, လၢပှၤလဲၤခးသံ KTLA န့ၣ် မတၤတဂၤတဲတဂၤလဲၣ်, ပှၤတတဲနီတဂၤဘၣ်. အအံၤဒီး ကၠီၤလါထီၣ် သ့ၣ်ညါလၢ KTLA ကဟဲက့ၤလီၤကျဲတဘိန့ၣ် လဲၤ join ဝဲဒၣ်လၢမ့ၣ်ပိၢ်တီတီလီၤ. Join တၢ်န့ၣ် ခီဖျိလၢအမၤတၢ်တဘၣ်ဘၣ် ဘၣ်ကဒါကစၢ်, အပျဲၢ်တဂၤန့ၣ် လဲၤဆီၣ်ဘၣ် remote တစဲးဖိဒီး ပှ့ၤလီၤလးကဒါလၢကစၢ်န့ၣ် ထံဧါ. တၢ်ခဲအဘျီဒ်ဒီးန့ၣ် ခဲခဲအံၤလၢ သုးက့လွံၢ်လၢအဝဲဟးမၤသံမၤဝီဝဲဒၣ် KTLA မ့ၢ်ဂ့ၤ ကမျၢၢ်ဖိမ့ၢ်ဂ့ၤန့ၣ် အတၢ်ဆိကမိၣ်ကမၣ်လၢ ကမျၢၢ်တဂၤန့ၣ် မၤသကိးလၢ KTLA အဃိန့ၣ် ဖီၣ်န့ၢ်ဝဲဒၣ်လီၤမၤသံဝဲလီၤ. ဘျီဒ်န့ၣ် အ KTLA အပှၤလီၤ ဖီၣ်န့ၢ်ဝဲဘျီဒ်န့ၣ် ဟံးန့ၢ်ဒၣ်အဂ့ၢ်ဝီလၢအကဲ KTLA အဃိသတးန့ၣ် မၤသံဝဲလီၤ. အအံၤသုးခိၣ်တဂၤအံၤတုၤလၢမုၢ်မဆါတနံၤညါ ပတထံၣ်ဘၣ်လၢၤဘၣ်. အလဲၤဖဲလဲၣ်က့ၤဖဲလဲၣ် ပတသ့ၣ်ညါဘၣ်. န့ၣ် KNU အစီၤဘၣ်အူကၠံဟိ အမူၤလ့ဆဲသံလိာ်လၢ်, န့ၣ် KNU အစီၤဘၣ်အူကၠံအမူၤလ့ဆဲသံန့ၣ်လိာ်လၢ် ဟါစီၤသူ, အမ့ၢ်အီၤလဲၤခွံ မဆုကြည်ခွေး ဖြစ်ချင်တယ်ဆိုရင်ဖြစ်, မင်းအောင်လှိုင်ခွေး ဖြစ်ချင်တယ်ဆိုရင်ဖြစ်, ငါတို့ကတော့ လာမဆွဲနဲ့, မသွားဘူး, သိလား။ နင်ဘယ်လောက်ပဲ ပညာတတ်တတ်, နင်ဘယ်လောက်ပဲ သိသိ နိုင်ငံရေး, သိလား။ ငါတို့ကရင်တွေကတော့ ငါတို့ကရင်ပဲ, သိလား။ ဗမာဆိုတာ ဗမာပဲ, တိုင်းရင်းသားအတွက် ဘယ်တော့မှ မလုပ်ပေးဘူး။ ဒီလူနော် အအံၤ တၢ်တခါအံၤဟီဒ်န့ၣ် လၢညါခါန့ၣ် ဖဲလၢအပူၤကွံာ်ဝဲဒၣ် 3 လါန့ၣ် သုးက့လွံၢ်န့ၣ် ဘၣ်လၢတၢ်လဲၤဖီၣ်န့ၢ်အီၤလၢကသံၣ်မူၤဘှီးဒီဒူၣ်ဒီထၢလၢ အဝဲသ့ၣ်အိၣ်တၢ်လီၢ်တခါန့ၣ် အဝဲသ့ၣ်ဟဲထီၣ်အိၣ်ဝဲတၢ်လီၢ်ဝံၤလီၤဒ်န့ၣ် အဝဲသ့ၣ်တအိၣ်ဘၣ်ဘၣ် လဲၤကွၢ်ဒ်န့ၣ် အိၣ်ကနဲၣ်ကသံၣ်မူၤဘှီးလီၤ သုကွၢ်ပၠးစၢ် ဖိသၣ်တနီၤနီၤဒီးအလဲၤမၤဝဲဒၣ် တၢ်မၤလၢသုးက့လွံၢ်န့ၣ် တနီၤနီၤန့ၣ် အဝဲစွဲဝဲဒၣ် ယၤမါ အစွဲဒၣ်ကသံၣ်ကသီ အဃိသတးန့ၣ် အဝဲသ့ၣ်လဲၤမၤဝဲဒၣ်လီၤ. တမ့ၢ်လၢတၢ်နီတမံၤ တနီၤနီၤန့ၣ် အကၢၣ်ဖံးကၢၣ်မၤ အအံၤပှၤတဂၤနာ်က့ အဝဲကဲဝဲဒၣ်သုးရ့ၣ် 10 အဝဲက့ၤဘၣ်ကဒါအကစၢ်ဘီ အဆဲ KTLA ဒီးဘၣ်ကဒါလၢအကစၢ် နထံၣ်ဧါ. အဃိန့ၣ် တၢ်လၢတၢ်မၤအၢမၤသီသ့ၣ်တဖၣ်န့ၣ် အဝဲဟဲကဲထီၣ်သးလၢပနီၢ်ကစၢ်တဂၤ တၢ်ပာ်သူၣ်ပာ်သး ပသးကဆှီတကဆှီအဖီခိၣ်လီၤ. ပသးမ့ၢ်တဆှီဘၣ်န့ၣ် ပကူၣ်အညီဘၣ်ကဒါပကစၢ်လီၤ. နထံၣ်ဧါ. ကူၣ်တပှၢ်လၢအဲၣ်ခွံတဂၤ အဲၣ်ခွံတဂၤန့ၣ် ယကစးဝဲနသုဒ် မ့ၢ်အဲၣ်ခွံတဂၤန့ၣ် သုလီၢ်ကီမးတဘၢဘၢန့ၣ်မ့ၢ် အဝဲဒၣ်နသုကဖျီလၢသုဖိမုၣ်တဂၤဂၤကွၢ် သုလီၢ်ကီမးတဘၢဘၢန့ၣ် မ့ၢ်သုမ့ၢ်ချုးအီၤ သုမ့ၢ်မၤသံဘၣ်ဒီး သုကန့ၢ်က့ၤကီၢ်သူလ့ၤကွၢ် တဲဝဲယၤ မ့ၢ်န့ၢ်ကီၢ်သူလ့ၤန့ၣ် ယကမၤက့ၤဒိးလီၤဝဲအကိာ်တဒံ သုသးကိၢ်လၢအမၤတၢ်မ့ၢ်တၢ်တီန့ၣ် ကမျၢၢ်ကလူၤအီၤအါ, သုသးကိၢ်လၢအမၤတၢ်မ့ၢ်တၢ်တီန့ၣ် ကမျၢၢ်ကအဲၣ်ဘၣ်အီၤအါမ့ၢ်ဧါ. အတၢ်န့ၣ်အဘၣ်အီၤ အအံၤ ပယီၤသုးမီၤစိရိၤတဂၤအံၤ ဘၣ်တၢ်လဲၤဖီၣ်န့ၢ်လၢ phone လၢကျိခဲလၢာ်ခဲဆ့ ကၠီၤဖိလ့လီၤဘၣ်ဆီတဲသကိးတၢ်လၢအီၤဝံၤန့ၣ် ဟ့ၣ်လီၤဝဲဒၣ်စ့ အဝဲဒၣ်အကလီၢ် 700 ဘၣ် 700 ဘၣ်ယၤ တမ့ၢ် 70 ဘၣ်. ဝံၤန့ၣ် ဘၣ်တၢ်ပျဲက့ၤကဒါအီၤ ပယီၤသုးနီၤ ပယီၤသုးအံၤန့ၣ် ဘၣ်တၢ်ပျဲက့ၤကဒါအီၤ မ့မ့ၢ်လၢ KTLA တၢ်ဆိကမိၣ်ကမၣ် KTLA လၢမၤန့ၢ် KTLA တၢ်ဃီဒ်န့ၣ် ဘၣ်တၢ်မၤသံအီၤ သုက့ၤကနၣ်ပၠးစၢ်တဘျီဘျီယၤ အဃိန့ၣ် ယကတဲသု ပပာ်လီၤသးလၢပမၤတၢ်လၢပပှၤကလုာ်အဂီၢ်လံ တမၤတၢ်လၢ သုးခိၣ်တနီၤနီၤလၢ အဝဲဒၣ်သုးက့လွံၢ်န့ၣ် အအဲၣ်အပှၤကလုာ်ကနၤလီၤ. ဘၣ်ဆၣ်သနာ်က့န့ၣ် အခွဲးအယာ်တအိၣ်လၢအကတဲတၢ်ဘၣ်, အတၢ်တဲပၢတအိၣ်ဘၣ်, ဒီးအဝဲကဟးထီၣ်ဒီး အဟံၣ်ဖိဃီဖိအိၣ်က့ၤ, အဆွေမျိုးအိၣ်ဒီးက့ၤ, မၤတဘၣ်ဘၣ် အိၣ်ကစုအိၣ်ကစီၤအိၣ်ဒီဒူၣ်လီၤ. ပှၤသုးဖိလၢသုးက့ 5 နာ်က့ဒ်န့ၣ်လီၤ, ပှၤသုးဖိလၢသုးက့ 1 နာ်က့ဒ်န့ၣ်လီၤ. သုးက့ 1 မး နကဲနမ့ၢ်ဟးထီၣ်မးပှၤလဲၤမၤကီမၤခဲဘၣ်နီၤ ဆိလၢလၢ နဝဲဒၣ်ဒ်ဧါ, ပှၤကညီလၢမ့ၢ်ဘၣ်သးထံၣ်ဘၣ်သးသုးခိၣ်တထူတဂၤန့ၣ် အဝဲဒၣ် သုးတၢ်တဂၤအံၤနီၤ ကၠီသဟါ ပဒိၣ်ကၠီတိတိတဲဒၣ်အတၢ်အိၣ်ဒံး အိၣ်လၢမဲာ်သမံခံ, ဖိလ့လဲၤတဲဒၣ်ယိၤပၢၤကီၢ်ဟီဒ်န့ၣ်လၢအတသ့ၣ်ညါထွဲဝဲဒၣ်တၢ်ဂ့ၢ်နီတမံၤမံၤဘၣ်. အဝဲန့ၣ် တၢ်ဂ့ၢ်ဝဲဒၣ် တၢ်ဂ့ၢ်တခါအံၤကဲဒၣ် တၢ်ဂ့ၢ်တခါလီၤ information ခံခါမး. အဃိန့ၣ် သုကဘၣ်ပလီၢ်ပသး, ယရှင်းပြဘၣ်ဃးဒီးသုးက့လွံၢ်ဟီၣ်ကဝီၤအတၢ်ဂ့ၢ်တၢ်ကျိၤတဟါညါန့ၣ် ယဆိကမိၣ်န့ၣ် အကလဲၤလၢဂ့ၢ်ဝီဘၣ်လီၤမးနီၤ. သုမ့ၢ်တနၢ်ပၢၢ်ဘၣ်ဒီး ယဆိကမိၣ်န့ၣ် သုကနၣ်ပှၤကညီတသ့ဘၣ်လီၤ. အအံၤထံဧါ, ပှၤကညီတနီၤနီၤ ပှၤကညီတနီၤနီၤန့ၣ် အဝဲတသ့ၣ်ညါ အဝဲဒၣ် အဝဲတသ့ၣ်ညါပှၤကညီ အသမိုင်းဘၣ်ဒီး အတသ့ၣ်ညါစ့ၢ်ကီး အီစၢ် အတၢ်ပညိၣ်ဘၣ်. နကွၢ်အီၤဖဲအံၤ အီစၢ်အတၢ်ပညိၣ်န့ၣ် ကရင်ပြည်နယ် လုံးဝမပေးရ တဲဝဲဒၣ်, အချက်အခြာရှိသည့်နေရာမှာ ကရင်တွေကို အကြီးအကဲမထားရ, ဒါတွေက ငါတို့စိတ်ထဲမှာ ထားရမယ်. အဝဲဒၣ်ယသိးဒီးလၢ န federal ကၠီတီနံၤ အဝဲကကွဲၤထူဝ့ ဆိကမိၣ်နၤလၢလၢဟ အမ့ၢ်လဲၤမၤ အဝဲမ့ၢ်လဲၤ ကဲဝဲဒၣ်ပယီၤအပှၤလံဘီဒုး ပယီၤခံအီၤလီၤလးလၢလၢ ကဲသိးပယီၤဒိးန့ၢ်ဘၣ်က့ၤဧါ သု ကဲသိးတၢ်လီၢ်တၢ်ကျဲလၢအဒိၣ်အထီသ့ၣ်တဖၣ်ကဒိးန့ၢ်ဘၣ်ဝဲဒၣ်တယုၢ်ယၤ နကွၢ်ဘၣ်ပယီၤအံၤလီၤ. အဆောက်အဦးရှိသည့်နေရာမှာ ကရင်တွေကို အကြီးအကဲမထားရ တဲဝဲဒၣ်, ကရင်လူမျိုးတွေကို သွေးနောက်စနစ် လုပ်ရမည်, သွေးနောက်စနစ် န့ၣ် သုနနၢ်ပၢၢ်ဧါ. ကဲသိးဒီးလၢနီတဂၤစံးပၠးဘၣ်ယၤခီပညီန့ၣ် ကဲသိးဒီးလၢ ဒိးဖျီဒၣ်ပယီၤလၢပှၤကညီမုၣ် လီၤထီၣ်ဖိလၢပယီၤဘျီ ဒိးတဲကနဲၣ်ပယီၤလီၤ. ကဲသိးကမၤလီၤမၢ်ဒၣ်ပှၤကညီကလုာ်ကယီကယီမ့ၢ်နီၤ, ကမၤလီၤမၢ်ဒၣ်ပှၤကညီကလုာ် သုသ့ၣ်ညါန့ၣ်. အဃိသတးန့ၣ် NUG မုၢ်မဆါတနံၤညါကနာ်က့ သုတလိၣ်နာ်ဘၣ်. သုကလဲၤလၢ federal န့ၣ် ဒ်သိးဒီးသုကလဲၤဒိးလီၤသုကီၢ်လီၤ. သုသ့ၣ်ညါ နသုတဘၣ်လိၣ်ဆိကမိၣ်လၢလၢ အဝဲဒၣ် အောင်ဆန်းစုကြည် န့ၣ် အကသးပ့ၤနီၣ်အပၢ်တၢ်တဲ, မၢ်စုကြည် န့ၣ် ကမၤတၢ်လၢ တိုင်းရင်းသားအပေါ်, တိုင်းရင်းသား ကိုယ်စားပြုမယ် ဘာညာတွေ မစဉ်းစားနဲ့. အခုဟာ နင်တို့ ပြန်ကြည့်လိုက်, မင်းမောင်ကိုတို့ ဩစတြေးလျမှာနေတယ်, ဂျပန်မှာ သီချင်းသွားဆိုတယ်, ဩစတြေးလျမှာ ဘယ်နေရာပဲသွားသွား, ငါတို့ကရင်လူမျိုးအတွက် ပြောပေးလား၊ မပြောပေးဘူး။ သူတို့ဗမာလူမျိုးအတွက်ပဲ သူတို့ပြောပေးတယ်။ ဒါတွေက ငါတို့ခေါင်းထဲမှာ မြဲမြဲမှတ်ထားရမယ်။ ဒီဗမာတွေကနော်၊ ငါတို့ကရင် နည်းနည်းပဲ မှားမယ်၊ နည်းနည်းပဲ ဘယ်လိုပြောမလဲ၊ အတ့ ဘၣ်လၢကဲသိးဒီးလၢ နမ့ၢ်လီၤတိၢ်တစဲးန့ၣ်မး တဲလၢပယီၤလဲၣ်, နမ့ၢ်လီၤတိၢ်တစဲးန့ၣ် အကမၤနၤလီၤ. သုတဘၣ်လိၣ်ဆိကမိၣ်ဒိၣ်ဘၣ်. မၢ်စုကြည်က တနိုင်ငံလုံးသွားတဲ့အချိန်မှာ၊ တိုင်းရင်းသားကိုပြုတဲ့အချိန်မှာ မၢ်စုကြည်က ဘာလုပ်နေလို့လဲ။ ဒီမိုကရေစီလုပ်မယ် ဘာတွေညာတွေ ဗမာပြည်အေးချမ်းအောင် သူလုပ်ပြမယ်ဆို၊ ကြာတော့ ဘာတွေဖြစ်လာလဲ။ ရခိုင်ကို လေယာဉ်နဲ့ သွားကြဲတယ်၊ ပြီးတော့ ရိုဟင်ဂျာလည်း ပစ်သတ်လိုက်တယ်။ ဒါက ဘယ်သူကြောင့်လဲ။ မၢ်စုကြည် အကြံသက်သက်ပဲနော်။ မင်းအောင်လှိုင် အာဏာသိမ်းမယ်ဆိုတာ နင်တို့ထင်တာ မၢ်စုကြည်မသိဘူးလို့ နင်တို့ထင်နေတာလား။ မၢ်စုကြည် အကြိုသိထားတယ်။ သူအကုန်လုံး ဗမာပြည်သားအတွက်၊ PDF လူတွေအတွက် နေရာတွေ ဘာတွေ အကုန်လုံး သူလုပ်ထားပြီးမှ မင်းအောင်လှိုင်နော် အာဏာသိမ်းတာ။ ဒါတွေက သူတို့ရဲ့ နိုင်ငံရေးကစား၊ ညစ်ပတ်တဲ့ နိုင်ငံရေးကစားတွေ။ ငါတို့ကရင်ကတော့လေ ဟုတ်မှဟုတ်ပဲ လက်ရုံးနေ ပြီးတော့ ဗမာနဲ့ပေါင်းပြီးတော့ ဗမာကိုလည်း ဗမာ ဘာတွေလုပ်နေလဲ နားမလည်။ နင်လည်း ကြိုသိတာ၊ ငါကြိုသိတယ်။ မၢ်စုကြည်က ငါတို့အပေါ်မှာ တခါမှမကောင်းဘူးတဲ့ ကောင်မနော်။ ငါတို့ကရင် အားနည်းချက်ရှိတယ်။ ယုံတာ၊ သူများကို ယုံတာလွယ်တယ်၊ အားနည်းချက်ရှိတယ်။ ဒါပေမဲ့ မၢ်စုကြည်က မင်းအောင်လှိုင် အာဏာသိမ်းမယ်ဆိုတာ သူသိသိကြီးနဲ့ မင်းအောင်လှိုင်ကို သူလုပ်ပေးတာ။ နဂါးမပေါ့နော်။ ဟုတ်တယ်၊ ကျမကလေ ကရင်လူမျိုးက ဘာတွေ အခုက ကြိုပြီးတော့ သတိထားရမလဲဆိုတာ ကျမသိထားပြီးသား။ သူတို့ကစားနေတဲ့ နိုင်ငံရေးအခုက 1973 ရဲ့ 1988 ကနေ အတူတူပဲ။ သိလား။ ဒီမှာ နင်တို့ ဒီမှာ တွေ့ပါလား။ ဒီ Australia မှာ NUG လူတွေ အများကြီးပဲ။ ဗမာလူတွေပဲ။ ကချင်နော်၊ ကချင်လူတွေပဲ။ ကချင်၊ ချင်း၊ NUG လူတွေပေါ့နော်။ သူတို့ Australia မှာ လာတာ ဘယ်သူ့အတွက် သူတို့ ကိုယ်စားပြုနေတာလဲ။ ဗမာအတွက်ပဲ။ ဒါတွေက ငါတို့ကရင်တွေက သိဖို့လိုတယ်နော်။ ကျမပြောတာ ဗမာဆိုတာ ဗမာပဲဆိုတာ ဗမာလူမျိုးပြောတာ မဟုတ်ဘူး။ အခုက NUG က ဒုတိယအာဏာရှင်၊ KNU လိုပဲ။ ဒါပေမဲ့ KNU တောင်မှ သူတို့လက်အောက်မှာတော့ နေသေးတယ်။ သူတို့က မင်းအောင်လှိုင် မရှိတော့ဘူးဆိုရင် သူတို့ အုပ်ချုပ်မယ်။ အုပ်ချုပ်မယ်ဆိုရင် သူတို့က ဗမာလူမျိုး မဖြစ်ပါစေ၊ ကချင်လား၊ ချင်းလား၊ ဘယ်သူပဲဖြစ်၊ ရခိုင်လား၊ မွန်လား၊ ဘာပဲဖြစ်၊ ဒါပေမဲ့ သူတို့သွားတဲ့လမ်းမှာ မင်းအောင်လှိုင်လမ်းနဲ့ တူတူပဲ၊ အောင်ဆန်းရဲ့ ခင်ညွန့်ရဲ့လမ်းပဲ။ သိလား။ ငါတို့ပြောတဲ့ ဗမာဆိုတာ ဗမာပဲဆိုတာ ဗမာလူမျိုးကို ပြောတာမဟုတ်ဘူး။ သူတို့အုပ်ချုပ်တဲ့လမ်း ကျမပြောနေတာ။ သူတို့ ငါတို့ကို ပြန်အုပ်ချုပ်မယ်ဆို ဒီမင်းအောင်လှိုင် အုပ်ချုပ်တဲ့လမ်းနော်၊ ဒီအောင်ဆန်း အုပ်ချုပ်တဲ့လမ်း အတူတူပဲ။ သိလား။ သူတို့ နိုင်ငံရေးကစားတာ။ အော်၊ ဒါဆိုရင် PDF များများပြား သေနေတယ် ဟုတ်။ ဟုတ်တယ်၊ နိုင်ငံရေးကစားနေတယ်ဆိုတာ ဒီလိုပဲ။ ငါတို့ KNU ခေါင်းဆောင်လည်း တွေ့ပါလား။ ငါတို့ကရင်စစ်သားတွေ များများပြား သေနေ။ ဘာစခန်းတွေ သူတို့သိမ်းပြီးတော့ ဘာဖြစ်သွားလဲ။ သူများကို ပြန်ပေးတာပဲလေ။ ဒါပေမဲ့ သေတဲ့လူကတော့ ငါတို့ ပေးထားလို့ မရတော့ဘူး။ သေကုန်ပြီ။ ဈေးမရှိတော့ဘူး။ သိလား။ အောင်ဆန်းစုကြည်လည်း ဒီလိုပဲ ကစားတယ်။ NUG လည်း ဒီလိုပဲ ကစားတယ်။ ငါတို့ သိထားရမှာက သူတို့တွေကနော်၊ ငါတို့အပေါ်မှာ ဘယ်လို စေ့စပ်ပြီး လုပ်မလဲဆိုတာ ငါတို့ပဲ သတိထားရမယ်။ သိလား။ ဒါကြောင့်မလို့ ဘာဖြစ်လို့ NUG က မောင်ချစ်သူကို မကြိုက်တာလဲ။ မောင်ချစ်သူက သူတို့ တိုက်မနိုင်ဘူး၊ တိုက်မနိုင်ဘူး။ သူတို့ စုပေါင်းပါစေ မရဘူး။ သိလား။ ကရင်ပြည်နယ်လေ၊ ဗမာ မင်းအောင်လှိုင်ရှိလား၊ ငါတို့ အာဏာရှင်ရှိလား၊ သူတို့နဲ့ မဆိုင်ဘူး။ ဒီနွေဦးတော်လှန်ရေးလူနဲ့ မဆိုင်ဘူး။ ဗမာပြည်ကို အေးချမ်းချင်လား။ အေး အေးချမ်းချင်တယ်ဆိုရင် နင်တို့ပြည်နယ် နင်တို့ရပြီဆိုရင် ပြန်သွား၊ အေးအေးဆေးဆေးနေ၊ လာမရှုပ်နဲ့။ သိလား။ ဒါကြောင့်မလို့ ငါတို့ကို လာဆဲစရာမလို။ ဗိုလ်ချုပ်ချစ်သူ၊ မောင်ချစ်သူနဲ့ NUG ရွေးရမယ်ဆိုရင် ကျမပြောပြမယ်။ မောင်ချစ်သူကို ရွေးမယ်။ သိလား။ KNU ခေါင်းဆောင်နဲ့ မောင်ချစ်သူကို ရွေးမယ်ဆိုရင် မောင်ချစ်သူပဲ ငါရွေးမှာ။ သိလား။ ပြန်တွေးကြည့်။ နင်တို့ ပြန်တွေးကြည့်ရင် သိမယ်နော်။ ငါပြန်မှာ။ KNA နေ့ကျရင် ကျမပြန်မှာ။ သိလား။ အခုက NUG က ဘယ်လိုနိုင်ငံရေးကစားလဲဆိုတာ ငါတို့ သတိထားဖို့လိုတယ်။ လိုက်ပြီးတော့ မယုံနဲ့။ ယုံတဲ့လူကတော့ ချီစားလို့ယုံတာ။ ဗမာချီစားလို့ယုံတာ၊ ဗမာကျောင်းတက်လို့ယုံတာ။ ကော့သုလေကျောင်းပြီးတဲ့လူ တစ်ယောက်မှမပါဘူး။ ကော့သုလေကို သိနေတဲ့ကရင်တိုင်းမှာ NUG လား၊ မဆုကြည်လား၊ ဘယ်သူကိုမှ သူများမယုံဘူး။ သိလား။ ငါတို့ကရင်လူမျိုး ဘယ်လောက်ထိ ဒုက္ခရောက်နေရတာလဲဆိုတာ ဒီမဆုကြည်ကြောင့်။ သူတို့ကစားတာ 1988 နဲ့တူတယ်။ သိလား။ အိုး ကရင်ပြည်နယ်မှာ ပြေးလာ၊ ဒုက္ခတွေဘာတွေ ပြောပြ။ ပြီးတော့ သူတို့ ဘာတွေလုပ်နေတာလဲ။ ကရင်တွေကိုလည်း ရောင်းစားနေတယ်။ ဗမာလူမျိုးဆိုတာ လူမျိုးကတော့ မပြောဘူး။ ကျမ ဗမာဆိုတာ ဗမာပဲ။ အခုက NUG ခေါင်းဆောင်တစ်ယောက် သူများ မင်းအောင်လှိုင်နေရာကနေ သူများပေးလိုက်မယ်။ ဒါပေမဲ့ သူသွားတဲ့နိုင်ငံရေးလမ်း၊ သူသွားရဲ့ constitution က ခင်ညွန့်ရယ်၊ အောင်ဆန်းရယ်၊ မင်းအောင်လှိုင်ရယ် ထားခဲ့တဲ့ constitution ပဲ သူသွားမှာ။ သိလား။ ဒါတွေကို သိထား။ အခုက KNU နဲ့ NUG အလုပ်အတူတူလုပ်တယ်။ Constitution က သူတို့စရေးနေပြီ။ ဘာတွေရေးနေတာလဲ။ ခင်ညွန့်ရယ်၊ အောင်ဆန်းရယ်၊ နေဝင်းရဲ့ constitution ပဲ သူတို့ပြန်ရေးတာ ရှင်းရှင်းပဲ။ အရင်က ကရင်ဆိုရင် သုံးရင်သုံးမယ်။ အခုကတော့ ကရင်လူမျိုးတွေ အများများပြား မသုံးတော့ဘူးဟေ့။ နားလည်လား။ မမိုးထင်တာ ငါတို့ကရင်၊ မမိုးကပြောတယ်၊ ဒီကောင်မက နင်တို့လည်း မယုံနဲ့တဲ့။ အေး လိုက်ယုံစရာလည်း မလိုဘူး။ အမှန်တရားကို သိဖို့လိုတယ်။ သိလား။ မစုကြည်က ငါတို့အထင်ကြီးမယ်ဆိုရင်လေ၊ ငါတို့ကျွန် တစ်စမဟုတ်ဘဲနဲ့ နှစ်စကျွန်ဖြစ်အောင် ဒီမစုကြည်ကို ငါတို့လုပ်ပြမှာ။ သူ့အဖေက ပြောထားပြီးသား၊ ကရင်ပြည်နယ် တစ်လက်မတောင်မှ မပေးနဲ့ဆိုတာ။ သိလား။ ငါတို့ကရင်ပြည်နယ်မှာ ရွှေတွေ ဘာတွေ အများကြီးရှိတယ်။ သူတို့လိုချင်တယ်။ ဘာဖြစ်လို့ သူတို့မရသေးလို့ ဒီလိုမျိုး အာဏာသိမ်းတာတို့ ဘာတို့ လှည့်ပြပေးနေတာ။ အခုက ဗမာလူက ဗမာလူမျိုးနော်၊ ဗမာပြည်က သူ့ရဲ့လူမျိုးကို သူအသုံးချတာ။ အခုက သူတို့အချင်းချင်း ပြန်တိုက်ကြ၊ ပြန်တိုက်ပြတယ်၊ ဘာတွေညာတွေ လုပ်ပြတယ်။ ဒါပေမဲ့ သူတို့ရဲ့ရည်ရွယ်ချက်က ဘာလဲဆိုတာ ငါတို့ကရင်တွေက သိဖို့လိုတယ်။ အခုက သူတို့ တိုက်ပြကြတယ် ငါတို့။ အိုး ဗမာတွေကလည်း သူတို့အချင်းချင်း ပြန်တိုက်ကြတယ်။ အခုက ငါတို့အခွင့်အရေး မထင်နဲ့။ ဘာအခွင့်အရေးမှ မရတဲ့အပြင် နင်တို့တော်လှန်ရေးနဲ့ နိုင်ငံရေးလာ ကြာလာဦးမှာ။ မယုံရင် နင်တို့စောင့်ကြည့်။ ဒီကောင်မ လျှောက်ပြောနေတာလို့ နင်တို့ထင်တာ။ အခုက ဘာဖြစ်လို့လဲ။ နင်တို့မမြင်ရသေးလို့နော်။ ဒီကောင်မ လျှောက်ပြောနေတာ မဟုတ်ဘူး။ ကျမက အဝေးကနေ ကြည့်ပေးနေတာ။ ပြည်သူအတွက်ကို ပြောပေးနေတာ သိလား။ ဒီကောင်မ ကျမကတော့လေ ဗမာစာ ဗမာစကား ကျွမ်းကျွမ်းပြောတတ်မယ်ဆိုရင်နော်၊ ငါ့ရဲ့ကရင်လူမျိုးတစ်ယောက်တောင်မှ NUG လက်အောက်ခံလား၊ ဗမာလက်အောက်ခံလား၊ ဗမာပိုက်ဆံလား၊ မစုကြည်ပိုက်ဆံလား၊ တစ်ယောက်မှ မကယ်ရအောင် ကျမကြိုးစားပြမှာ။ အခုက ကြိုးစားနေတုန်း သိလား။ နော်။ 1940 ခု၊ 1949၊ 1953၊ 1973 နဲ့ 75၊ 1988 ငါတို့ပဲ အလိမ်ခံရတာ သိလား။ ဘယ်သူမှ မယုံတော့ဘူး။ အော် NUG မှာ ချင်းရှိတယ်၊ ကချင်ရှိတယ်၊ အော် မွန်ရှိတယ်၊ ဘာတွေရှိတယ်၊ ထင်မကြီးဘူး။ ဒါပေမဲ့ တနေ့ကျရင် သူတို့သွားရဲ့လမ်းက မင်းအောင်လှိုင် constitution ရယ် နေဝင်းခင်ညွန့် constitution ပဲနော်။ အခုက သူတို့ပြပေးတယ်။ အို KNU နဲ့ ဟို federal သွားမယ်ဆိုပြီးတော့ အခုက သူတို့ constitution ရေးတယ်။ Constitution ဆိုတာ ဘာလဲ။ ဟို ဗမာလိုမျိုး ဘယ်လိုပြောလဲ။ သူတို့က constitution ရေးတယ်။ အခုက ရေးပေမဲ့ သူတို့ ဘယ်သူ့ကို ပြန်ခေါ်၊ ဘယ်မှာကနေ ပြန် copy ပြီးတော့ ရေးတာလဲ။ အောင်ဆန်းတို့၊ ခင်ညွန့်တို့၊ နေဝင်းတို့ စာထဲမှာပဲနော်။ သိပ်ပြီးတော့ ထင်မကြီးနဲ့။ အခုခေတ်မှာ ပညာတတ်ဖို့လိုတယ်။ အသိတရားရှိဖို့လိုတယ်နော်။ လေ့လာဖို့လည်းလိုတယ်။ သူတို့လုပ်ရအလုပ်တာ အကုန်လုံး မင်းအောင်လှိုင်အတွက်နဲ့ပဲ။ အခုက မင်းအောင်လှိုင် မနိုင်တော့ဘူး ငါတို့ကို။ သူရှုံးပေးလိုက်မယ်။ ဒါပေမဲ့ ဘယ်သူက ဟို ဗမာပြည်မှာ အုပ်ချုပ်မလဲ။ မင်းအောင်လှိုင်က နောက်ကနေ အကြံပေးမှာ သေချာတယ်။ ကရင်ပြည်နယ် လုံးဝမပေးရတဲ့စကားက မစုကြည်က အမေကို လက်ခေါ်နေတဲ့ ကရင်တချို့တွေက ချီစားတဲ့ကရင်၊ ဦးနှောက်မရှိတဲ့ကရင်၊ ကော့သုလေကျောင်းမသိတဲ့ကရင်၊ ကော့သုလေသမိုင်းလည်း မသိဘူး။ ဒီလူတွေကပဲ federal လား ဘာလား ဟမ် အော်မဟမ် အမေစု အမေစုလဲ အော်နေတဲ့လူ။ မစုကြည်က ကရင် ဗမာလူမျိုးအပေါ်မှာ ကောင်းရင်ကောင်းမယ်။ အမေလို့ခေါ်ရင်ခေါ်။ စောက်ကြီးမဆိုင်ဘူး။ သိလား။ စောက်ကြီးမဆိုင်ဘူး။ ဒါပေမဲ့ ငါတို့ကရင်တွေက မိထွေးကို အမေကို မမခေါ် ငါ မမခေါ်အောင်ကတော့ ကျမတာဝန်ရှိတယ်။ ပြောပေးရမယ်။ ချစ်သူက ဘာဖြစ်လို့ သူ့လူမျိုးကို သူပြန်ပစ်ရတာလဲ။ သူဘယ်လိုခံစားရတာလဲ။ သူဘယ်လိုခံရတာလဲ။ KNU သူ့ကို ဘယ်လိုဖိနှိပ်တာလဲ။ ဒါတွေက ဘယ်သူ့ကိုမှ မတွေးဘူး သူ့အတွက်။ သူလုပ်တဲ့ဟာ မကောင်းတာပဲ သူများတွေ့ ကြည့်တယ်လေ။ သူများတွေ့တယ်၊ သူများကြည့်တယ်။ သိလား။ ဘာဖြစ်လို့ ငါချစ်သူကို ကြိုက်တာလဲ သိလား။ ဦးနှောက်ကောင်းတယ်နော်။ နင်တို့ ကော့သူလ့ၤကျောင်း ဘယ်လိုရှိမလဲ။ နင်တို့ရဲ့ ခေါင်းဆောင်တောင်မှ ကော့သူလ့ၤမှ မသိ၊ မရှိ၊ မသိတာ။ ပြောတာလည်း ရယ်စရာလေးပါနော်။ တဘျီတခီၣ်န့ၣ် ခီဖျိလၢပတဲ NUG န့ၣ် ပှၤကညီလၢ ထီၣ်ခး NUG သ့ၣ်တဖၣ်န့ၣ် အကနၣ်ဝဲတမုာ်ဘၣ်. ဘၣ်ဆၣ်သနာ်က့န့ၣ် ပကဘၣ်တဲ, ပကဘၣ်တဲ. ကဲသိးဒီး မမမိုးပြောသလိုပဲနော်၊ မမမိုး Australia မမမိုးပြောသလိုပဲ တော်လှန်ရေးပြီးပြီဆိုရင်တဲ့ မောင်ချစ်သူကို ငါတို့ နွေဦးတော်လှန်ရေး အောင်မြင်ပြီဆိုရင်တဲ့ မောင်ချစ်သူကို တရားပြန်လာစွဲမယ်တဲ့။ မောင်ချစ်သူ ခြေထောက်တောင်မှ ဆွဲလို့မရနော်။ မောင်ချစ်သူ ခြေထောက်တောင်မှ ဆွဲမရ။ မောင်ချစ်သူ ဘာနဲ့ လာတရားစွဲမှာလဲ။ မောင်ချစ်သူ လုပ်တဲ့အလုပ်က သူ့ကရင်ပြည်နယ်မှာ လုပ်တာ။ ဗမာပြည်နယ်မှာ သွားလုပ်တာ မဟုတ်ဘူး။ မွန်ပြည်နယ်မှာ သွားလုပ်တာ မဟုတ်ဘူး။ ရခိုင်ပြည်နယ်မှာ သွားလုပ်တာ မဟုတ်ဘူး။ ဘာအတွက်နဲ့၊ ဘာအတွက်နဲ့ တရားလာစွဲမှာလဲ။ ပြန်စဉ်းစားစမ်း။ ကျမ ဖာစကားပြောနေတာ မဟုတ်ဘူး။ အမှန်တရားကို ပြောနေတာ။ ဖာစကားပြောမယ်ဆိုရင် လူမကြည့်ဘူး။ သိလား။ တော်တာပေါ့။ စကဲမူက ကိုယ့်သမိုင်းကို သိတယ်လေ။ အခုက တချို့တရုတ်တွေက online တို့ဘာတို့ လိမ်ညာစားတာ တခါတလေ မောင်ချစ်သူ မသိတာလည်း ရှိတယ်။ သူတို့ပြောတာ casino ထူထောင်မယ်၊ လောင်းကစား ထူထောင်မယ်၊ ဒါပဲ မောင်ချစ်သူ သိရင်သိမယ်။ အော် ငါစီးပွားရေးရတယ်ဆိုတော့ ငါလုပ်မယ်။ သိလား။ ဒါပေမဲ့ သူတို့ ဘယ်လိုမျိုး လိမ်စားလဲဆိုတာ online ထဲမှာ မောင်ချစ်သူ မသိတာ ရှိတယ်။ အဲ့ဒီတော့ သူတို့ပြောတဲ့ live ပေါ်မှာ မောင်ချစ်သူ မကောင်းတယ်၊ တခြား ဘာလဲ၊ တခြားနိုင်ငံ လာဖမ်းမယ် ဘာတယ်။ မောင်ချစ်သူ မပူဘူးလေ။ သူသိမှ မသိတာ။ သိလား။ အဲ့ဒါကြောင့် ကျမ ပြန်စုံစမ်းပါတယ်။ မောင်ချစ်သူအကြောင်းတို့ သူတို့လုပ်တဲ့ကိစ္စတွေက online ထဲမှာလည်း ဟို ထိုင်းမှာလည်း သူများပြောတယ်၊ အင်္ဂလိပ်မှာလည်း သူများပြောတယ်၊ တခြားနိုင်ငံလည်း အများများပြား သူများပြောကြတယ်။ ဒါပေမဲ့ တစ်ယောက်နဲ့တစ်ယောက် ပြောတာ မတူဘူးနော်။ မတူဘူးဆိုတော့ မောင်ချစ်သူက ဘာဖြစ်လို့ သူများလာမဖမ်းတာလဲဆိုတာ ကျမ သိရတာပေါ့။ Online ကိစ္စ မောင်ချစ်သူ မသိတာ အများကြီးရှိတယ်။ အများကြီးရှိတယ်။ အခုက ငါတို့ ထောက်ခံရမှာ၊ မောင်ချစ်သူက ထောက်ခံရမှာ။ မောင်ချစ်သူက အားရှိဆုံးပဲ။ မောင်ချစ်သူ မိန်းမလား၊ မယားငယ်လား၊ သမီးလား၊ လာခေါ်။ ငါ့လူမျိုးကတော့ ငါချစ်တတ်ရတာပဲ။ ငါ့လူမျိုးအတွက် ငါကာကွယ်ရမှာပဲ။ NUG ကို လက်မခံဘူး။ တခြားတိုင်းရင်းသား ငါလက်မခံဘူး။ ရှင်းတယ်နော်။ ဒီမှာ မောင်ချစ်သူ အခုက ငါတို့ကရင်လူမျိုးတွေကို ဘယ်လောက်ထိ သူကူညီလဲ။ သူ့အကြောင်းကို လိုက်စုံစမ်းစမ်း။ မောင်ချစ်သူကို ငါထောက်ခံတာ မဟုတ်ဘူး။ KNU မောင်ချစ်ကို လာပစ်ပါလား။ သူတို့ တပ်မဟာ 1 ကနေ 9 နော်၊ လာပစ်။ မောင်ချစ်သူ လူမကုန်ဘူး။ သူတို့လူပဲ ကုန်မှာ။ သူတို့က ဘာမှမရှိဘူး။ ဘာကျည်ဆံမှ မရှိဘူး။ သူတို့က အိုး ငါလူမျိုးအတွက်၊ ငါလူမျိုးအတွက်ပဲ ပြောတယ်နော်။ အမှန်တကယ်ဆိုရင် သူများလူမျိုး၊ ကိုယ့်လူမျိုးအတွက် ကိုယ်လုပ်ထားတာ၊ မောင်ချစ်သူက လုပ်ထားတာ။ မောင်ချစ်သူက သေနတ်ဘယ်အကျည်ကနေ ဘယ်လောက်ရှိလဲ မင်းအောင်လှိုင် သိတယ်။ NUG လူလည်း သိတယ်။ ဘာဖြစ်လို့ NUG လူတွေက မောင်ချစ်သူကို မကြိုက်ကြတာလဲ။ သူ့အလုပ်တွေ ဘာဖြစ်လို့ ဒီလောက်ထိ live ပေါ်ကနေ ဆိုးဆိုးဝါးဝါး ပြောရတာလဲ။ ဒီ casino က သူတို့လိုချင်တာ။ သူတို့လည်း ဘာလဲ၊ စီးပွားရေး army ပဲနော်။ မဆုကြည်ကို အမေလို့ခေါ်ရမယ်ဆိုရင် မောင်ချစ်သူ အဖေလို့ ငါသွားခေါ်မယ်။ တကယ်။ မောင်ချစ်သူက KNU နဲ့ အလုပ်လုပ်တယ်။ ဒါပေမဲ့ မောင်ချစ်သူကို ထောက်ခံတဲ့ KNU ကို ဆဲတာ တခြားစီ။ ကျမပြောတဲ့ စကားတွေက တခြားစီနော်။ အခု ကျမပြောနေတာက သူများ ငါတို့ကို လာမအုပ်ချုပ်အောင် ကျမတို့ ပြောပြီး ပြောရတာ။ အမှန်တရားကို ပြောတာ။ မကြိုက်ဘူးဆိုရင် မတတ်နိုင်ဘူး။ သိလား။ အော် သူက ဟို ဘာလဲ သစ္စာဖောက်ကောင်ပါ။ သူ သစ္စာဖောက်မယ်။ သူ တကယ်ပဲ နင်တို့ပြောသလိုမျိုးပဲ သူ တကယ်ပဲ သစ္စာဖောက်မယ်ဆိုရင် မောင်ချစ်သူက နင်တို့ရဲ့ ကရင်ပြည်နယ်မှာ ဗုံးကြဲတာနဲ့ နင်တို့ အကုန်လုံး သေပြီ။ သိလား။ သူ လုပ်မရဲဘူးလို့ နင်တို့ ထင်နေတာလား။ သူ အားမရှိဘူးလို့ နင်တို့ ထင်နေတာလား။ သူ အားရှိတယ်။ သူ မလုပ်ချင်ဘူးနော်။ စာမတတ်ရင် ဦးနှောက်သုံး ဟုတ်တယ်။ သိလား။ ဒီလို မမမိုးလိုမျိုး နိုင်ငံရေးလုပ်တာကျတော့ စကဲမူသနားတယ်။ သိလား။ ကရင်တွေ ဟုတ်တယ်။ ကရင်တွေက အယုံလွယ်တယ်။ မောင်ချစ်သူက ဘာဖြစ်လို့ မင်းအောင်လှိုင်နဲ့ အလုပ်သွားလုပ်ရတာလဲ။ သူတို့သွား သူနဲ့ မင်းအောင်လှိုင်နဲ့ အလုပ်လုပ်တဲ့အချိန်မှာ သူ ဘယ်လောက်ထိ တိုးတက်လာလဲ။ ဟမ်။ မောင်ချစ်သူက အဲ့ဒီ KNU လက်အောက်ခံကနေ နေမယ်ဆိုရင် အခုက မောင်ချစ်သူ ဘာသနတ်မှ မရှိဘူး။ သူ့လူမျိုးအတွက် သူ ဘာကိုမှ မရှိတဲ့အပြင် ဘယ်လို ကာကွယ်ရမလဲ သူ မသိဘူး။ မောင်ချစ်သူက ကရင်ဆိုတာ အော် အခုက ငါတို့က ဟို ဘာလဲ မောင်ချစ်သူက ဟို ငါတို့ ရန်သူဖြစ်သွားပြီ ဘာတွေညာတွေ။ မင်းအောင်လှိုင် သူ့ကို လာကြဲလို့ ရဲလား။ မရဲဘူးလေ။ ငါတို့ကတော့ သူများ ဟုတ်တယ်။ ကျမကတော့ တစ်မျိုး။ ခွေးမှဖြစ်မယ် ဖာသည်မှဖြစ်မယ်ဆိုရင် ကိုယ့်လူမျိုးအတွက်ပဲ။ ကရင်ဖာသည်မလား ကရင်ခွေးမလား ဖြစ်ဖြစ်မယ်။ ဘယ်သူ့ခွေးမှ မဖြစ်ချင်ဘူး။ သိလား။ ဘဝပျက်ခံမယ်။ ဒီလူက လူမျိုးစွဲတယ်။ လူမျိုးမစွဲဘူးနော်။ စကားပြောတာ သေသေချာချာ နားထောင်။ ဒီ NUG က ဒုတိယအာဏာရှင်။ မင်းအောင်လှိုင် ကျဆုံးပြီး သူတို့ ဘာ constitution ဘယ်လိုသွားမလဲ။ Constitution သူတို့ ဘယ်လိုထူထောင်မလဲ။ အောင်ဆန်းရယ် ခင်ညွန့်ရယ် မင်းအောင်လှိုင်ရဲ့ constitution ပဲ 2018 ကနေ ပြန်တွေ့ ပြန်ကြည့်။ သိလား။ မဆုကြည်တောင်မှ မင်းအောင်လှိုင် အာဏာသိမ်းတာကို သူ အကြိုသိနေတယ်။ သိလား။ အခုက သူ အေးဆေးပဲ။ သူ့အတွက် ဘာမှမပူနဲ့။ အမေမွေးနေ့ ငိုလိုက်တာ ဘာညာတွေ အလကား။ ဆဲရမယ်နော်။ ဆဲရမယ်။ ဒီကောင်မ နင်တို့လည်း မယုံနဲ့။ မပြောနဲ့ မမမိုးနော်။ ကရင်ဆိုတာ ကရင်ပဲ။ ကာကွယ်ပေးရမယ်။ နင်ရဲ့ နွေဦးတော်လှန်ရေး အောင်မြင်လား။ အောင်မြင်ပါစေ။ ကျမတို့အတွက်တော့ ဘာမှမဟုတ်ဘူး။ သိလား။ နင်တို့ နွေဦးတော်လှန်ရေး အောင်မြင်မယ်။ မင်းအောင်လှိုင် ကျဆုံးမယ်ဆိုရင် နင်တို့ပြည်နယ် နင်တို့ပြန်နော်။ နင်တို့ပြန်။ ကျမတို့ကတော့ ကရင်ပြည်နယ်ပဲ နေပြီးတော့ ကရင်ပြည်နယ်အတွက်ပဲ ခွေးမဖြစ်မယ်နော်။ ပြန်စဉ်းစား။ ဒီ KNU နဲ့ NUG အတူတူပဲ ကျမပြောတာ။ သူတို့က အလုပ်တူတူလုပ်ပြီးတော့ သူများ နောက်ထပ် ဘာတွေလုပ်နေလဲဆိုတာ သူတို့မသိဘူးနော်။ ကရင် လူတစ်ယောက်ကို သမိုင်းမသိဘူးဆိုရင် သူတို့ကို ပြောရတာခက်တယ်။ ဟုတ်တယ်။ တကယ် တကယ်ပြောရတာခက်တယ်။ မမိုးလိုမျိုးပေါ့။ နိုင်ငံ သူဟာ လိုင်းပေါ်ကနေ ကျမ စိန်ခေါ်ထားတယ်လေ။ သူ တိုက်မရဲဘူး။ ဗမာသမိုင်းလည်း သူ ပြောမတတ်ဘူး။ သူ မသိဘူး။ ကရင်သမိုင်းလည်း သူ မသိဘူး။ သူသိတာက ဒီ 3 နှစ်တော်လှန်ရေး နိုင်ငံရေးကပဲ သူသိတယ်။ သိတော့မှလည်း ဘယ်လိုသိတာလဲ မသိဘူး။ ဖားကောင်းလား ဘာတွေလားပဲ သူသိတယ်နော်။ သိလား။ အခုန မောင်ချစ်သူ နာမည်ပြော သူတို့ အများများပြပြ လိုင်းပေါ်ကနေ ရှော့ပြော သိလား။ မောင်ချစ်သူက ဒီလောက်ထိ သူတို့ပြောသလိုမျိုး မဟုတ်ဘူး။ ဆဲတာတစ်ခုပဲ တတ်တယ်။ ဟုတ်တယ်။ ဘာအသိတရားမှ မရှိတဲ့ကောင်မ။ ဘာပညာစစ်တမ်းမှ မရှိဘူး။ လူတစ်ယောက်က ကိုယ့်သမိုင်းကို မသိဘူး။ နံပါတ် 2 ပညာမတတ်ဘူးဆိုရင် စကားပြောမတတ်ဘူး။ နံပါတ် 3 ဗဟုသုတ လူတစ်ယောက်က ဗဟုသုတ ဘာရှိရမယ်။ မမိုးက ဘာရှိနေလို့လဲ။ ဖေလို့ပဲ သိနေတယ်၊ မေလို့ပဲ သူသိနေတယ်၊ ဘာလို့လို့ သူသိတယ်၊ အကုန်လုံးသိ။ လိုတာတစ်ခုကတော့ သူသိတယ်၊ ဘာတခြားမှ မသိဘူးနော်။ သူများတော်လှန်ရေး အောင်မြင်တာ၊ နွေဦးတော်လှန်ရေး အောင်မြင်တာ ငါတို့ မကြိုက်တာ မဟုတ်ဘူး၊ ကြိုက်တယ်။ သူတို့ အောင်မြင်တာလည်း ကိုယ်ဝမ်းသာတယ်။ ကိုယ်ဘာမှ မပြောဘူးနော်။ ဒါပေမဲ့ ငါတို့ကို နင်ပြီးတော့ လာအုပ်ချုပ်ချင်တယ်ဆိုတော့ sorry ပဲနော်။ ခွေးလို ဝက်လိုမျိုးပဲ ထွက်ပြေးအောင် လုပ်ပြမယ်။ မမိုးက 13၊ 14 နှစ် ဦးနှောက်ပဲ ရှိတယ်။ သူ ကျောင်းပြန်တက်ရမယ်။ သူ စာလို၊ ကရင်သမိုင်းကို သူသိချင်တယ်ဆိုရင်၊ စာလိုတယ်ဆိုရင် ကျမ မပေးမယ်လေ။ ဒါမှ အော် ငါလုပ်ရဲ့ လုပ်တွေက ဘယ်သူအတွက်လဲ။ တနိုင်ငံလုံးအတွက်လား။ ဒါမှမဟုတ်ရင် တချို့တိုင်းရင်းသားတွေ ကျွန်ဖြစ်အောင် ငါလုပ်ပေးနေတာလားဆိုတာ သူသိမှာ။ ရခိုင်ကတော့ မစုကြည်ကို မကြိုက်ပါဘူး။ မစုကြည်က တိုင်းရင်းသားအကုန်လုံး သူ့ကို မုန်းတာနော်၊ မုန်းတာ။ သူ ကျောင်းပြန်တက်ရမယ်၊ မမမိုးကနော်။ ဖာသဲမလို့လည်း မခေါ်ဘူး၊ ကောင်းကောင်းမွန်မွန် ခေါ်မယ်နော်။ မမမိုးနော်၊ မမမိုးကတော့ ကျောင်းပြန်တက်ရမယ်။ စောဘဦးကြီးစာကို သိချင်တယ်ဆိုရင် ဒုက္ခသည်ကနေ ၄ တန်း textbook က ရှိတယ်နော်။ ၆ တန်း၊ ၈ တန်းဆိုရင် အဲ့ဒီစာတွေကတော့ သိမယ်ဆိုရင် ကရင်သမိုင်း များများပြား သိနေပြီ။ 60%, 70% ရှိနေပြီ၊ သိနေပြီနော်။ အခုက ဘာသမိုင်းမှ မသိတော့လဲ၊ ဗမာသမိုင်းမသိ၊ ကရင်သမိုင်းမသိဆိုတော့လဲ ရှော့၊ ကိုယ်ကြိုက်တာကို ရှော့ပြော ရှော့အော်။ သူပြောတာကျတော့ ဘာလဲ။ သူဘယ်လိုပြောလဲ။ သူပြောတာကျတော့ ဟို ငါတို့ကရင်တွေက ဟိုဂိတ်တွေထောင်ပြီးတော့ လိုက်ကောက်နေတယ်။ သူ့ရဲ့ NUG လက်အောက်ခံလည်း ဒီလိုပဲ။ နယ်စပ် ဘာလဲ၊ ဟိုမန္တလေးဘက်မှာ ဂိတ်ကိုထောင်ပြီးတော့ အလှူလိုက်ကောက်တယ်။ Uniform ဝတ်ပြီးတော့ လက်နက်ကိုင်ပြီးတော့ ပြည်သူကို လက်နက်သုံးပြီးတော့ နှိပ်စက်တယ်။ တူတူပဲနော်။ အဲ့ဒီတော့ ကိုယ့်ပြည်နယ်ကိုယ်ပြန်၊ ကိုယ့်ပြည်နယ်ကိုယ် ကြိုးစားလုပ် သိလား။ သူက မလေ့လာချင်ဘူးလေ။ အရင်ဆိုရင် ပအိုဝ်းကရင်နဲ့ ကရင်ဆိုတာ သူတို့သမိုင်းနဲ့ သူတို့သမိုင်းရှိတယ်။ ပအိုဝ်းကရင်ဆိုတာ အခွင့်အရေး ကရင်နော်၊ ရှော့နော်။ ရှော့ကရင်နဲ့ ပအိုဝ်းကရင်ဆိုတာ နည်းနည်းကွာတယ်။ ဒါပေမဲ့ ရှော့ကရင်ကတော့ သူတို့အခွင့်အရေး ပိုရတယ်။ ပအိုဝ်းကရင်ကတော့ နည်းနည်းပဲ ဟို ဘယ်လိုပြောမလဲ၊ 7 တန်းလောက်ပဲ ကျောင်းတက်လို့ရမယ်။ ရှော့ကရင်ကတော့ ဘာလဲ၊ ဟို 10 တန်း တက်လို့ရတယ်။ အရင်ကဆိုရင် ဒီလောက်ထိ သူများ ကရင်အချင်းချင်းတောင်မှ သွေးခွဲ ဘာလဲ၊ ခွဲသေးတယ်နော်၊ ခွဲသေးတယ်။ ဒါတွေက သူမ မသိတာ။ ငါ ပအိုဝ်းကရင်က အရင်တုန်းက ရှော့ကရင်က ငါတို့ကို ဘယ်လို ဖိနှိပ်တာလဲ သူမ မသိတာ။ စောဘဦးကြီးတို့ကတော့ သွားပြီပေါ့။ အရင်ကလည်း ဒီလိုပဲ။ Christian နဲ့ Buddha လည်း ဒီလိုပဲ။ Christian တော့ ပိုအခွင့်အရေးရတယ်၊ Buddha တော့ နည်းနည်းမရဘူး။ ဘာဖြစ်လို့ ငါတို့ကရင်လူမျိုးက ပအိုဝ်းကရင်နဲ့ ကရင်တွေက ဘာဖြစ်လို့ ကရင်တွေ ငါတို့လူမျိုးက ပညာပိုတတ်လဲ၊ ပညာပိုတတ်တာများလဲ။ ငါတို့က ပအိုဝ်းကရင်နဲ့ ပိုအခွင့်အရေးရတယ်လေ အရင်က။ အခုပဲ အတူတူရတာ။ အရင်ကဆိုရင် ပအိုဝ်းကရင်က 7 တန်းပဲ တက်လို့ရမယ်၊ 10 တန်းမရဘူး။ ငါတို့ကရင် ရှော့ကရင်ကတော့ ရတယ်။ သူသိလားဒါ။ သူမသိဘူး။ ဒါတောင်မှ သူမသိဘူးဆိုရင် ကရင်သမိုင်းဆိုရင် မပြောနဲ့တော့နော်။ မပြောနဲ့တော့။ ရှက်တယ်နော်။ Live ပေါ်ကနေ တိုက်ပါလား ကျမနဲ့။ ရှော့ရှက်ခွဲမယ်။ ဟုတ်တယ်။ ဟိုချစ်သူနဲ့ သွားမယ်ဆိုရင် ထမင်းကောင်းကောင်းစားရတယ်။ ဘာမှ မပူရဘူး။ သိလား။ ဗိုလ်ချစ်သူ လုပ်ရဲ့ လုပ်ရပ်က အခုက သူတဖြည်းဖြည်းနဲ့ ပြင်မယ်။ အဲ့ဒီ ဟို ဥပဒေနော်၊ ဥပဒေအောက်မှာ သူသွားမယ်ဆိုရင် ဘာကိစ္စမှ ကြောက်စရာ ဘာကိစ္စမှ မရှိဘူး။ ဖမ်းထားတယ်လား။ တိုင်းပြည်တိုင်း နိုင်ငံတိုင်း နိုင်ငံတိုင်း ဖာရုံရှိတယ်။ နိုင်ငံတိုင်း casino ရုံရှိတယ်။ လူဆိုတာ ကိုယ့်စိတ်ပဲ ကိုယ်ထိန်းရမယ်နော်။ မူးယစ်ဆေးဝါး မူးယစ်ဆေးဝါး အကုန်လုံး အမဲရကၤမှာ ရှာလိုက်၊ လာပေးမှာ အများကြီး၊ သိလား။ ဒါတွေကို နင်တို့ လက် လာမပူနဲ့၊ သိလား။ လာမပူနဲ့။ ဥပဒေအောက်မှာ သူသွားမယ်ဆိုရင် အေးဆေးပဲ။ ငါတို့ ကရင်ပြည်နယ်မှာ ဒါတွေက မထောင်ဘူး ဘာတွေညာတွေ နင်ပြောလို့ရမလား။ မရဘူး။ နင့်စိတ်ဓာတ်တစ်ခုနဲ့ နင်သွားလို့မရဘူး။ သိလား မမမိုး။ စိတ်ထဲကို ဒီနေ့ကတော့ နင် ကျမကို စိတ်ဆိုးတယ်။ မောင်ချစ်သူကို လက်ခံလို့ နင်စိတ်ဆိုးတယ်။ မျက်နှာကို ကြည့်ရတာ သနားတယ် သိလား။ မမမိုးလို့ ခေါ်တာ ကောင်းကောင်းမွန်မွန် ခေါ်တာနော်။ ဃဲသဲမုၣ် စကဲမုၣ် ဒီလိုမျိုး မခေါ်။ Okay ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိ ပကဟဲတဲဖျါထီၣ်ဘၣ်ဃးဒီး ပပှၤကညီအသမိုင်း ပပှၤကညီအတၢ်တူၢ်ဘၣ် ပဘၣ်မၤတၢ်ဒ်လဲၣ်န့ၣ် ပကဝဲဒၣ်လီၤနီၤ. အဃိသတးန့ၣ် Australia နာ်က့ ဃဲသဲယိၣ်အိၣ်လီၤ နထံၣ်ယၤ casino ယိၣ်အိၣ်လီၤ. အမဲရကၤမး state တဘ့ၣ် state တဘ့ၣ်န့ၣ်အိၣ် state တဘ့ၣ်အိၣ် နပှၤကနကီၢ်မ့ၢ်န့ၢ် ယကတဲသု နသုထံကန့ၢ်ဧါ casino အိၣ်တန့ၢ်ဘၣ် ဃဲသဲယိၣ်အိၣ်တန့ၢ်ဘၣ် နသုထံတန့ၢ်ဘၣ်. အကဘၣ်အိၣ်လီၤ ဘၣ်ဆၣ်သနာ်က့ ကဘၣ်အိၣ်လၢတၢ်သိၣ်တၢ်သီဖးလၢ် တၢ်ဂ့ၢ်တၢ်ကျိၤန့ၣ် ကဘၣ်လဲၤသးယဲန့ၣ် လၢဝါ လၢဝါ လွှတ်လို့မရဘူးနော်။ စာရေးထဲမှာ ဝင်အောင် စကားပြော မမလေးနော်။ Okay, thank you ပါရှင်။ တၢ်ဘျုး ယွၤဆိၣ်ဂ့ၤနယပှၤကလုာ်ကိးဂၤဒဲးနီၤ. စကဲမူဒုး တဲတၢ်အါဆူၣ်မး ထီၣ်ခးကစၢ်ပှၤကလုာ်လီၤ. တၢ်ဘျုးလီၤ. ပှၤတဂ့ၤဘၣ်ဘၣ်တဲလီၤနီၤ. တဲကိးဂၤဒဲးလီၤ. တၢ်ဘျုး နၤလၢဂ့ၤကိးဂၤဒဲး.